တၢ်ဆၢကတီၢ်န့ၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးတယွၤပှၤဂီၢ်မုၢ်သ့ၣ်တဖၣ် လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်အဲၣ်ဘၣ်ကစၢ်သးဘိယွၤ ဒီးတၢ်ပာ်ဖှိၣ်ထီၣ်လိာ်သကိးသး လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဃိသတးဒီးပဝဲတဂၤဘၣ်တဂၤ တချုးဒံးလၢ ပဆၢဂ့ၤဆၢဝါလိာ်ဒံးပသးဘၣ်ဒီး အဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၤလၢအဂ့ၤလၢကစၢ်ယ့ၣ်ၡူးခရံာ်အံၤန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလၢကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒံး ပဒီပုၢ်ဝဲၢ်မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်သ့ၣ်တဖၣ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, ဒီးဒ်န့ၣ်အသိး လၢထံဆၢကီၢ်ဆၢ လၢထံချၢကီၢ်ချၢ အဒိၣ်ကတၢၢ် ပဒီပုၢ်ဝဲၢ်လၢအိၣ်လၢသရိာ်စိမိပူၤသ့ၣ်တဖၣ် ဂီၤနံၤဟါနၤလၢအဂ့ၤကိးဒ်နီၢ်ဂၤဒဲးန့ၣ်တက့ၢ်. မ်ကစၢ်ယွၤအတၢ်ဆိၣ်ဂ့ၤအါ ကလီၤလးဘၣ်လၢ ယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲး လၢတီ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  မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်ဒၣ်လံာ်စီဆှံတတီၤ မ့ၢ်ဝံၤဒီး ပကဃ့ဘါထုကဖၣ် ပကကွဲမုာ်ကစၢ်ယွၤ လၢပတၢ်ဘူၣ်တၢ်ဘါတဘျီညါအံၤအဂီၢ်စ့ၢ်ကီးန့ၣ်လီၤ. ရ့လိာ်နသးဒီးယွၤတက့ၢ်, ဒီးနကအိၣ်မုာ်လီၤ. အန့ၣ်သတးဒီးတၢ်ဂ့ၤကဘၣ်နၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မး, နအဲၣ်ပှၤနဆိၣ်ဂ့ၤပှၤ, ပတကြၢးဒီးနတၢ်အဲၣ်ဘၣ်ဆၣ် နဘျုးနဖှိၣ်အသီသီသ့ၣ်တဖၣ် အိၣ်ကတဲာ်ကတီၤသးလၢပှၤကိးဒ်နီၢ်ဂၤဒဲးအိၣ်အဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပစံးဘျုးနၤဒိၣ်မး လၢအဘူးကတၢၢ်မုၢ်တနၤညါအံၤအတၢ်မံ လၢတလီၤဆီဒီးတၢ်သံဒၣ်လဲာ်န့ၣ် နဒုးဖုးပၢၢ်ထီၣ်ဒံးပှၤ, ဒီးပချုးန့ၢ်ဘၣ်ဒံးနမုၢ်နံၤဃံလၤအသီတနံၤ, ဒီးပကသါဘၣ်ဒံးကလံၤဆှံ လၢနဟ့ၣ်ကလီပှၤ, အဒိၣ်ကတၢၢ်ပဒိးန့ၢ်ဘၣ်ဒံးတၢ်ခွဲး လၢပကဘူၣ်ထီၣ်ဘါထီၣ်ဘၣ်နၤ, အဃိသတးဒီးပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. မ်နမ့ၢ်ကဘၣ်တၢ်စံးထီၣ်ပတြၢၤအီၤ, ဒီးမၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပခိၣ်ပနၢ်ကိးဒ်နီၢ်ဂၤဒဲး, လၢကဆှၢပှၤလၢနဂီၢ်ထံးမဲာ်ညါ, ဖှူအီၤလၢနသးမုၢ်စီဆှံ, ဒီးဒ်န့ၣ်အသိးကတီၢ်ဒီးနၣ်ရံၣ်ခဲအံၤ, တၢ်လၢနသးအိၣ်ကတိၤတၢ်ဒီးပှၤ, တၢ်လၢနသးအိၣ်တဲပှၤ, တၢ်လၢနသးအိၣ်ဒုးနၢ်ဟူပှၤ, ဒုးနၢ်ဟူဘၣ်ပှၤလၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်တၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, ပှၤလၢကမၤသကိးတၢ်လၢတၢ်ဒ့မ့ၢ်ဂ့ၤ, ဒီးဒ်န့ၣ်အသိးလၢစဲးဖီကဟၣ်လၢပသရၣ်မုၣ်, ဒီးပပုၢ်သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲးန့ၣ်တက့ၢ်. လၢပတၢ်ဘူၣ်တၢ်ဘါ ပဘၣ်သူစ့ၢ်ကီးစဲးဖီကဟၣ် လၢ connection သ့ၣ်တဖၣ်စ့ၢ်ကီး, တၢ်ခဲလၢာ်ကဘၣ်လီၢ်ဘၣ်စးဝဲဒၣ်အဂီၢ်န့ၣ်, ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ် ယွၤပှၤဂီၢ်မုၢ်ပှၤစီဆှံ လၢလီၤဘူးလီၤယံၤခဲလၢာ်လၢတၢ်ဆၢဒိကနၣ် ယွၤအကလုၢ်ကထါတၢ်မ့ၢ်တၢ်တီအပူၤစ့ၢ်ကီး, ပၢ်ယွၤဧၢ, ကနၢ်ဟူဘၣ်ဝဲဒၣ်ရှဲရှဲလဲလဲအဂီၢ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ, သုတမ့ၢ်တၢ်ဖျါလၢခိ ဒီးတၢ်မၤဝံၤတၢ်မံၤတဂ့ၤ, မ်ကမ့ၢ်ဒၣ်ဝဲလၢသူၣ်က့ၣ်သးလဲနီၢ်နီၢ်ကသ့န့ၣ်, သးကညီၤဒီးမၤစၢၤဘၣ်န့ၣ်တက့ၢ်. တၢ်လၢကအိၣ်ခိးတြီဆၢဘၣ်တၢ်ဆိၣ်ဂ့ၤကျဲသ့ၣ်တဖၣ်, ပၢ်ယွၤဧၢ, ပျဲယံၤန့ၢ်ပှၤန့ၣ်တက့ၢ်. ဒီးဒ်န့ၣ်အသိးပသးကစၢၢ်ဆၢဒီးနၤ လၢတၢ်ဘူၣ်တၢ်ဘါတဘျီညါအံၤအဂီၢ်စ့ၢ်ကီး, သးကညီၤဆိၣ်ဂ့ၤ ပၢနုာ်လၢ်ပှၤ ဒ်သိးပကမ့ၢ်ပှၤသ့ၣ်တဖၣ် လၢအဲၣ်နၤအါထီၣ်လၢပတၢ်အိၣ်မူပူၤန့ၣ်တက့ၢ်. ပၢ်ယွၤဧၢ, ပမုၢ်နံၤမုၢ်သီ ပတၢ်ဆၢကတီၢ် လၢအိၣ်လီၤတဲာ်ခဲလၢာ် ပအးလီၤလၢနစုပူၤန့ၣ်လီၤ. ပၢပှၤဒံးတၢ်ဘၣ်နသး လၢခရံာ်မ့ၢ်ပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ 381, ထါသးဝံၣ်အနီၣ်ဂံၢ် 381, တၢ်အဲၣ်ယ့ၣ်ၡူးအမံၤ, ထါသးဝံၣ်အနီၣ်ဂံၢ် 381, တၢ်အဲၣ်ယ့ၣ်ၡူးအမံၤ, ပကွဲမုာ်ဘၣ်စ့ၢ်ကီးပခိၣ်ပနၢ် ပသရၣ်မုၣ်သ့ၣ်တဖၣ် လၢကဟဲဒီးတီခိၣ်ရိၣ်မဲပှၤလၢတၢ်သူၣ်ဝံၣ်သးဆၢတဘျီညါအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်သ့ၣ်တဖၣ် အိၣ်ဒီးယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢသးဝံၣ်စံးထီၣ်ပတြၢၤယွၤဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပပုၢ် လၢဆှၢပှၤလၢတၢ်ဒ့လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် လံာ်စီဆှံတၢ်မ့ၢ်တၢ်တီ အိၣ်ဖျါဝဲဒၣ်ဖဲလံာ်မးသဲအဆၢဒိၣ် 5 အဆၢဖိ 13 ဒီးတုၤလၢ 16, လံာ်မးသဲအဆၢဒိၣ် 5 အဆၢဖိ 13 ဒီးတုၤလၢ 16. သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. မ့မ့ၢ်အံသၣ်အဟီမ့ၢ်ဘျါဒီး, ကဟီက့ၤဝဲလၢမနုၤတမံၤလဲၣ်. တဂိာ်တသီၣ်လၢၤဘၣ်တၢ်ဘၣ်. ဘူးထဲပှၤကွံာ်တ့ၢ်ကွံာ်အီၤလၢခိ, ဒီးဘၣ်တၢ်ယီၢ်တံၢ်လၢပှၤကညီလီၤ. သုဝဲဒၣ်အံၤ သုမ့ၢ်ဟီၣ်ခိၣ်အကပီၤလီၤ. ဝ့ၢ်တဝ့ၢ်အိၣ်လၢကစၢၢ်ဒီခိၣ်န့ၣ် အိၣ်တဒၢတသ့ဘၣ်. ပှၤဒွဲၣ်ထီၣ်မ့ၣ်အူဒၢ, ဒီးပာ်အီၤလၢနၢ်အဖီလာ်န့ၣ် တအိၣ်ဘၣ်နီတဂၤဘၣ်. မ့ၢ်အပာ်အီၤလၢမ့ၣ်အူအလီၢ်အဖီခိၣ်, ဒီးကပီၤထီၣ်န့ၢ်ပှၤလၢဟံၣ်ဖိခဲလၢာ်လီၤ. ဒ်န့ၣ်အသိးသုတၢ်ကပီၤန့ၣ်, ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဂၤန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကအိၣ်သကိးပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, မ့ၢ်ဝဲဒၣ်ပဝဲသရၣ်သီသံၣ်န့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤလီၤလီၤပှဲၤပှဲၤန့ၣ်လီၤ. ပဃ့ဘါထုကဖၣ်ယွၤဖုၣ်ကိာ်, ပၢ်သးဘိစီဆှံယွၤအိၣ်လၢမူခိၣ် တၢ်ဘျုးဒိၣ်မးန့ၣ်လီၤ. နဒုးဆၢထၢၣ်နဖိခွါလၢနပှၤဂီၢ်မုၢ်သ့ၣ်တဖၣ်အမဲာ်ညါအဃိ တၢ်ဘျုးဒိၣ်မးလီၤ. ဆိၣ်ဂ့ၤဘၣ်နဖိခွါအထးခိၣ်ဒုးစံးဒုးကတၢၢ်နကလုၢ်ကထါ, ဒိၣ်ဒိၣ်မုၢ်မုၢ် နကလုၢ်ကထါတၢ်မ့ၢ်တၢ်တီလၢကသီၣ်ထီၣ်နပှၤဂီၢ်မုၢ်လၢနၢ်ဟူကိးဂၤဒဲး, ကဒိးန့ၢ်ဘၣ်သးအဂံၢ်ဘါ, အဒိၣ်ကတၢၢ်ပတၢ်အိၣ်မူကဆီတလဲက့ၤဝဲအသး, လၢပကအိၣ်မူဒ်တၢ်ဘၣ်က့ၤကစၢ်ယွၤအသးအဂီၢ်မၤစၢၤတက့ၢ်. လၢနဖိခွါကစၢ်ယ့ၣ်ၡူးခရံာ်ဃ့နၤလီၤတၢ်အဲၣ်ပၢ်သးဘိစီဆှံယွၤလၢမူခိၣ်ဧၢ, အၤမ့ၣ်. အဆိကတၢၢ်ဒ်ပစံးလီၤပသးဂီၤလၢအဂ့ၤလီၤ. တၢ်ဘျုးဒိၣ်မးလီၤ. ပစံးဘျုးဘၣ်စ့ၢ်ကီး ပမိၢ်ပၢ်သရၣ်သမါဒီပုၢ်ဒီဝဲၢ်လၢအိၣ်လၢကလံၤကျါ, ထံဂုၤကီၢ်ဂၤထံဆၢကီၢ်ဆၢ, မ့ၢ်လၢပထံကိးဂၤဒဲးစ့ၢ်ကီး ပဆၢဂ့ၤလီၤပသးလၢဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, ကိးဂၤဒဲးစ့ၢ်ကီးန့ၣ်လီၤ. မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအါ ကျီလၢ်ဘၣ်လၢပဝဲသ့ၣ်တဖၣ်အလိၤထူထူတီတီကိးဂၤဒဲးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢယွၤအဂီၢ်ပူၤစ့ၢ်ကီးန့ၣ်လီၤ. ကစၢ်ယွၤအကလုၢ်ကထါဒုး တဲဘၣ်ပှၤလံာ်တၢ်ကတိၤဒိအဆၢဒိၣ် 87 န့ၣ်, ယအဲၣ်ပှၤလၢအအဲၣ်ယၤ ဒီးပှၤလၢအဃုယၤဂီၤဂီၤန့ၣ် ကထံၣ်န့ၢ်ယၤလီၤ. တၢ်ထူးတၢ်တီၤတၢ်လၤကပီၤအိၣ်ဝဲဒီးယၤ, တၢ်စုလီၤဂၢၢ်တၢ်ကျၢၤဒီးတၢ်တီတၢ်လိၤလီၤ. ယတၢ်သးဂ့ၤန့ၢ်ထူဂ့ၤန့ၢ်ထူစီ, ဒီးတၢ်အါထီၣ်ဂ့ၤန့ၢ်စ့လၢတၢ်ဘၣ်တၢ်ဃုထၢတက့ၢ်လီၤ. ယလဲၤတၢ်လၢတၢ်တီတၢ်လိၤအကျဲ လၢတၢ်စံၣ်ညီၣ်အကျဲတဖၣ်, ဒ်သိးယကဒုးန့ၢ်ဘၣ်ပှၤလၢအအဲၣ်ယၤလၢတၢ်န့ၢ်သါ, ဒီးယကမၤပှဲၤအတၢ်ပာ်ဖှိၣ်အလီၢ်လီၤ. ကစၢ်ယွၤအဘျုးအဖှိၣ်အဃိသတးဒီးတဂီၤမဲာ်ညါအံၤ, ပထံၣ်လီၤဘၣ်ပသး ပှဲၤဒီးတၢ်သးခုအဃိသတးဒီး ပစံးဘျုးကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဆၢကတီၢ်ဒ် ယစံးဘျုးကစၢ်ယွၤဖးဒိၣ်ဖးဒိၣ်လၢ ကစၢ်ကတဲာ်ကတီၤန့ၢ်အတၢ်ဆိၣ်ဂ့ၤဆိၣ်ဝါ, ယဘါထုကဖၣ်တၢ်, ဒီးလၢယကဟဲဒိးပၠးယနၢ်မ့ၢ်ဂ့ၤ, ယကဟဲဘါယွၤမ့ၢ်ဂ့ၤ, ကစၢ်ဧၢ, မ့ၢ်ဘၣ်နသး ကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါကျဲ, ဒီးဆှၢယၤတက့ၢ်. ဒီးကျဲဒ်ယနၢ်ဟူ ကျဲကီကျဲခဲကစီဒီလီၤ, ဒီးမ့ၢ်ကစီဒီလီၤ. ပဟဲထီၣ်ဒီးလၢလၢၢ်ဒိၣ်လၢဂီၤခီ 6 နၣ်ရံၣ်, ပတုၤလၢပဲနွဲၣ်ကိ ဟါခီ 2 နၣ်ရံၣ်, ဒီးဘၣ်မံတီၢ်ဖဲန့ၣ်လီၤ. မဲာ်ညါကျဲန့ၣ် ပသ့ၣ်ညါလီၤ, ပလဲၤဒၣ်တဘျးဖိလီၤ, 1 နၣ်ရံၣ်ဒီးတုၤလီၤ, လၢၢ်ဒိၣ်ဒီးပဲနွဲၣ်ကိန့ၣ်, ဘၣ်ဆၣ်ခဲအံၤတံာ်တာ်ပသ့, ဒီးတနံၤဒီးပတဲသ့ဝဲဒၣ်စ့ၢ်ကီးန့ၣ်လီၤ. ဒီးပဟဲလၢကျဲစ့ၢ်ကီး ပသိလ့ၣ်မ့ၢ်အိၣ်တ့ၢ် လီၤဘၣ်ယိၣ်ဒိၣ်မးလီၤ. ပှၤဆှၢပှၤစ့ၢ်ကီး မ့ၢ်ဒၣ်ပဒီပုၢ်ဝဲၢ်သုးသ့ၣ်တဖၣ်လီၤ. ဒီးသိလ့ၣ်မ့ၢ်လီၤဘျၢၣ်, လီၤဘျၢၣ်လီၤ, အအိၣ်ဖဲတလိၣ်ဘၣ်, ကပံာ်နၤလီၤလၢခီၣ်လ့ၢ်ခိၣ်လီၤ. လဲၤလီၤ မ့ၢ်အိၣ်တီၢ်ဒီး အဝဲသ့ၣ်တဖၣ်ကိးထီၣ်အသးတဖုၣ်သ့ၣ်ဒီးဟဲ, မ့ၢ်ဟဲဆၢကတီၢ်ဒီး အဝဲသ့ၣ်အန့ၣ်တနီၤန့ၣ်လဲၤခိးနံၤဝဲတၢ်လၢတၢ်မဲာ်ညါ, လီၤပျံၤဒိၣ်မးလီၤ. ပတဲ ပှၤမ့ၢ်ခးလီၤအသးဒီး ပနၢ်, ဘၣ်ဆၣ်သနာ်က့ တၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်န့ၣ် ပသ့ၣ်ညါလၢတၢ်ကီတၢ်ခဲန့ၣ်တဒိးန့ၢ်ယွၤနီတမံၤဘၣ်. ကစၢ်ယွၤမၤတၢ်သ့လၢတၢ်ခဲလၢာ်န့ၣ်အပူၤစ့ၢ်ကီးန့ၣ်လီၤ. အဃိသတးစံးဘျုးကစၢ်ယွၤအဘျုးအဖှိၣ်ဒိၣ်နီၢ်မးလၢတဂီၤမဲာ်ညါအံၤ, စံးဘျုးဘၣ် အဲၣ်ဝဲၣ်သရၣ်ဒိၣ်လၢဟ့ၣ်အတၢ်ဆၢကတီၢ်တၢ်ခွဲးတၢ်ယာ်လၢ ကဟ့ၣ်ခီဟ့ၣ်နီၤဘၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါအဃိစ့ၢ်ကီးန့ၣ်လီၤ. ဒီးတဂီၤမဲာ်ညါအံၤ မဟါကၢဒီး ပဒီပုၢ်ဝဲၢ်သရၣ်မုၣ် ပှၤလၢအသးထီၣ်န့ၣ် တမၤဘၣ်ယွၤတၢ်မၤဘၣ်. ကစၢ်အကလုၢ်ကထါသ့ၣ်တဖၣ် ဒုးသိၣ်လိပှၤ ဒုးသ့ၣ်ညါနၢ်ပၢၢ်ပှၤ ဒုးနၢ်ဟူပှၤ, ဒီးကစၢ်အကလုၢ်ကထါတဘျီလၢ်လၢ်လၢပဖး ပနၢ်ဟူဘၣ်န့ၣ် ကဲထီၣ်သးဂံၢ်ဘါ, ဒီးတကးဒံးဘၣ် တဘျီခီၣ်န့ၣ် ပသူၣ်ခုသးခု တဘျီခီၣ်န့ၣ် ပသးဆီတလဲက့ၤအသး လၢယွၤအကျဲစ့ၢ်ကီးန့ၣ်လီၤ. အဃိသတးတဂီၤမဲာ်ညါအံၤ လံာ်မးသဲအဆၢဒိၣ် 5 န့ၣ် ယဖး တၢ်ဆိၣ်ဂ့ၤတခါဘၣ်တခါ, ဒီး မးသဲအဆၢဒိၣ် 5 အဆၢဖိ 9 န့ၣ်, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်အဂ့ၢ်ဒ်အံၤ, ကဘၣ်တၢ်ကိးလၢယွၤအဖိခွါ, ယအဲၣ်ဒိးမ့ၢ်ကစၢ်ယွၤအဖိခွါလီၤတံၢ်တဂၤ လၢမၤဃူမၤဖိးတၢ်, မ့ၢ်ဂ့ၢ်ဒ်ခဲအံၤတၢ်သဘံၣ်ဘုၣ်အိၣ်အါမးလီၤ. ထံဂ့ၢ်ကီၢ်ဂ့ၢ်မ့ၢ်ဂ့ၤ ဟံၣ်ဖိဃီဖိဒူၣ်ဖိထၢဖိတဂၤဘၣ်တဂၤန့ၣ် တၢ်သဘံၣ်ဘုၣ်အိၣ်ဝဲဒၣ်အါမးလီၤ. ကွၢ်ကဒါက့ၤဒီး ယဆိကမိၣ် ကစၢ်ယွၤအကလုၢ်ကထါ တပၢတၢ်လၢပပူၤဘၣ်. ကစၢ်ယွၤအကလုၢ်ကထါမ့ၢ်ပၢတၢ်လၢပပူၤန့ၣ် တၢ်ခဲလၢာ်ကမုာ်ဝဲ ကခုၣ်ဝဲအဃိန့ၣ်လီၤ. အဃိသတးန့ၣ် ယဃုထၢထီၣ် လံာ်မးသဲအဆၢဒိၣ် 5 အဆၢဖိ 13 တုၤလၢ 16 မုၢ်က ပဒ့မုၢ်သရၣ်မုၣ်ဖးဖျါထီၣ်ဝံၤလံ. အဃိသတး တၢ်ဆၢကတီၢ်ဒုးအိၣ်ဝဲဒၣ်လၢပဝဲကိးဂၤဒဲးအဂီၢ် လၢပကကပီၤထီၣ် လံာ်မးသဲအဆၢဒိၣ် 5:18 န့ၣ်တဲဒၣ်, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဟီၣ်ခိၣ်တချုး ဒ်မုၢ်ဒ်ဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. မူခိၣ်ဟီၣ်ခိၣ်တဟးဂီၤဒံးဘၣ်, တၢ်ဆၢကတီၢ်လၢပဝဲကိးဂၤဒဲးအဂီၢ် လၢပကဘၣ်ကပီၤထီၣ်စ့ၢ်ကီးန့ၣ်လီၤ. အဃိသတးန့ၣ် တဂီၤမဲာ်ညါအံၤ ပာ်လီၤဝဲဒၣ် တၢ်ဂ့ၢ်ဖိသၢဘီဖိ လၢပကကပီၤထီၣ်အဂီၢ်, တၢတဘီန့ၣ် တဲဝဲဒၣ်ဒ်လဲၣ်, ကပီၤထီၣ်လၢခရံာ်အဂီၢ် လၢတၢ်အဲၣ်လိာ်ပသး, ကပီၤထီၣ်လၢခရံာ်အဂီၢ် လၢတၢ်အဲၣ်လိာ်ပသး. ပကွၢ်ကဒါက့ၤ လံာ် 1 စီၤပၤ, 1 စီၤပၤအဆၢဒိၣ် 21 အဆၢဖိ 3 ပမ့ၢ်ဖးန့ၣ် ပကထံၣ်ဘၣ်, စီၤနၤဘိၣ်, စီၤအၤဃး, ဒီးအ့စဘ့လးသ့ၣ်တဖၣ် အဂ့ၢ်အကျိၤသ့ၣ် ပနၢ်ဟူတလီၤလီၤတလီၤလီၤလီၤ. ပကထံၣ်ဘၣ်လၢ စီၤအၤဃး ခီဖျိလၢသူၣ်လီသးကွံဝဲဒၣ် စီၤနၤဘိၣ်အစပံးလီၢ်ဒီး ပထံၣ်ဘၣ်လၢမၤဘၣ်တၢ်မနုၤလဲၣ်, မၤကမၣ်ဘၣ်တၢ်လီၤ. အမါကူၣ်ထီၣ်ဖးလီၤတၢ်အဂ့ၤကတၢၢ်ဒီး မၤသံဘၣ်ဝဲဒၣ် စီၤနၤဘိၣ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်အလီၢ်အိၣ်လၢပကဘၣ်ပာ်သူၣ်ပာ်သး လၢပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်မူဒ်ကစၢ်ခရံာ်တဲဘၣ်ပှၤအသိးစ့ၢ်ကီးန့ၣ်လီၤ. ပသုတမၤကမၣ်ဘၣ်ပှၤလၢပဃၢၤတဂ့ၤ, ပသုတမၤသံဘၣ်ပှၤလၢပဃၢၤတဂ့ၤ, မ့ၢ်တၢ်တခါလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးပမ့ၢ်ဘၣ်ကွၢ်လၢ 1 ယိၤဟၣ်အဆၢဒိၣ် 3 အဆၢဖိ 15 န့ၣ်, န့ၣ်ခါတဲဘၣ်ပှၤလိၤလိၤလီၤ. ပဝဲသ့ၣ်တဖၣ်ဒုး မ့ၢ်ပမၤသံပှၤကညီပှဲၤဂၤလၢဒုးတဲတဘၣ်ဘၣ်. တဲဝဲဒၣ် ကယဲၢ်ပှၤလၢအသးဟ့အဒီပုၢ်ဝဲၢ်ကိးဂၤဒဲးန့ၣ် မ့ၢ်ပှၤမၤသံပှၤကညီလီၤ. အဝဲန့ၣ်ပဝဲလၢအမ့ၢ်ကစၢ်ခရံာ် ဖိမုၣ်ဖိခွါသ့ၣ်တဖၣ် ပကဘၣ်ပာ်သူၣ်ပာ်သးအါစုအါဘျီ တၢခံသၢန့ၣ် တၢ်ဆီၣ်လီၤပသးတအိၣ်ဘၣ်. ပှၤမၤမ့ၢ်တတီတလိၤန့ၣ် ပအဲၣ်ဒိးက့ၤကဲအီၤတဘျီဃီလီၤ. အဝဲန့ၣ်ပကဘၣ်ပာ်သူၣ်ပာ်သး, တမ့ၢ်လၢပလဲၤမၤပှၤလၢပစုပခီၣ်ဘၣ်, လၢပသး, ပသးပဆိကမိၣ်ကမၣ်တၢ်န့ၣ် ပမၤသံဘၣ်လံပှၤစ့ၢ်ကီးန့ၣ်လီၤ. အဃိသတးအလီၢ်လၢပကဘၣ်ကပီၤထီၣ်လၢတၢ်အဲၣ်လိာ်ကွံလိာ်ပသး, လံာ်မးသဲအဆၢဒိၣ် 5:16 တဲဝဲဒ်လဲၣ်, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. ဒ်န့ၣ်အသိးကစၢ်ခရံာ်အဲၣ်ဒိးဝဲလၢပကဘၣ်မ့ၢ်တၢ်ကပီၤ, တၢ်ကပီၤစံးတၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ လီၣ်ဖျါထီၣ်တၢ်မူသကဲးပဝးလၢအဂ့ၤ, ကစၢ် ပတၢ်အိၣ်မူယဆိကမိၣ်ခဲအံၤမးဒီး ပအိၣ်မူန့ၣ် တမ့ၢ်လၢပဂီၢ်ဘၣ် လၢကစၢ်ခရံာ် လၢပတၢ်အိၣ်မူသကဲးပဝးအဂ့ၢ်အဃိန့ၣ် ပှၤကစံးထီၣ်ပတြၢၤ ပပၢ်အိၣ်လၢမူခိၣ်, အဝဲန့ၣ်ပသုတသးပ့ၤနီၣ်တဂ့ၤ, ပအိၣ်တဘျီဘၣ်တဘျီ လၢပကသါတဘျီဘၣ်တဘျီန့ၣ် ပကဆိကမိၣ်အဝဲန့ၣ်, ယဆိကမိၣ်သး က ကစၢ်ကလုၢ်ကထါမ့ၢ်မူလၢပပူၤန့ၣ် ယဆိကမိၣ်သး ပတသးထီၣ်တသ့တန့ၢ်ဘၣ်. အဝဲန့ၣ်အလီၢ်အိၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. တဲဒၣ်ခီဖျိလၢပအိၣ်ဒီးတၢ်အဲၣ်တၢ်ကွံအဃိ, ပှၤထံၣ်ပှၤလၢပမ့ၢ်ကစၢ်ခရံာ်အပျဲၢ်အဘီၣ်န့ၣ်လီၤ. တၢ်အိၣ်မူသကဲးပဝးလၢအဂ့ၤန့ၣ် တီၢ်ဒိၣ်န့ၢ်တၢ်ခဲလၢာ်တက့ၢ်လီၤ. အသးလံာ်ယိၤဟၣ်အဆၢဒိၣ် 13 အဆၢဖိ 34 တဲလဲၣ်, ယဟ့ၣ်သုလၢတၢ်မၤလိာ်အသီတထံၣ်, ဒ်သိးသုကအဲၣ်လိာ်ကွံလိာ်သုသးသကိးသကိး, ဒ်ယအဲၣ်သုအသိး, ဒ်သိးသုကအဲၣ်လိာ်ကွံလိာ်သုသးသကိးသကိးလီၤ. ကစၢ်ခရံာ်ဟ့ၣ်ဝဲတၢ်မၤလိာ် လၢပကအိၣ်ဒီးတၢ်အဲၣ်တၢ်ကွံ, ပကကပီၤထီၣ်လၢတၢ်အဲၣ်လိာ်ကွံလိာ်ပသးအဂီၢ်စ့ၢ်ကီးန့ၣ်လီၤ. ခံဘီတဘီန့ၣ် ကပီၤထီၣ်လၢခရံာ်အဂီၢ်လၢတၢ်ဆီၣ်လီၤသး, ကပီၤထီၣ်လၢခရံာ်အဂီၢ်လၢတၢ်ဆီၣ်လီၤသး, ပကထံၣ်ဘၣ်ဝဲဒၣ် လၢ လံာ်လူၤကၣ်အဆၢဒိၣ် 9 အဆၢဖိ 53, 54 ဖဲန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ် အဝဲလၢအလဲၤတုၤလၢၡၤမရံအသဝီန့ၣ် တၢ်တတူၢ်လိာ်အီၤဘၣ်. ဖဲန့ၣ်ပကထံၣ်ဘၣ်လၢအပျဲၢ်အဘီၣ်သ့ၣ်တဖၣ်န့ၣ် စီၤယၤကိာ်ဒီးစီၤယိၤဟၣ်န့ၣ် အဝဲသ့ၣ်တဖၣ်တဲဝဲကစၢ်ခရံာ်ဒ်လဲၣ်, ပဘၣ်ကိးလီၤမ့ၣ်အူဒ်သိးစီၤအ့လံယၤ. ဖဲန့ၣ်ပကထံၣ်ဘၣ် အပျဲၢ်အဘီၣ်သ့ၣ်တဖၣ်န့ၣ် ကဒ်သိးနၢ်ပှၤလီၤ. ပသးကဒိၣ် ပသးတစူၤဘၣ်, ပသးကထီၣ်, ဒီးပှၤမၤမ့ၢ်တလိၤတတီန့ၣ် ပအဲၣ်ဒိးမၤဟးဂီၤအီၤဒ်န့ၣ်မ့ၢ်နီၤ. ပကထံၣ်ဘၣ်လၢ စိၤဆၢဒိၣ်ဖဲန့ၣ် ခံစီၤပၤဆၢဒိၣ် 1, 10 န့ၣ် ပကထံၣ်ဘၣ်လၢ ဖဲန့ၣ် အဃးစယၤ, စီၤပၤအဃးစယၤန့ၣ် ပကထံၣ်ဘၣ်လၢလီၤတဲာ်လၢလီၢ်မံခိၣ်အပူၤဒီး ဖဲန့ၣ် ဟးဝဲတန့ၢ်လၢၤဘၣ်, ဆၢထၢၣ်တန့ၢ်လၢၤဘၣ်, ဒီးမ့ၢ်ဝဲလဲၤစံးဘၣ်ဝဲဒၣ် ဝံဝါကညီ, ယွၤအပှၤကညီ, ဒီးဖဲန့ၣ်တဲဒၣ်ပျၢ်လီၤဝဲဒၣ် ပှၤဂၤ 50 ဒီးလဲၤလီၤ. ဒီးဖဲန့ၣ်ပကထံၣ်ဘၣ်လၢ ဝံအ့လံယၤ ကိးလီၤမ့ၣ်အူတဘျီဃီဒီး ပှၤ 50 န့ၣ် မ့ၣ်အူအီၣ်စီ, တဘျီဒီးဒ်န့ၣ် ခံဘျီဒီးဒ်န့ၣ်မ့ၢ်နီၤ. ပကထံၣ်ဘၣ်န့ၣ်အဃိသတးန့ၣ် စီၤယၤကိာ်ဒီးစီၤယိၤဟၣ်စ့ၢ်ကီး အသးမ့ၢ်နီၤ, အသးဒုးကိးဖးဒိၣ်နၤ, အဲၣ်ဒိးဝဲဒၣ်လၢမ့ၣ်အူကအီၣ်ကွံာ်ပှၤလၢတတူၢ်လိာ်ကစၢ်ယ့ၣ်ၡူးခရံာ်ခဲလၢာ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ ကစၢ်ခရံာ်အသးဒီးအဝဲသ့ၣ်သးန့ၣ် တဒ်သိးလိာ်အသးဘၣ်. အဃိသတးပဝဲသ့ၣ်တဖၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 13 အဆၢဖိ 5 တဲဝဲဒၣ် အဝဲန့ၣ်ဝံၤဒီး ဂၢ်လီၤထံလၢသရၣ်ပူၤ, ဒီးသ့ကွံာ်အပျဲၢ်အဘီၣ်အခီၣ်, ဒီးတြူာ်ကွံာ်ဝဲလၢတၢ်ဝါလၢအက့ၢ်တူာ်အယီၢ်ဒ့န့ၣ်လီၤ. မၤသးဒ်န့ၣ်ဒီး သုသရၣ်ဒီးသုကစၢ်ယၤအံၤ, ယမ့ၢ်သ့ကွံာ်သုခီၣ်ဒီး သုဝဲဒၣ်အံၤ သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. ပကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဒ်သိးကထူၣ်ဖျဲးထီၣ်ဘၣ်လၢ တၢ်ဒဲးဘးကုၢ်အလီၢ်, တၢ်အၢတၢ်သီကုၢ်အလီၢ်, တၢ်စဲဃာ်ကုၢ်အလီၢ်, တၢ်ကုၢ်အလီၢ်ဒုးအိၣ်ဝဲဒၣ်အကလုာ်ကလုာ်လီၤ. အဝဲန့ၣ် ဒ်သိးပကထူၣ်ဖျဲးထီၣ်လၢတၢ်အၢတၢ်သီအပူၤန့ၣ် အဝဲ ဆီၣ်လီၤအသး, သ့ကွံာ်န့ၢ်အပျဲၢ်အဘီၣ်အခီၣ်, ဒီးတကးဒံးဘၣ် ယီၢ်ထီၣ်သ့ၣ်ဖျၢၣ်ထူၣ်စုညါ, ဒီးလဲၤလုၢ်ထီၣ်အသးလၢပဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးအလီၢ်လၢပကဘၣ်သ့ၣ်နီၣ်ထီၣ်က့ၤ ကစၢ်ယ့ၣ်ၡူးခရံာ်လၢအအဲၣ်ပှၤ, ဆီၣ်လီၤအသး, သ့ကွံာ်န့ၢ်အပျဲၢ်အဘီၣ်အခီၣ်, ပဝဲသ့ၣ်တဖၣ်န့ၣ် မ့ၢ်ပမၤလံအီၤတဘျီတဘျီလံဧါ, ပဆီၣ်လီၤပသးလၢ ပှၤလၢဟဲကဃုကမဲာ်ပှၤအမဲာ်ညါတဘျီဘျီလံဧါ, အလီၢ်အိၣ်လၢပကဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. လံာ်ယိၤဟၣ်အဆၢဒိၣ် 12 အဆၢဖိ 46 န့ၣ်တဲဘၣ်လၢ ယမ့ၢ်တၢ်ကပီၤဟဲလၢဟီၣ်ခိၣ်ချၢ ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤယၤတဂၤလၢ်န့ၣ် အသုတအိၣ်တဆိးလၢတၢ်ခံးကျါတဂ့ၤလီၤ. ပှၤမ့ၢ်နၢ်ဟူယကလုၢ်ကထါဒီး တတိၢ်န့ၢ်ဘၣ်ဝဲန့ၣ် ယတစံၣ်ညီၣ်ဘၣ်အီၤဘၣ်. အဂ့ၢ်ဒ်အံၤ, တမ့ၢ်ဘၣ်ယဟဲဒ်သိးယကစံၣ်ညီၣ်ဟီၣ်ခိၣ်ဘၣ်, မ့ၢ်ဒ်သိးဟီၣ်ခိၣ် မ့ၢ်ဒ်သိးယကအုၣ်က့ၤခီၣ်က့ၤဟီၣ်ခိၣ်လီၤ. အဃိသတးဒီး ကစၢ်ခရံာ်တၢတဘျီဒုး ဟဲဒုးတစံၣ်ညီၣ်ဟီၣ်ခိၣ်ဘၣ်, ဒ်သိးဟီၣ်ခိၣ်ကဘၣ်တၢ်က့ၤခီၣ်က့ၤအီၤလီၤ. ပဝဲသ့ၣ်တဖၣ် ကစၢ်ခရံာ်အဘျုးအဖှိၣ်အဃိသတးဒီး ယဖးလံာ်ကလၤတံ ဖဲန့ၣ် 3 ဖဲန့ၣ်ဖးပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ် အဝဲဘၣ်ဆိၣ်အၢလၢပဃိ, ဘၣ်တူၢ်တၢ်ဒဲးဘးလၢပဃိ, တမ့ၢ်လၢအဝဲအတၢ်ဒဲးတူၢ်ဒဲးဘးအဃိသတးဘၣ်တူၢ်ဘၣ်, ခီဖျိလၢပတၢ်ဒဲးတူၢ်ဒဲးဘး ပတၢ်အၢတၢ်သီအဃိသတးန့ၣ် အဝဲဘၣ်တူၢ်ဝဲဒၣ်တၢ်ဒဲးဘးလၢပဂီၢ်, ဒီးတူၢ်သံအသး ဒ်သိးပကထူၣ်ဖျဲးလၢတၢ်ဒဲးဘးကုၢ်အလီၢ်အဃိန့ၣ်လီၤ. တၢ်လံာ်ယိၤဟၣ်အဆၢဒိၣ် 8 12 တဲဝဲလၢ ယမ့ၢ်ဟီၣ်ခိၣ်အကပီၤလီၤ. ပှၤလၢအပိာ်ယခံတဖၣ်န့ၣ် တဟးဘၣ်ဝဲလၢတၢ်ခံးကျါဘၣ်, ဒီးကန့ၢ်ဘၣ်တၢ်မူအတၢ်ကပီၤလီၤ. အဝဲန့ၣ် ကစၢ်အကလုၢ်ကထါ သိၣ်လိပှၤလၢကစၢ်ခရံာ်တဲဒၣ် ပမ့ၢ်ပိာ်ကစၢ်ခရံာ်အခံလိၤလိၤန့ၣ် ပတဟးဘၣ်လၢတၢ်ခံးကျါဘၣ်. ထၢတၢ်ကပီၤလီၤ. ပကွၢ်ပခိၣ်ပဃၢၤန့ၣ် ထၢတၢ်လီၤအဲၣ်လီၤကွံလီၤ. တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါတအိၣ်နီတမံၤဘၣ်. အဃိသတး ကစၢ်ကတိၤတဲအီၤလၢ သးတမံၤလၢအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ကအိၣ်လၢသုပူၤတက့ၢ်, ကအိၣ်လၢပပူၤတက့ၢ်. အဝဲန့ၣ်မ့ၢ်တၢ်ကါဒိၣ်တခါစ့ၢ်ကီးလီၤ. အဃိသတးလံာ်မးသဲအဆၢဒိၣ် 23 အဆၢဖိ 19 တဲလၢ ဖဲဒၣ်ပှၤလၢအပာ်ထီၣ်ထီအသးတဂၤဂၤန့ၣ် ကဘၣ်တၢ်ဆီၣ်လီၤအီၤလီၤ. ဒီးဖဲဒၣ်ပှၤလၢအဆီၣ်လီၤအသးတဂၤန့ၣ် ကဘၣ်တၢ်ပာ်ထီၣ်ထီအီၤလီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လၢ ခံကွဲးနီၣ်တၢ် အဆၢဒိၣ် 26, 16 န့ၣ် စီၤစံယၤ ပကထံၣ်ဘၣ်လၢအဝဲ ဖဲအဆူၣ်ထီၣ် တဲဝဲဒၣ်ဒ်လဲၣ်ဒီး တုၤစီၤအူစံယၤ ဒီးတုၤအဆူၣ်ထီၣ်ဒီးအသးပာ်ထီၣ်ထီအသး, တုၤအတုၤလၢတဟးဂူာ်ဟးဂီၤလီၤ. ဖဲန့ၣ် ပှၤကညီတဂၤတုၤဒိၣ်ထီၣ် ဒိၣ်ထီၣ်ထီထီၣ်န့ၣ် အဝဲ အသးခီၣ်ဆၢ ဆူၣ်ထီၣ်ဒီး အစုအဘျီပာ်ထီၣ်ထီဝဲဒၣ်အသးစ့ၢ်ကီးန့ၣ်လီၤ. ဖဲန့ၣ်ပထံၣ်ဘၣ်လၢအဝဲ ခံကွဲးနီၣ်တၢ်အဆၢ 26 အဆၢဖိ 20 န့ၣ် စီၤပၤအူစံယၤန့ၣ် အဝဲလဲၤနုာ်ဝဲဒၣ်လၢတၢ်လုၢ်လီၢ် ဒီးသးကလုၢ်ထီၣ်တၢ်လီၤ. ဖဲန့ၣ် ယကွၢ်ယဖးဒီးယဆိကမိၣ် အဝဲကတဲဝဲဒၣ်လၢ အိ ယမ့ၢ်စီၤပၤလီၤ. ဖဲဒၣ်ယကမၤ ယကမၤလီၤ. ပှၤတြီတၢ်န့ၣ်နီတဂၤဘၣ်. ဖဲန့ၣ်ပထံၣ်တဲပှၤလုၢ်တၢ်အဒိၣ်အဂၤ 80, အဂၤ 80 န့ၣ်တြီလီၤ, တြီလီၤ. လဲၤတဂ့ၤ စီၤပၤဧၢ, တမ့ၢ်ဘၣ်. ပှၤလုၢ်တၢ်အဒိၣ်အလီၢ်ဒီးပှၤလုၢ်တၢ်အဒိၣ်လီၤ, စီၤပၤအလီၢ်ဒီးစီၤပၤအလီၢ်လီၤ. နမၤယီၤတန့ၢ်ဘၣ်. ဖဲန့ၣ်ပကထံၣ်ဘၣ်လၢတၢ်တြီဘၣ်ဆၣ်တန့ၢ်ဘၣ်. ဖဲန့ၣ်လၢခံဒီး တဲဝဲဒၣ် အဝဲ တၢ်မၤအသးဒီးဒ်လဲၣ်. လၢခံန့ၣ် တၢ်ဆါအၢ ဘၣ်ဝဲဒၣ်လၢအမဲာ်တူၢ်ခိၣ်ဒီးဖဲန့ၣ် ဘၣ်တၢ်နီၤဖးထီၣ်လၢတၢ်ချၢလီၤ. အဃိသတးန့ၣ် ပကဘၣ်ကပီၤထီၣ်လၢတၢ်ဆီၣ်လီၤသး, ပတၢ်ဆီၣ်လီၤသးမ့ၢ်တအိၣ်န့ၣ် ပကဘၣ်တၢ်နီၤဖးထီၣ်ဘၣ်လၢတၢ်ခံးကျါစ့ၢ်ကီးန့ၣ်လီၤ. ဒီးသၢဘီတဘီ ဒီးအကတၢၢ်တဘီလီၤ. တဲဒၣ် ကပီၤထီၣ်လၢခရံာ်အဂီၢ်လၢတၢ်ပျၢ်လိာ်သးတၢ်ကမၣ်, ကပီၤထီၣ်လၢခရံာ်အဂီၢ်လၢတၢ်ပျၢ်လိာ်သးတၢ်ကမၣ်. တၢ်လၢတၢ်ပျၢ်လိာ်သးတၢ်ကမၣ် ယဆိကမိၣ် ပတပှ့ၤဘၣ်လၢကျိၣ်စ့, ဘၣ်မနုၤဃိပပျၢ်လိာ်ပသးတဂၤတဂၤတၢ်ကမၣ်တသ့တန့ၢ်လဲၣ်. အဝဲန့ၣ်ဃၢဒိၣ်မးလီၤ. နစဲဃာ်ဝဲတၢ်ကမၣ်န့ၣ် ဃၢဒီး နလိၤဃၢနသူၣ်တဖှံသးညီ ယဆိကမိၣ်သး တၢ်ဆါအၢသ့ၣ်တဖၣ်န့ၣ် ယဆိကမိၣ်သးကမ့ၢ်လၢဟဲထီၣ်လၢပသူၣ်ကံၢ်သးလဲအဝဲန့ၣ်လီၤ. အဂံၢ်သ့ၣ်တဖၣ်ကအိးရၣ်အိးရၣ်လီၤ မတၤမးကူစါတန့ၢ်နီတဂၤလၢၤဘၣ်. အဃိသတးကသံၣ်သရၣ်န့ၣ်ဟံးဝဲတန့ၢ်လၢၤနီတမံၤလၢၤဘၣ်. အဃိသတးန့ၣ် တၢ်ပျၢ်လိာ်သးတၢ်ကမၣ် တၢ်ကါဒိၣ်, နပျၢ်လိာ်သးတၢ်ကမၣ်လီၤန့ၣ် တၢ်ပျီရှဲ နသူၣ်ခုသးခုသူၣ်ဖှံသးညီ ဝဲထံၣ်နၤဒၣ်လဲာ် တဲအ့ၣ်အ့ၣ် သးခုလီၤယူးယီၣ်ပာ်ကဲ နကွၢ်ဃံလၤဝဲဒိၣ်မးလီၤ. မ့ၢ်ဒၣ်အမဲာ်နံၤကမှံထီဘိလီၤ. အမဲာ်တလီၤစဲနီတဘျီဘၣ်. တုၤပှၤတဂၤစဲဃာ်လိာ်သးတၢ်ကမၣ်န့ၣ် ထံၣ်လိာ်သးတဘျီဃီန့ၣ် အမဲာ်န့ၣ်လၢအနံၤကမှံန့ၣ်လီၤစဲလီၤ. အဃိသတးန့ၣ် အလီၢ်လၢပကဘၣ်ပာ်သူၣ်ပာ်သး ဒီးအဝဲန့ၣ်မ့ၢ်တၢ်ကါဒိၣ်တခါစ့ၢ်ကီးလၢ ပကဘၣ်အစိာ်မူအီၤလၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. မ့ၢ်ဘၣ်ကွၢ် လၢလံာ်ယိၤဟၣ်အဆၢဒိၣ် 8 အဆၢဖိ 4 ဖဲန့ၣ်န့ၣ်ဒီး တဲဘၣ်ပှၤဒ်လဲၣ်. အဝဲအံၤ ကစၢ် နမ့ၢ်ပမ့ၢ်ဆဲးဖးလၢညါန့ၣ် ကစၢ်ခရံာ်အဲၣ်ဒိးမၢပမ့ၢ်တၢ်ကပီၤလီၤ. ပမ့ၢ်တၢ်ကပီၤလီၤ. တဲဒၣ်ဒီး ပိာ်မုၣ်တဂၤလၢဘၣ်တၢ် ပိာ်မုၣ်တဂၤလၢအဲၣ်ဘၢတၢ် ဖဲန့ၣ်ပကထံၣ်ဘၣ်လၢတဲဒၣ် ပှၤဖၤရံၤၡဲသ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်ပိာ်မုၣ်တဂၤလၢအဲၣ်ဘၢတၢ် အတၢ်ကမၣ်တအိၣ်တမံၤအအိၣ် လဲၤဖီၣ်န့ၢ်ဝဲ ဟဲဆှၢလၢကစၢ်ခရံာ်အအိၣ် ဒီးအဲၣ်ဒိးတဲဝဲဒၣ် နဲနကစံးနဲဒ်လဲၣ်. စီၤမိၤၡ့တၢ်သိၣ်တၢ် ပိာ်မုၣ်တဂၤနကဘၣ်ကွံာ်သံအီၤလၢလၢၢ်လီၤ. မ့ၢ် ဘၣ်ဆၣ်နာ်က့ ကစၢ်ခရံာ်သကူလီၤအသးဒီးကွဲးလီၤတၢ်ဆူဟီၣ်ခိၣ်လီၤ. ပှၤလၢသုကျါ မ့ၢ်စံးလီၤအသးလၢအတၢ်ဒဲးဘးတအိၣ်န့ၣ် ကွံာ်ဆိပိာ်မုၣ်တဂၤလၢလၢၢ်တက့ၢ်. ကစၢ်ခရံာ်က့ၤသကူလီၤအသးဒီးကွဲးလီၤဒီးဟီၣ်ခိၣ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်လၢ ပှၤလၢအသ့ၣ်ညါလီၤအသး, တၢ်လၢအသးပှၢ်ပတြၢၤလၢအသးစၢ်န့ၣ် တဲဒၣ်ဟးထီၣ်တဂၤဘၣ်တဂၤ တဂၤဘၣ်တဂၤ တဂၤဘၣ်တဂၤ လၢခံန့ၣ် ကစၢ်ခရံာ်ယူာ်ထီၣ်အသးဒီးကွၢ်ဒၣ်အိၣ်ထီၣ်ထဲပိာ်မုၣ်တဂၤလီၤ. တဲဒၣ်ဒီး ပှၤတစံၣ်ညီၣ်နၤဧၢဒီး ပှၤတစံၣ်ညီၣ်ယၤဘၣ်. ဒီးကစၢ်ခရံာ် ယသ့ဘၣ်သူၣ်ဘၣ်သးတၢ်ကတိၤတဘီ, ယဲစ့ၢ်ကီး ယတစံၣ်ညီၣ်နၤဘၣ်. က့ၤက့ၤ မၤလၢတၢ်ဒဲးဘးတဂ့ၤ. အတၢ်ကတိၤဖိတဘီန့ၣ် ကစၢ်ခရံာ်အဲၣ်ပသ့ၣ်ပှၤန့ၣ် ကတိၤတၢ်ကတိၤကပုာ်လုးန့ၣ် ပမ့ၢ်ပလၢၢ်ဘၣ်လီၤတဲာ် ဘၣ်ဒိဘၣ်ထံးဒိၣ်မးမ့ၢ်နီၤ. လၢပတၢ်ဒဲးတူာ်ဒဲးဘးန့ၣ် ပှၤလၢအပျၢ်ပတၢ်သုးမ့ၢ်ဒၣ်ကစၢ်ခရံာ်လီၤ. အဝဲတဲဒၣ် က့ၤက့ၤမၤလၢၤတၢ်ဒဲးဘးတဂ့ၤ. ပဝဲကိးဂၤဒဲးမုၢ်တဂီၤအံၤ ကစၢ်ကတိၤတၢ်ဒီးပှၤ, ယမ့ၢ်ဖးကစၢ်ယွၤအကလုၢ်ကထါတဘျီလၢ်န့ၣ် ယဘါထုကစၢ်ဧၢ ယအဲၣ်ဒိးနၢ်ဟူသ့ၣ် နကတိၤတၢ်ဒ်သိး ပှၤကညီသ့ၣ်တဖၣ်လၢနကတိၤတၢ်ဒီးအီၤ, ဒီးဘၣ်ဆၣ်နာ်က့ ယဘါထုယတဲန့ၢ်ဝံၤဒီးယအိးထီၣ်လံာ်စီဆှံ, ကစၢ်ကလုၢ်ကထါတဲယၤလဲၣ်, ယွၤအကလုၢ်န့ၣ် တအိၣ်ယံၤဒီးနၤဘၣ်, အိၣ်ဒီးနၤဘူးဘူးဖိလီၤ. အိၣ်ဂၤယဖုၣ်ဘၣ်သး, တဘျီခီၣ်ပဖးကစၢ်ကလုၢ်ကထါန့ၣ် ပတသ့ၣ်ညါလၢကစၢ်ယွၤကတိၤတၢ်ဒီးပှၤဘၣ်. ကစၢ်ကလုၢ်ကထါန့ၣ် အိၣ်လၢနထးခိၣ် အိၣ်လၢနသး, ယသးခုမ့ၢ်နီၤ, သးခုမ့ၢ်, တဘျီခီၣ်ဒ်န့ၣ်မ့ၢ်နီၤ ပဘၣ်ဘါထုကဖၣ် ကစၢ်ယွၤကတိၤတၢ်ဒီးပှၤ, အဃိသတးတဂီၤမဲာ်ညါစ့ၢ်ကီး ကစၢ်ကတိၤတၢ်ဒီးပှၤလၢဘၣ်မနုၤလဲၣ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ကပီၤထီၣ်လၢကစၢ်ခရံာ်အဂီၢ်, တမ့ၢ်လၢပဂီၢ်ဘၣ်, လၢယွၤအဂီၢ်, မ့ၢ်လၢမုၢ်တနံၤခဲအံၤန့ၣ် ပကက့ၤအိၣ်ဘၣ်လၢကစၢ်ယွၤအဂီၢ်ထံး, ပျီၣ်ဆံးလဲၣ်မုာ်ဆံး ပကသူၣ်ခုသးခု သူၣ်ဝံၣ်သးဆၢ ကပျီၣ်ထဲလဲၣ်. ပမ့ၢ်ထံၣ်လၢမးသဲအဆၢဒိၣ် 18, 21, 22 န့ၣ် ပကထံၣ်ဘၣ်လၢ စီၤပ့းတရူးဟဲဃီၤဆူအအိၣ်ဒီးစံးဝဲဒၣ်, ကစၢ်ဧၢ, ယဒီပုၢ်ဝဲၢ်မၤကမၣ်ဘၣ်ယၤဒီး ယဘၣ်ပျၢ်အတၢ်န့ၣ် ပှ့ၤဆူလဲၣ်. တုၤအပှဲၤထီၣ် 70 ဂၤ. ဒီးယ့ၣ်ၡူးစံးဘၣ်အီၤ, ယတစံးဘၣ်တုၤအပှဲၤထီၣ် 70 ဘၣ်, မ့ၢ်တုၤအပှဲၤထီၣ် 70 အဘျီ 70 လီၤ. 70 အဘျီ 70 လီၤ. ဒီးယကွၢ်လၢပယီၤကျိာ်န့ၣ်တဲဝဲဒၣ်လဲၣ်, သခင်ယေရှုကတဲ့ ခုနစ်ကြိမ်မက အကြိမ် 70 ၏ ခုနစ်လီ မြောက်အောင် ခွင့်လွှတ်ရမည်တဲ့ ဟုဆိုသည်။ အကြိမ် 490 အထိ ခွင့်လွှတ်ရမည် မဟုတ်ဆိုခြင်း မဟုတ်တဲ့ အကန့်အသတ်မရှိ ခွင့်လွှတ်ရမည်တဲ့ အဘျီ 20, 40, 100 တကးဘၣ် နဘၣ်ပျၢ်ဝဲတၢ်ကမၣ်ထီဘိလီၤ. မ့ၢ်လၢကစၢ်ခရံာ်ပျၢ်ပတၢ်သရူးတၢ်ကမၣ်ထီဘိအဃိသတး, ဝဲစ့ၢ်ကီးအလီၢ်လၢပကဘၣ်ပျၢ်ပှၤတၢ်သရူးတၢ်ကမၣ်ထီဘိလီၤ. ပစဲဃာ်တန့ၢ်နီတစဲးဘၣ်, မ့ၢ်လၢကစၢ်ခရံာ်တစဲဃာ်ပတၢ်ကမၣ်အဃိသတးန့ၣ်လီၤ. အဃိသတးန့ၣ် လံာ်ယိၤဟၣ်အဆၢဒိၣ် 19 အဆၢဖိ 34 တဲဝဲဒၣ်, ဖဲန့ၣ် ပှၤသုးဖိတဂၤဆဲးထီၣ်အကပၤလၢဘီဒီးတၢ်သွံၣ်ဒီးထံဟဲလီၤဝဲတကီၢ်ခါလီၤ. ခီဖျိလၢကစၢ်ခရံာ်ပျၢ်ပတၢ်သရူးတၢ်ကမၣ်ဒီး ဘၣ်တူၢ်သံသးလၢသ့ၣ်ဖျၢၣ်ထူၣ်စုညါအလိၤ, ဖဲန့ၣ်ပကထံၣ်ဘၣ်လၢအကပၤဘၣ်တၢ်ဆဲးအီၤလၢဘီ, ဟဲလီၤသွံၣ်ဒီးထံ လၢအတၢ်အဲၣ်ပှၤလၢတၢ်ဆီၣ်လီၤသး, ကစၢ်ခရံာ်မ့ၢ်တအိၣ်ဒီးတၢ်ဆီၣ်လီၤသးန့ၣ် တမ့ၢ်လၢပကတုၤလၢတၢ်ကီၢ်က့ၤနီတဂၤဘၣ်. ပတထူၣ်ဖျဲးထီၣ်လၢကုၢ်ဘၣ်. ပပျၢ်ဝဲတၢ်ကမၣ်လၢကမ့ၢ်လၢကကဲဘၣ်. အဃိသတး လၢကစၢ်ခရံာ်အဃိန့ၣ် အလီၢ်အိၣ်လၢ ပကဘၣ်ပျၢ်လိာ်ပသးတၢ်ကမၣ်စ့ၢ်ကီးန့ၣ်လီၤ. အ့းဖ့းစူးအဆၢဒိၣ် 4, 32 တဲဘၣ်ဝဲလဲၣ်, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်. ပကထံၣ်ဘၣ်လၢ အဝဲ ပျၢ်ပတၢ်သရူးတၢ်ကမၣ်တဘျီတခီၣ်န့ၣ် ပတၢ်အိၣ်မူန့ၣ် မ့ၢ်ဝဲတဟဲ ဝဲတဲလီၤပှၤန့ၣ် ပသူၣ်က့ၣ်သးကါ ပသူၣ်ထီၣ်သး ပပျၢ်တၢ်တကဲဘၣ်. ပမ့ၢ်ကွၢ်လၢလံာ်မးသဲအဆၢဒိၣ် 26 အဆၢဖိ 67, 68 န့ၣ် ယကွၢ်ကဒါက့ၤ လီၤကမၢကမၣ်, ဒီးတဘျီခီၣ်ပကွၢ်လီၤပသးလီၤမဲာ်ဆှး, မ့ၢ်လဲၣ်, မ့ၢ်ဝဲတဟဲထိဝဲတီၢ်ဝဲ, ဝဲဟဲတဲဝဲဒ်န့ၣ်တဘျီခီၣ်န့ၣ် ပသးထီၣ်ပစဲဃာ်ဝဲတၢ်ကမၣ်အိၣ် ဖဲယလဲၤအိၣ်သကိးအညါတဂၤလီၤ. ဖဲန့ၣ်အဝဲတဲဒၣ်အဝၤမၤကမၣ်အီၤ, ဒီး ယတသ့ၣ်ညါဘၣ် ပကတိၤကတိၤတၢ်ဒီး တန့ၢ်လီၤန့ၣ် တဲဝဲဒၣ်န့ၣ် ယတဲအီၤဒီးညါဧၢ, နပျၢ်တၢ်ကမၣ်တကဲ, တဲပၢၢ်တုၤလၢသးသံသးပျၢ်တၢ်ကမၣ်တကဲဘၣ်, လီၤပျံၤဘၣ်နီၤ, တၢ်စၢဃာ်တခါန့ၣ်ယံာ်ဒီးယံာ်ဒီး ကဲထီၣ်တၢ်မနုၤ ပတဲမ့ၢ်ကတၢ်သးဘၣ်တံာ်တာ်, တၢ်သးတမုာ် တၢ်သူၣ်ကိၢ်သးဂီၤ, တၢ်သူၣ်က့ၣ်သးကါဒီး ပကတဲသုမ့ၢ်ကလဲၤ အီၣ်ဂီၤတၢ်လၢပပူၤလီၤ. နသးတခုနီတဘျီလၢၤဘၣ်. အဝဲန့ၣ် ပကဘၣ်ပာ်သူၣ်ပာ်သးန့ၣ်လီၤ. အဃိသတး ပဝဲတဂၤဘၣ်တဂၤ အလီၢ်အိၣ်လၢပကဘၣ်ပာ်သူၣ်ပာ်သး, ကစၢ်ခရံာ်အီၤန့ၣ် အဝဲဒၣ်တဲဒၣ် တုၤနုၤတစု ပှၤထူးပှဲၤအမဲာ်, ဒီးပှၤထိးအီၤ, ဒီးတနီၤနီၤဒဲအီၤလီၤ. ပှၤမ့ၢ်ဟဲထူးပှဲၤပမဲာ်, ပှၤမ့ၢ်ဟဲထိးပှၤ, ပှၤမ့ၢ်ဟဲဒဲပှၤဒီး ပတတဲလၢၤလၢအဂ့ၤလၢၤဘၣ်. ပကဟံးထီၣ်တၢ်တခါခါဒီး ပကမၤစၢၤက့ၤအီၤလီၤ, လီၤတံၢ်လီၤဝဲန့ၣ်. လၢပှၤတထူးပှဲၤပမဲာ် ပှၤအိၣ်လီၤ ပှၤတဲပှၤ ဒ်န့ၣ်ဒ်န့ၣ်ဒီးမး တဘျီတခီၣ်န့ၣ် ပသူၣ်ဂဲၤဖးကူမ့ၢ်နီၤ. အဃိသတးအလီၢ်လၢပကဘၣ်ပာ်သူၣ်ပာ်သး ကစၢ်ခရံာ်, တၢ်ခံသၢန့ၣ် ပကသ့ၣ်နီၣ်ထီၣ်ကစၢ်ခရံာ်, တၢ်ခံသၢန့ၣ် ပကသ့ၣ်နီၣ်ကစၢ်ခရံာ် လၢအဝဲန့ၣ် တၢ်ထူးပှဲၤအမဲာ် ပဝဲခဲအံၤ ဂၤတၢ်တထူးပှဲၤဘူးပမဲာ်နီတဂၤဒံးဘၣ်. ပကမ့ၢ်ပှၤသ့ၣ်တဖၣ်လၢ ပျၢ်လိာ်ပသးတၢ်ကမၣ်, မ့ၢ်ဒ်လဲၣ်, တဘျီတခီၣ်လၢ ယကွၢ်ခဲတၢ်သဘံၣ်ဘုၣ် ခီဖျိလၢတၢ်သူၣ်လီသးကွံ ပယီၤဒီးပှၤကညီဒုးလိာ်အသးအနံၣ်ကန့ၢ်လၢ 70 80 လံ, ဘၣ်ဆၣ်သနာ်က့ ဒုးဒိလီၤ သံလီၤ. တဘျီခီၣ်ပှၤသံကျါန့ၣ် ယတဲ မ့ၢ်တသ့ၣ်ညါကစၢ်ခရံာ်ဒီး ကမ့ၢ်လၢကတုၤလၢမုၢ်ခီၣ်ဘီမုၢ်ဘၣ်. သးသမူလုၢ်ဒိၣ်ပှ့ၤဒိၣ်, ဘၣ်ဆၣ်သနာ်က့လၢအိၣ်တ့ၢ်သ့ၣ်တဖၣ်ဒီးအလီၢ်လၢကဘၣ်လဲၤဒီးဒုးသ့ၣ်ညါလၢကစၢ်ခရံာ် အဝဲန့ၣ်မ့ၢ်တၢ်ကါဒိၣ်လၢပဝဲလၢအစူၢ်က့ၤနာ်က့ၤတၢ်ကိးဂၤဒဲး ပမူပဒါအိၣ်, ကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤဝံၤန့ၣ် စံးတဲတ့ၢ်ဝဲဒၣ်အပျဲၢ်အဘီၣ်, ဟ့ၣ်ပှၤမူဒါ လၢလဲၤဒုးကဲထီၣ်ပှၤကလုာ်တဖၣ်ခဲလၢာ်လၢယပျဲၢ်ယဘီၣ်တက့ၢ်. လံာ်မးသဲအဆၢဒိၣ် 28 အဆၢ 19, 20 န့ၣ် ပမ့ၢ်ဖးပကထံၣ်ဘၣ်. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤတုၤတၢ်ဆိကတၢၢ်လီၤ. ကစၢ်ခရံာ်အိၣ်ဒီးပှၤတုၤလၢမုၢ်မဆါတနံၤလီၤ. ပလဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲထဲလဲၣ်ထဲလဲၣ်န့ၣ် ကစၢ်ခရံာ်အိၣ်ဒီးပှၤ, ကစၢ်မၤတၢ်ပတုၤလၢမုၢ်မဆါန့ၣ်လီၤ. အလီၢ်အိၣ်လၢပကဘၣ်ပာ်သူၣ်ပာ်သးဒီးသ့ၣ်ညါလၢယွၤအိၣ်ဒီးပှၤန့ၣ်တက့ၢ်. လၢခံကတၢၢ်ဒ်ဒီး အဲၣ်ဒိးတဲဝဲဒၣ် ဖုမူလၢၢ်တဲဝဲဒၣ်ဒီး ဖုမူလၢၢ်အတၢ်ကတိၤ ကနၣ်တဲဒၣ် ပဝဲပှၤခရံာ်ဖိလၢကီၢ်ပယီၤအပူၤန့ၣ် အိၣ်အါမးလီၤ. အခဲတၢ်ခံး ပကီၢ်တဘ့ၣ်န့ၣ်တၢ်ခံး, အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ်တဲဒၣ် ပမ့ၢ်ကပီၤထီၣ်ကိးဂၤဒဲးန့ၣ် တၢ်ခံးသ့ၣ်တဖၣ်ဟါမၢ်လီၤ. အစံးဘျီပပှၤခရံာ်ဖိတကပၤတကပီၤဘၣ်, ခံးဃုာ်ဒီးပှၤလီၤဝံၤစ့ၢ်န့ၣ်, အဃိသတး ဖုမူလၢၢ်အဝဲတဲဝဲဒၣ် ပမ့ၢ်ကပီၤထီၣ် လၢပဝဲတဂၤတဂၤလၢပအိၣ်တၢ်လီၢ်န့ၣ် ပကသ့ၣ်ညါလၢတၢ်ကပီၤ ကကပီၤထီၣ်ဟီၣ်ခိၣ်ဒီဘ့ၣ်ညါစ့ၢ်ကီးန့ၣ်လီၤ. ပကပီၤထဲသိးမုၢ်မ့ၢ်တန့ၢ်ဘၣ်ဆၣ် ပကပီၤထီၣ်ထဲသိးဆၣ် လၢအဆှၢပှၤဆူကစၢ်ယ့ၣ်ၡူးခရံာ်အအိၣ်န့ၣ်တက့ၢ်. လၢခံကတၢၢ်န့ၣ် ဒ်ပတၢ်ဂ့ၢ်တဲဘၣ်ပှၤအသိးလီၤ. ကပီၤထီၣ်လၢခရံာ်အဂီၢ်လၢတၢ်အ့ၣ်လိာ်ကွံလိာ်ပသး, ကပီၤထီၣ်လၢခရံာ်အဂီၢ်လၢတၢ်ဆီၣ်လီၤပသး, ကပီၤထီၣ်လၢခရံာ်အဂီၢ်လၢတၢ်ပျၢ်လိာ်သးတဂၤဒီးတၢ်ကမၣ်န့ၣ် မ့ၢ်ဝဲဒၣ်မုၢ်တဂီၤအံၤ ပဟ့ၣ်ဂံၢ်ဟ့ၣ်ဘါလိာ်သးလၢကစၢ်ယွၤအကလုၢ်ကထါန့ၣ်လီၤ. မ်ကစၢ်ယွၤဆိၣ်ကလုၢ်ကထါ ဆိၣ်ယွၤပီမုၢ်လၢနၢ်ဟူတၢ်ကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကနၢ်ဟူဘၣ်ဝဲဒၣ်တၢ်သးဝံၣ်ဆီၣ်ထွဲ လၢပဒီပုၢ်ဝဲၢ်လၢအိၣ်လၢကၠိကရၢသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပဒီပုၢ်ဝဲၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤ လၢတၢ်သးဝံၣ်လၢမုာ်ဝဲဒၣ်ဒိၣ်မးန့ၣ်လီၤ. ဒီးခဲအံၤပကလဲၤဝဲဒၣ်လၢတၢ်ထုကဖၣ်အဆၢကတီၢ်န့ၣ်လီၤ. ကတီၢ်ဒီးနၣ်ရံၣ်ခဲအံၤ ပှၤလၢကဆှၢပှၤလၢတၢ်ထုကဖၣ်မ့ၢ်ဝဲဒၣ် ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးတၢ်ထုကဖၣ်အဂ့ၢ်သ့ၣ်တဖၣ်ဒ်ဒီး ပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲသ့ၣ်ညါတ့ၢ်လံဝဲလံ. ဒီးဒ်န့ၣ်အသိး ပအဲၣ်ဒိးပာ်ဖျါစ့ၢ်ကီး လၢ ဖဲလၢအပူၤကွံာ် ပအိၣ်ဒီးမၤဆၢအိၣ်ဖီမ့ၢ်ဂ့ၤ, ဒီးဖဲန့ၣ်န့ၣ်သ့ၣ်တဖၣ်လၢတၢ်ကွဲးတၢ်ကါအပူၤ, အဝဲသ့ၣ်တဖၣ်အိၣ်စ့ၢ်ကီးဒီးအသးစၢ်လၢဘၣ်တၢ်စံးဃာ်အီၤ, ဒီးအဆၢမ့ၢ်ဖျါထီၣ်ဒီး တၢ်ကီတၢ်ခဲသုတအိၣ်တဂ့ၤန့ၣ် ပလိၣ်ဘၣ်စ့ၢ်ကီးဒ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ်လီၤ. ဒ်န့ၣ်အသိးလီၤ, ပဝဲၢ်ကိၣ်သမူထူအမါ ဖဲမုၢ်နၤကၢၢ်စ့ၢ်ကီး အဝဲနီၢ်ကစၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ် စံယိၣ်လီၤ. အဃိသတးဒီးကဲထီၣ်တၢ်ကီတၢ်ခဲလၢအဂီၢ်, အဃိသတးဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ် တကးဒံးဘၣ်တနံၤညါအံၤ ကဘၣ်ဒိးပျါက့ၤဒံးအသး, ဒီးဒ်န့ၣ်အသိး အဝဲဖိမုၣ်ဖိစ့ၢ်ကီး အနၢ်န့ၣ်ဝ့ဝဲဒၣ်လၢအပူၤ, ဒီးမုၢ်နၤကၢၢ်န့ၣ် ပိၢ်ဖးဝဲဒၣ်အဃိသတးဒီး တၢ်ကီတၢ်ခဲလၢနၤသုတအိၣ်တဂ့ၤအဂီၢ်စ့ၢ်ကီးန့ၣ် ပလိၣ်ဘၣ်စ့ၢ်ကီးဒ်တၢ်ထုကဖၣ် လၢပသရၣ်ဒိၣ်နီၢ်ကစၢ်ဒၣ်ဝဲ ကသ့ၣ်နီၣ်ဘၣ်ဒံးအီၤ, ဒီးဒ်န့ၣ်အသိး ပအိၣ်စ့ၢ်ကီးဒီးဖိခွါပှဲၤမုၢ်စ့ လၢအဝဲနီၢ်ကစၢ်ဒၣ်ဝဲဒုဒီးဘၣ်အိၣ်လၢ နီၢ်ခိတၢ်ဂံၢ်စၢ်ဘါစၢ်အပူၤ လၢတၢ်ဆါဟံၣ်ဆါဒၢးဒုတဘျုးသီလံတကးဒံးဘၣ် ဘၣ်တြီဒၣ်လဲာ်တၢ်သွံၣ်, အဃိသတးန့ၣ် ပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးအီၤ, ဒ်န့ၣ်အသိးဖိခွါ စီၤဒဲနံၣ်အသီဝါစ့ၢ်ကီး အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, ပကသ့ၣ်နီၣ်ဆၢဂ့ၤဘၣ်ဒံးအီၤတကးဒံးဘၣ်, ခဲအံၤပမ့ၢ်ဟးကွၢ်လၢတၢ်ဆါဟံၣ်န့ၣ် ပှဲၤပှဲၤဒီးဖိသၣ်သ့ၣ်တဖၣ် သးစၢ်သ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီး တိာ်ကွံတၢ်ဆူးတၢ်ဆါသ့ၣ်တဖၣ်အံၤ, အဃိသတးဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဖိဒံဖိသၣ်လၢဘၣ်လဲၤခီဖျိကွၢ်ဆၢၣ်မဲာ် နီၢ်ခိတၢ်ဂံၢ်စၢ်ဘါစၢ် အိၣ်ဒီးပှၤကိးဒ်နီၢ်ဂၤဒဲး ဒ်ပသရၣ်ဒိၣ်နီၢ်ကစၢ်ဒၣ်ဝဲ သ့ၣ်ညါ ဒီးဘါထုကဖၣ်တ့ၢ်လံအသိး, မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်သးတဖျၢၣ်ဃီ ပကဘါထုကဖၣ်သကိး လၢပှၤလၢ လိၣ်ဘၣ် တၢ်ထုကဖၣ်အဒိၣ်ကတၢၢ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်တက့ၢ်. ဒီးတနံၤညါအံၤဒၣ်လဲာ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ နံၤသးခုသ့ၣ်တဖၣ်ကအိၣ်လီၤ. ပကသ့ၣ်နီၣ်ဆၢဂ့ၤဘၣ်စ့ၢ်ကီးဒ်အဝဲသ့ၣ်တဖၣ် လၢတၢ်ထုကဖၣ်န့ၣ်တက့ၢ်. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤဒိၣ်မး အိၣ်ဒီးပှၤ, ဒီးဒ်န့ၣ်အသိး ပစံးဘျုးဘၣ်ပဝဲၢ်သရၣ်သီသံၣ် လၢတၢ်လီၢ်အယံၤ လၢတၢ်ဒိးပျါစ့ၢ်ကီးသးအပူၤ, အဝဲနီၢ်ကစၢ်ဒၣ်ဝဲ ဟဲတုၤဝဲ ဒီးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ဒုးအီၣ်လုၢ်အီပှၤလၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအဃိသတးဒီး ပစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒံး ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ပအိၣ်ဒီးပသရၣ်ဒိၣ် လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ပပုၢ်လၢဆှၢပှၤလၢတၢ်ဒ့ပသရၣ်မုၣ်ဒီးပပုၢ်သ့ၣ်တဖၣ် လၢကွၢ်ထွဲစဲးဖီကဟၣ် ဒိးန့ၢ်ပှၤတၢ်ဂီၤဒိၣ်ကတၢၢ် ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢလီၢ်ဘူးလၢလီၢ်ယံၤ တနီၤဒၣ်လဲာ်န့ၣ် တၢ်ဖံးတၢ်မၤဝံၤဒီးဟဲက့ၤကဘၣ်အိၣ်ဘှံးသးဆၢကတီၢ် ဘၣ်ဆၣ်သနာ်က့ဒီး ဟဲက့ၤနုာ်လီၤဒီးဘါသကိးယွၤ တနီၤဒုဒီးတချုးလၢလဲၤဒံးလၢအတၢ်ဖံးတၢ်မၤတဂၤဒၣ်ဝဲစုာ်စုာ်ဘၣ်ဒီး အိၣ်ဒီးတၢ်ဒိးအးလီၤဆိသးလၢကစၢ်ယွၤစုပူၤ, အဃိသတးဒီးပဆၢဂ့ၤဘၣ်က့ၤ ယွၤပှၤဂီၢ်မုၢ်လၢတၢ်ဘူၣ်သကိးဘါသကိးယွၤ ကိးဒ်နီၢ်ဂၤဒဲး, လၢမဲာ်သကိးမဲာ်လၢတၢ်လွံၢ်စီဆှံပူၤမ့ၢ်ဂ့ၤ, လၢဆဲးကျိးန့ၢ်တီၤကိးဒ်နီၢ်ဂၤဒဲးမ့ၢ်ဂ့ၤ, မ်ကစၢ်ယွၤတၢ်ဆိၣ်ဂ့ၤအါ ကလီၤလးဘၣ်လၢပှၤကိးဒ်နီၢ်ဂၤဒဲးလီၤထူထူတီတီ, မ့ၢ်ပတၢ်ဆၢဂ့ၤဆၢဝါလိာ်သကိးပသး လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်လီၤ. အဆိပကရူၢ်သကိးဝဲဒၣ်ပဂဲၤထၢၣ်သၢမီထိၣ် လၢမ့ၢ်ဝဲဒၣ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးဆူတၢ်ထုကဖၣ်လၢအပှဲၤ လၢပပၢ်သရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ချံလၢပဘါထုကဖၣ်ဒံးဘၣ်ဒီးတဂီၤညါအံၤ, တၢ်ဘူၣ်တၢ်ဘါလၢအမ့ၢ်ဂီၤထၢၣ်သၢ တၢ်ဘူၣ်တၢ်ဘါမုာ်ဒီး ပအိၣ်ဒီးပတံၤသရၣ်ဒိၣ်ဆူ အဝဲဒၣ်ကတဲာ်ကတီၤန့ၢ်ဝဲဒၣ်ပဝဲယွၤအပှၤမုၣ်ကိးဒံနီၢ်ဂၤဒဲးလၢလၢဝဲစံး လၢပကဟံးန့ၢ်ဝဲဒၣ်လၢ ဒီပြဲ တၢ်ဘူၣ်တၢ်ဘါဝံၤ ဒီးတကးဒံးဘၣ်တဂီၤညါအံၤ ပအိၣ်စ့ၢ်ကီးဒီးဖိမုၣ်သးမုာ်ဝါလၢချုးန့ၢ်နံၤဖျဲၣ်ဆၢက့ၤပှဲၤတဃီန့ၣ်စ့ၢ်ကီးလီၤ. ဘါထုကဖၣ်သကိး အဘၣ်ပၢ်ဧၢ, တၢ်ဘျုးအဖီခိၣ်တၢ်ဘျုးဒိၣ်မးလီၤ. ပဝဲပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်ယွၤအူနုာ်တၢ်အသးလၢအိၣ်ဝဲဒၣ်လၢအပူၤဆူပပူၤ, ဒ်သိးပကရ့လိာ်ပသးဒီးအီၤန့ၣ်လီၤ. ဒ်န့ၣ်အသိးကစၢ်ယွၤဆိၣ်ဂ့ၤပှၤ, ကစၢ်ယွၤပာ်မူပာ်ဂဲၤပှၤဒီး ဟ့ၣ်ပှၤတၢ်ဆိၣ်ဂ့ၤဆိၣ်ဝါအသီအသီအံၤန့ၣ် လၢပကမူလၢအလၤကပီၤအဂီၢ်လီၤ. အဒိၣ်အအါတဂီၤညါအံၤလၢကစၢ်ကလုၢ်ကထါအပူၤစ့ၢ်ကီးပာ်ဝဲဒၣ်လီၤ. တမ့ၢ်ပအိၣ်မူလၢတၢ်သိၣ်တၢ်သီအပူၤဘၣ်. ပအိၣ်မူဝဲဒၣ်လၢတၢ်ဆိၣ်ဂ့ၤလၢကစၢ်ခရံာ်အဃိဒီး, တနံၤအံၤပစံးဘျုးယွၤလၢတၢ်ခဲလၢာ် လၢပမ့ၢ်ဘၣ်ကစၢ်အဖိမုၣ်ဖိခွါသ့ၣ်တဖၣ်လၢကိးထီၣ်ဘၣ်ကစၢ်လၢပၢ်, ဒီးထိၣ်ကဆှၢလီၤဘၣ်ပသးလၢကစၢ်ယွၤအမဲာ်ညါသ့, ကိးဆၢကိးကတီၢ်ဒဲး, မ့ၣ်အူပံာ်သ့, line လီၤတဲာ်သ့, ပှၤကညီအတၢ်မုၢ်လၢ်လၢာ်သ့, ဘၣ်ဆၣ်ပကစၢ်ယွၤ မ့ၢ်တၢ်သ့တၢ်လၢာ်လၢတနံၤညါအံၤ ပတၢ်စံးဆၢခဲလၢာ်အိၣ်ဝဲလၢအဝဲဒၣ်အပူၤန့ၣ်လီၤ. တနံၤညါအံၤပသးခုဒိၣ်မး လၢပအိၣ်ဒီးပဖိမုၣ်သရၣ်မုၣ် လၢတီခိၣ်ရိၣ်မဲပှၤလၢတၢ်ပၢၢ်လီၤဆ့ၣ်နီၤ, တကးဒံးဘၣ် ဆိၣ်ဂ့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, တၢ်တိာ်တၢ်ပညိၣ်ဆူညါလၢကမၤလိမၤဒိးဒံးတၢ်မ့ၢ်ဂ့ၤ, လၢဘီမုၢ်တၢ်သးခုကစီၣ်အပူၤဆိၣ်ဂ့ၤအီၤ, ပအိၣ်စ့ၢ်ကီးဒီးပပုၢ်ဒ့မုၣ်လၢဆှၢပှၤလၢတၢ်သူၣ်ဝံၣ်သးဆၢ အိၣ်ဒီးတၢ်မၤလိမၤဒိးလီၤ. တနံၤအံၤပစံးဘျုးကစၢ်ယွၤဒိၣ်ဒိၣ်အါအါလၢပအိၣ်ဒီးပဝဲၢ်ခွါ သရၣ်သီသံ အဝဲဒၣ်ဒ်အစံးဝဲဒၣ်အသိးလီၤ. ကဟဲထီၣ်ဘၣ်ဝဲဒၣ် ဒီးကဟဲတုၤလၢပအိၣ်တမ့ၢ်တၢ်ဒ့စၢၤလၢညီညီဘၣ်. ဘၣ်ဆၣ်ကစၢ်ဧၢ နဆှၢအီၤ ဒီးတကးဒံးဘၣ် ဟဲအိၣ်သကိးဘၣ်ပဝဲသ့ၣ်တဖၣ် ဒီးဒိၣ်ကတၢၢ်ဒ်အနၢ်ဆါ လၢကူစါယါဘျါအံၤစ့ၢ်ကီးပတၢ်လၢကစၢ်မၤဘျါက့ၤအီၤခဲလၢာ်ခဲဆ့လံ လၢခရံာ်အမံၤ. ဒ်န့ၣ်အသိး တနံၤညါအံၤစ့ၢ်ကီး ဘူၣ်သကိးဘါသကိးတၢ်ဒီးပှၤမ့ၢ်ဝံၤဒီး ကဘၣ်က့ၤထီၣ်စ့ၢ်ကီးဝဲဒၣ်လီၤ. ဒ်မ့ၢ်ပှၤမၤတၢ် ဒ်မ့ၢ်ခရံာ်တၢ်အိၣ်ဖှိၣ် ပှၤကွၢ်ခရံာ်တၢ်အိၣ်ဖှိၣ်တဂၤအသိး နကဆိၣ်ဂ့ၤအီၤ ဟ့ၣ်အီၤတၢ်ထံၣ် ဒ်အဝဲဒၣ်ဘါထုကဖၣ်ဝဲအသိး, မုၢ်တနံၤ တၢ်စိတၢ်ကမီၤလၢအိၣ်ဒီးနၤအံၤကလီၤဘၣ်လၢအဝဲဒၣ်အလိၤ, ခီဖျိလၢအီၣ်ပှၤအါကထူၣ်ဖျဲးထီၣ်က့ၤဒီးန့ၢ်ကစၢ်ကလုၢ်ကထါ, ဆိၣ်ဂ့ၤဟံၣ်ဖိဃီဖိ ဒီးဖိဒီးအဒိၣ်တပျဲၢ်ဘီၣ်ဖိလံၤသ့ၣ်တဖၣ်လၢဘၣ်ထွဲဒီးဒီးတနံၤညါအံၤ, နကဆိၣ်ဂ့ၤဘၣ်တၢ်လဲၤတၢ်က့ၤခဲလၢာ် ကစၢ်ကမၤညီနုၢ်အကလဲၤဃုာ်တၢ်ဒီးအီၤ, ဆိၣ်ဂ့ၤဘၣ်မိၢ်သးပှၢ်လၢအိၣ်ဒီးဟ့ၣ်အီၤတၢ်ဂံၢ်တၢ်ဘါ, ဒီးခရံာ်တၢ်အိၣ်ဖှိၣ်လၢအဘၣ်ထွဲဒီးန့ၣ်တက့ၢ်. တနံၤညါအံၤပအိၣ်ဒီးပပုၢ်ဖိမုၣ်သးမုာ်ဝါ လၢအဝဲဒၣ်ချုးနံၤဖျၢၣ်ဆၢက့ၤဃီဂီတဂီၤ မ့ၢ်ပှၤလၢဒိၣ်ထီၣ်လၢကစၢ်အဂၢၤပူၤ, ဒီးပသးခု လၢပအိၣ်ဒီးဒူၣ်ဖိထၢဖိတဒူၣ်အံၤ ပတၢ်ဘၣ်ထွဲပသးကိးလၢ 4 နံၣ် 5 နံၣ်အဘၢၣ်ကီး ပသ့ၣ်ညါလီၤပသးစးထီၣ်လၢဖံဘဲ, နကဟ့ၣ်အီၤတၢ်ဂံၢ်တၢ်ဘါ ကိးမုၢ်ဂီၤဒဲးတၢ်အိၣ်လၢကစၢ်ယွၤအမဲာ်ညါ, ဃုာ်ဒီးဖိလံၤသ့ၣ်တဖၣ်လၢအဘၣ်ထွဲဒီးအီၤ, ဘါထုကဖၣ်လၢနကဆိၣ်ဂ့ၤဘၣ်ဖံဘဲကိၢ်ဆူၣ်ချ့, တကးဒံးဘၣ် တနံၤအံၤဖိမုၣ်သးမုာ်ဝါလၢချုးနံၤဖျၢၣ်ဆၢက့ၤ နကဆိၣ်ဂ့ၤအီၤ, ကဘၣ်ဘျုးဘၣ်ဆိၣ်လၢနၤ တကးဒံးဘၣ်ယွၤပကစၢ်လၢတၢ်ဒိၣ်ထီၣ်, လၢတၢ်မၤလိမၤဒိး လၢတၢ်ဒိၣ်ထီၣ်ကမ့ၢ်ပှၤလၢအဒိၣ်ထီၣ်လၢနီၢ်ခိ နီၢ်သးတၢ်ဘၣ်ယွၤအသး, ဒီးပှၤကညီသး ဆိၣ်ဂ့ၤဘၣ်မိၢ်လၢဒုးဒိၣ်ထီၣ်အီၤ ဃုာ်ဒီးပၢ်လၢအိၣ်လၢတၢ်လီၢ်ယံၤ, ဒီးဒီပုၢ်ဝဲၢ်သ့ၣ်တဖၣ် ကိးဂၤဒဲးလီၤဆီတၢ်ဘါထုကဖၣ်လၢဖံဒ့မုၢ်လါ လၢအဝဲဒၣ်အိၣ်ဒီးလ့ဘဲနးတၢ်ဆူးတၢ်ဆါလၢမၤတံာ်တာ်အီၤမ့ၢ်ဂ့ၤ, ဖံဒ့မုၢ်သရၣ်မုၣ်ဆၢကပျုၢ်ဝါ လၢအိၣ်ဒီးလ့ဘဲနးတၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့, တကးဒံးဘၣ် ကစၢ်သးဘိတနံၤအံၤပအိၣ်စ့ၢ်ကီးလါတလါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤအကျါန့ၣ်, ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပတံၤသရၣ်ဒိၣ်စိ လၢမ့ၢ်ဒၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ် ဒီးပဘၣ်မၤလိကွၢ်လိတကးဒံးဘၣ် မ့ၢ်ကစၢ်ဖိခွါတဂၤ ကျဲးစၢးတၢ်ဒိၣ်မး တနံၤအံၤစ့ၢ်ကီး တလါညါဝဲဒၣ်ချုးနံၤအိၣ်ဖျဲၣ်ဆၢက့ၤအသိး ပဆၢဂ့ၤအီၤ ဆိၣ်ဂ့ၤအီၤ ဟ့ၣ်အီၤတၢ်ထံၣ် ဟ့ၣ်အီၤတၢ်ဂံၢ်တၢ်ဘါ ဒီးကမၤလၤကပီၤနၤဆူညါကွ့ၢ်ကွ့ၢ်လၢတၢ်ကွဲးလံာ်ကွဲးလဲၢ်တၢ်အံၤခီအံၤ နီၣ်စိၤမၤသးဘိ ပနၢ်ဟူလၢကိးညါလီၤ အဃိပသးခုစ့ၢ်ကီးလီၤ. စးထီၣ်မၤဘျါက့ၤတၢ်ဆူးတၢ်ဆါခဲလၢာ် လၢပှၤနစၤရ့းဖိယ့ၣ်ၡူးခရံာ်အမံၤ ဒီးအဒိၣ်တကလဲၤဘၣ်ဒံးတၢ်တဃဲတဃဲ တနံၤညါအံၤဒၣ်လဲာ် အိၣ်ဒီးတၢ်ကတဲာ်ကတီၤလၢဖိလံၤသ့ၣ်တဖၣ်ကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. ပစံးဘျုးယွၤလၢကစၢ်သးပှၢ်ယွၤကဆိၣ်ဂ့ၤဘၣ်ပတံၤသးဒိၣ် ဃုာ်ဒီးဒူၣ်ဖိထၢဖိ ဒီးဒိၣ်ကတၢၢ်တၢ်ဂံၢ်စၢ်ဘါစၢ်လၢမၤတံာ်တာ်ခဲလၢာ်ခဲဆ့လၢခရံာ်အမံၤ ကစၢ်ကမၤဘျါက့ၤ တကးဒံးဘၣ်ကစၢ်ဧၢ တနံၤအံၤပအိၣ်ဒီးဒူၣ်ဖိထၢဖိ လၢအိၣ်ဒီးတၢ်စံးဘျုးစံးဖှိၣ် ဒူၣ်ဖိထၢဖိလၢအိၣ်ဒီး ကစၢ်ယွၤဒုးချုးန့ၢ်အဝဲသ့ၣ်တၢ်တ့တၢ်ဖျီ တၢ်စံးဘျုးစံးဖှိၣ်သ့ၣ်တဖၣ်ကိးဒ်နီၢ်ဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ, ပစံးဘျုးကစၢ်ယွၤဒိၣ်ဒိၣ်အါအါ လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အဂၢၢ်ပူၤလၢပမၤသကိးဘၣ်တၢ် နကဆိၣ်ဘၣ် media team သ့ၣ်တဖၣ်လၢအတၢ်ဟ့ၣ်လီၤအသး ပအိၣ်စ့ၢ်ကီးဒီးခိၣ်နၢ်သရၣ်သမါသ့ၣ်တဖၣ်လၢပထံၣ်ဘၣ်လၢသရိာ်စိမိၤပူၤ ဆိၣ်ဂ့ၤဘၣ်ပတံၤစတဲထူပၢ် နကဟ့ၣ်အီၤတၢ်ဂံၢ်တၢ်ဘါ ကစၢ်ဧၢ သးပှၢ်လံ ဘၣ်ဆၣ်မ့ၢ်ကစၢ်အဖိခွါတဂၤလၢထီဘိသုးဘူးအသးလၢကစၢ် အအိၣ်ဒီးအပျိၢ်ကံဘါ ကစၢ်ကမၤဘျါက့ၤ တမ့ၢ်ထဲတဂၤဘၣ် ဟဲကိးဖိကိးလံၤ လၢတၢ်ရ့ဒီးကစၢ် နကဆိၣ်ဂ့ၤဘၣ်စ့ၢ်ကီးဖိစၢၤလၢအမ့ၢ်ဒၣ်ပတံၤညိ ကစၢ်ဧၢ အဝဲပထံၣ်ဘၣ်မ့ၢ်ပှၤတဂၤလၢဆီလီၤသးလၢကစၢ်ယွၤအပူၤကျၢၤကျၢၤ အဃိပထံၣ်ဘၣ်လၢအဝဲဒၣ်အတၢ်အိၣ်မူ တၢ်လၢဖံးမၤဝဲခဲလၢာ်ခဲဆ့ ကစၢ်သးဘိယွၤဧၢ နကဆိၣ်ဂ့ၤဒုးကဲထီၣ်လိၣ်ထီၣ်တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ်တၢ်သးသုးလၢအိၣ်ဒီးတခါအံၤ ကစၢ်ကမၤဘျါက့ၤဆိၣ်ဂ့ၤမၤသးဘိလၢဘၣ်ထွဲဒီးဃုာ်ဒီးမံၤပှၢ်ပိာ်ခွါဖုစီၤဖီ 94 ဒံးလံ ဟဲဘါယွၤတုၤကိးမုၢ်နွံဒီးတနွံညါအံၤ ပနာ်စ့ၢ်ကီးအဝဲကဟဲဘါယွၤလၢဆိၣ်ဂ့ၤဘၣ်အဖံစ့ၢ်ကီးအခီၣ်ကၤ ကစၢ်ဧၢ ကဘျါက့ၤဂ့ၤဘၣ် ကစၢ်ကမၤဘျါက့ၤအီၤ ဒီးဟ့ၣ်က့ၤဒူၣ်ဖိထၢဖိတဒူၣ်အံၤစ့ၢ်ကီးတၢ်ဂံၢ်တၢ်ဘါ ပအိၣ်ဒီးပတံၤအီၣ်ကီၢ်တီ ကစၢ်မ့ၢ်ပှၤတဂၤလၢမုၢ်လၢ် လၢတၢ်ရ့ဒီးကစၢ်ယွၤ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဒီးတၢ်ဖံးတၢ်မၤအကူၣ်လဲၤမၤကၤဖံးမၤခဲလၢာ် ဆိၣ်မၤလၢဒီးသးခုကစီၣ်ကစီၣ်ဖိမုၣ်ဖိခွါ အိၣ်ဒီးဖိစၢၤလၢမ့ၢ်ဒၣ်ပဝဲၢ်ခွါကွဲးအစှၤဘါထုကဖၣ်လီၤ. မ့ၢ်ပှၤကစ့ဒုတဂၤလၢကလီၤတံၢ်မး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ်ဟံၣ်ဖိဃီဖိ ဒီးဒိၣ်ကတၢၢ်လၢတၢ်ဖံးတၢ်မၤကူၣ်ဒီးဖးလီၤဖံးမၤခဲလၢာ် တၢ်ဘျုးတၢ်ဖှီၣ်ခဲလၢာ် ဃုာ်ဒီးကစၢ်ကရၢတၢ်ဖံးတၢ်မၤ ဆိၣ်ဂ့ၤဘၣ်မံၤပှၢ်ပိာ်မုၣ်လၢမ့ၢ်ညါကံၢ်မိၢ် အိၣ်ဒီးသဲက့ၤကၠီတဲာ် ကစၢ်ကမၤဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပအိၣ်စ့ၢ်ကီးဒီးဒူၣ်ဖိထၢဖိလၢကၠိကရၢၢ်သ့ၣ်တဖၣ် နကဆိၣ်ဂ့ၤဘၣ် ဒီးပသးခုစ့ၢ်ကီးလၢပအိၣ်စ့ၢ်ကီးဒီးဖိစၢၤသ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပဝဲလၢပထံၣ်ဘၣ်လီၤဆီဒၣ်တၢ်ဘါထုကဖၣ်စ့ၢ်ကီး ညါသရၣ်မုၣ်စၢ်လါမုၣ် အဝဲဒ်မ့ၢ်ပခိၣ်ပနၢ်တဂၤလၢကစၢ်ယွၤဆိၣ်ဂ့ၤအီၤ အိၣ်ဒီးခီၣ်လုၢ်ခိၣ်ဆါ 10 တက့ၢ် လၢကစၢ် လၢအနီၢ်ကစၢ်အတၢ်ဟးထီၣ်က့ၤလီၤလီၤ. ဘၣ်ဆၣ်ဘါထုကဖၣ်အဝဲမ့ၢ်ပှၤတဂၤလၢထီဘိ မၤချုးအသးလၢတၢ်ရ့ဒီးကစၢ်ယွၤ နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီၣ်လုၢ်ခိၣ်ဆါတကးဒံးဘၣ် cholesterol လၢအဝဲဒၣ်အိၣ်ဒီးအနီၢ်ဒိၣ်နီၢ်သွါအဃိ ကစၢ်ကမၤဘျါက့ၤန့ၢ်အီၤခဲလၢာ်ခဲဆ့ ဒီးတကးဒံးဘၣ်ကမၤလၤကပီၤနၤဆူညါဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ဝး ဒီးဖိမုၣ်ဖိခွါလၢကစၢ်ဟ့ၣ်သးဒီးခရံာ်တၢ်အိၣ်ဖှိၣ်လၢဘၣ်ထွဲဒီးပဒီညါတဘိ ကစၢ်မ့ၢ်ပခိၣ်ပနၢ်လၢထီဘိကတီၤတၢ်အိၣ်ဆူၣ်အိၣ်ချ့ဒီးတကးဒံးဘၣ်ဒ်သိးအလီၢ်သုတလီၤဟိ လၢတၢ်ရ့ဒီးကစၢ်ပထံၣ်ဘၣ်ကိးမုၢ်ဂီၤဒဲးဒီးမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢကစၢ်ဆှၢန့ၢ်ပှၤ လၢပှၤမၤလိတၢ်လၢအအိၣ်လီၤ. ဆိၣ်ဂ့ၤဘၣ်ညါတဘိ ဆိၣ်ဂ့ၤဘၣ်အဖိသၢဂၤန့ၣ်သးပိာ်ခွါသၢဂၤလၢာ်လီၤ. ဒီးတနီၤအိၣ်ဒီးဟံၣ်ဒီးဃီလံ ဆိၣ်ဂ့ၤဘၣ်ဒ်မိၢ်တိာ်ပာ်အသိး မုၢ်တနံၤကမ့ၢ်ပှၤသ့ၣ်တဖၣ်လၢအၢၣ်လီၤတူၢ်လိာ်ကစၢ်လ့ၤတံၢ်လ့ၤတီၤ ကိးဒ်နီၢ်ဂၤဒဲး ဟံၣ်ဖိဃီဖိဘၣ်ဆူလၢဒၣ်မၤစၢၤဘၣ်န့ၣ်တက့ၢ်. ဘါထုကဖၣ်သ့ၣ်ညါတဘိ အဝဲၢ်ခွါလၢမ့ၢ်ဒၣ်ပတံၤန့ၢ်ထူ ဘါထုကဖၣ်လီၤ. ကစၢ်သးမ့ၢ်ကစၢ်အဖိခွါလုၢ်ဒိၣ်ပှ့ၤဒိၣ်တဂၤ အကဲအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်ကွဲးဃာ် ဒီးပနာ်လၢထံၣ်ထီၣ်က့ၤတၢ်ဂ့ၤဘၣ်အသိးန့ၣ် ကစၢ်ဧၢ ကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤဆိၣ်ဝါ ဟ့ၣ်အီၤတၢ်ဂံၢ်တၢ်ဘါ တကးပထံၣ်ဘၣ်သံသကိးဖးဝဲၢ်ဖိအမါလီၤ. ကစၢ်သးဘိယွၤကိးမုၢ်ဂီၤဒဲးလီၤ ဒီးလီၤပတြၢၤဒိၣ်မး လၢတၢ်အံးထွဲကွၢ်ထွဲဝဲလၢအိၣ်လၢလီၢ်မူခိၣ်ခီဖျိကလံၤမၤတံာ်တာ်အီၤ ဘၣ်ဆၣ်တနံၤအံၤဒ်ကစၢ်မ့ၢ်တၢ်မၤဘျါက့ၤမ့ၢ်န့ၣ်ဒ်ကစၢ်ကထါအသိးလီၤ. ကစၢ်နကဆိၣ်ဂ့ၤဘၣ်အီၤ ဂဲၤဆၢထၢၣ်က့ၤဟးထီၣ်က့ၤလီၤက့ၤကန့ၢ် ဒီးမၤစ့ၢ်ကီးဟ့ၣ်အီၤတၢ်ဂံၢ်တၢ်ဘါ ဒီးဖိမုၣ်ဖိခွါလၢအဘၣ်ထွဲဒီးခဲလၢာ်ခဲဆ့အိၣ်ဒီးတၢ်ဖံးတၢ်မၤတၢ်စုာ်စုာ်လီၤ. ပရီညါန့ၣ်သး ကစၢ်ပစံးဘျုးကစၢ်ဒိၣ်မးလၢန့ၢ်ပှၤတၢ်ခွဲးတၢ်ယာ်လၢပကဘၣ်ထွဲလိာ်ပသး ဒီးဝဲမ့ၢ်ပှၤတဂၤလၢ ပာ်လီၤယွၤလၢအမဲာ်ညါတထံၣ်ဃီလီၤ တၢ်အိၣ်မူတၢ်ကီတၢ်ခဲဒုးအိၣ် တၢ်ဝံတၢ်ယိးဒုးအိၣ် ကစၢ်ဘၣ်ဆၣ်မ့ၢ်ဖိမုၣ်တဂၤလၢအးလီၤတ့ၢ်သးလၢကစၢ်မဲာ်ညါအသိး ပနာ်ဖိသ့ၣ်တဖၣ် မုၢ်တနံၤကမ့ၢ်မိၢ်စုဒုးပၢ်စုတီၤ ဘၣ်ဘျုးဘၣ်ဆိၣ်လၢနၤ တကးပအိၣ်ဒီးမံနီၢ်ဟဲမိၢ်ဖံနကဆိၣ်ဂ့ၤအီၤဝဲဒၣ် ဟ့ၣ် ယွၤတၢ်ဂံၢ်တၢ်ဘါလီၤဆီ ဖိခွါလၢအိၣ်ဒီးပျိာ် တၢ်ဂံၢ်စၢ်ဘါစၢ်လၢဘၣ်ကွဲးတၢ်အိၣ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ ပအိၣ်ဒီးညါမိၢ် ဒူၣ်ဖိထၢဖိကိးမုၢ်ဂီၤ ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤ အိၣ်ဒီးသွံၣ်ထီၣ်တၢ်ဂံၢ်စၢ်ဘါစၢ်တဆံးတက့ၢ်. ကစၢ်ကမၤဘျါက့ၤ တကးဒံးဘၣ်ဖိခွါ နဲၣ်ထြဲၤ ပသ့ၣ်ညါမၤကတံၤ လဲၤထီၣ်လၢတၢ်ဖံးတၢ်မၤအလီၢ်လၢယိၤကီၢ်တကပၤလံ. ဆိၣ်ဂ့ၤအီၤ လဲၤဃုာ်တၢ်ဒီးလဲၤကတံၤဂ့ၤ ဘၣ်ဖံးအီၣ်မၤတၢ်ဂ့ၤဘၣ်ဘၣ် ပအိၣ်ဒီးပမၤပူၤပူၤအမိၢ် ကိးမုၢ်ဂီၤဒဲး ပထံၣ်ဘၣ်လၢတၢ်သူၣ်ဖှံသးညီလၢကစၢ်ခီၣ်ထံးမဲာ်ညါ နကဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤပှဲၤအံၤပှဲၤဘၣ် ကစၢ်သးပှဲၤဆိၣ်ဂ့ၤဖိမုၣ်ဖိခွါဒူၣ်ဖိထၢဖိလၢဘၣ်ထွဲဒီး ဒီးလီၤဆီဒၣ်တၢ်ဖိခွါကိးကပြုၢ် ပသ့ၣ်ညါလၢခဲအံၤ ဘၣ်မၤတၢ်ဆူးတၢ်ဆါလၢမ့ၢ်ဒၣ်တုာ်ကွံာ် တၢ်အဲၣ်ဒိးမၤတံာ်တာ်အီၤ ဟိဘၣ်ထံးပှၤလၢကစၢ်ကမၤဘျါက့ၤတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီး တနံၤအံၤပခိၣ်ပနၢ် လၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါဒီးဂၢ်လီၤအသး ဒီးတနံၤအံၤဟဲဘူၣ်သကိးဘါသကိးယွၤကိးဒ်နီၢ်ဂၤဒဲး, ကစၢ်သးဘိယွၤဧၢ, ဆိၣ်ဂ့ၤဝဲသ့ၣ်တဖၣ်လၢလီၢ်ကျဲသနၢၣ်ဒၣ်ကိးဂၤဒဲးစုာ်စုာ် ပအိၣ်ဒီးတၢ်ကဟုကယာ်ကၠိ ကစၢ်လၢသရၣ်မုၣ်ကၠိခိၣ် ဒီးပအိၣ်စ့ၢ်ကီးသရၣ်သရၣ်မုၣ်သ့ၣ်တဖၣ် ဃုာ်ဒီးကၠိဖိသ့ၣ်တဖၣ်ကိးဂၤဒဲး ဘါထုကဖၣ်လီၤဆီ မၤအံၤဒ်အမံၤပှၤပိာ်မုၣ် မၤကတသီဝဲဒၣ်ကွဲးသးဝံၤအဂ့ၤဂ့ၤဘၣ်ဒီးထုးလီၤဘၣ်အဒၢလီၢ်အဃိ တၢ်ဆူးတၢ်ဆါလၢအမ့ၢ်ဒၣ်သးစၢ်သ့ၣ်တဖၣ်အံၤစ့ၢ်ကီး သုတကဲထီၣ်တၢ်အဆၢလၢအအၢတဂ့ၤ. ပဘါထုကဖၣ်ဘိၣ်ဘံတ့ၢ်လၢတၢ်ဂ့ၤ ကစၢ်သုးကဒိးန့ၢ်ဝဲဒၣ်တၢ်အဆၢလၢအဂ့ၤ ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးမး ဆၢအိၣ်ဖီလၢပဘါထုကဖၣ်ဒ်လၢအဂီၢ်လၢကစၢ်ဧၢ, ဘၣ်ကွဲးထံလီၤစ့ၢ်ကီးဒၢလီၢ် လၢတၢ်ဂံၢ်စၢ်ဘါစၢ်အပူၤ ကစၢ်ဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ ဒီးပူၤလီၢ်ပူၤကျဲခဲလၢာ် ကစၢ်ကမၤဘျါက့ၤဆိဘၣ်မိၢ်လၢမ့ၢ်အဖံဆၢအိၣ်ဖီမိၢ် အဝဲဒၣ်အိၣ်စ့ၢ်ကီးတၢ်ဂံၢ်စၢ်ဘါစၢ်ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ ခီဖျိကစၢ်သးဘိန့ၣ်တက့ၢ်. ဘါထုကဖၣ်လၢညါဒါမ့ၢ်ညါစီၤကုၢ်ဒါမိၢ်ဂီၢ်မ့ၢ်ဂ့ၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဝဲဘါထုကဖၣ်စ့ၢ်ကီး လၢပနၢ်ဟူဘၣ်တဂီၤညါအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်လၢတၢ်စံးဘျုးက့ၤအဂီၢ်အလီၢ်အိၣ်အသိးန့ၣ် တၢ်လၢပဘၣ်ဘါထုကဖၣ်သ့ၣ်တဖၣ်အိၣ်အဃိ ကစၢ်ဧၢ တနံၤညါအံၤပဝဲသ့ၣ်တဖၣ် ပစံးဘျုးယွၤဒိၣ်မး လၢကစၢ်ယွၤပာ်မူဒံးပှၤအသိးန့ၣ် တနံၤညါအံၤတၢ်လၢပအိၣ်လၢကစၢ်မဲာ်ညါအံၤ တၢ်လၢအတြီကစၢ်တၢ်ဆူၣ်ချ့သ့ၣ်တဖၣ် ထူၣ်က့ၤဒံးပှၤခဲလၢာ်ခဲဆ့ ဒီးပတၢ်ဃ့သကွံာ်ညါတနံၤအံၤ သုတမ့ၢ်တၢ်မၤဝံၤတၢ်မ့ၢ်မူဒါ ဒီးသုတမ့ၢ်စ့ၢ်ကီးတၢ်ဖျါလၢခိတဂ့ၤ. တၢ်အိၣ်လၢကစၢ်မဲာ်ညါအံၤ ကမ့ၢ်ဒ်ကစၢ်ယွၤဆၢထံၣ်ပှၤအသိး သုတမ့ၢ်ဒ်ပတၢ်ဆၢထံၣ်ကစၢ်ယွၤတဂ့ၤ. ပဆၢထံၣ်ကစၢ်ယွၤဂ့ၤမး ဘၣ်ဆၣ်အိၣ်ဒီးအလီၤတူာ်လီၤကာ်အဂံၢ်စၢ်ဘါစၢ် တဘျီဘျီယံၤဒီးကစၢ်ယွၤဒၣ်လဲာ်သ့ဖဲပအဲၣ်ဒိးဆၢထံၣ်ကစၢ်ယွၤအဆၢကတီၢ်လီၤ. အဃိကစၢ်ဧၢ သုတမ့ၢ်ဒ်ပတၢ်မ့ၢ်တၢ်တဂ့ၤ. ကမ့ၢ်ဒ်ကစၢ်တၢ်မ့ၢ်တၢ်လၢကစၢ်ကဘှီပှၤမျးကယၤပှဲၤပှဲၤ တနံၤအံၤတၢ်ဃ့သကွံာ်ညါသ့ၣ်တဖၣ်လၢပဘါထုကဖၣ်သကိးလၢကစၢ်မဲာ်ညါဒီးတီလီၤသကိးအံၤန့ၣ် ကမ့ၢ်တၢ်လံာ်လၢမူစီဆှံလၢယွၤအသးစီဆှံဘၣ်တၢ်မျးကယၤပှဲၤပှဲၤ ဒီးပတၢ်ဘါထုကဖၣ် သုတမ့ၢ်ပတၢ်သးလီတဂ့ၤ. ကစၢ်ပကဃ့ဘၣ်တၢ်ဘၣ်ကစၢ်ယွၤအသးကသ့ ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢပထံၣ်ဘၣ်လၢ Zoom meeting, Facebook Live Stream, YouTube သ့ၣ်တဖၣ် ပသးခု ကစၢ်ဧၢ ဆိၣ်ဂ့ၤမၤစၢၤဘၣ်ဖုပီဒီးဖံစံဒုးဖိထၢဖိ ဆိၣ်ဂ့ၤအီၤ လၢသးပှၢ်အတီၤလံ ဘၣ်ဆၣ်ပဆၢဂ့ၤအီၤ ဖုအိၣ်ဒီးကီၢ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ဖံနကဟ့ၣ်အီၤတၢ်ဂံၢ်တၢ်ဘါ ပအိၣ်ဒီးဖံလၢထူ ဒီးဒုးဖိထၢဖိနကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤအိၣ်တကးဒံးဘၣ်ဝၤ ဒီးဖိမုၣ်ဖိခွါလၢဘၣ်ထွဲဒီးခဲလၢာ်ခဲဆ့ ဆိၣ်ဂ့ၤအီၤစ့ၢ်ကီး ပအိၣ်ဒီးဖံလဲၤသီကိးမုၢ်ဂီၤဒဲး ပထံၣ်ဘၣ်ဘူၣ်သကိးဘါသကိးတၢ်ဒီးပှၤလီၤ. ဘါထုကဖၣ်အဝဲကိးဆူၣ်ချ့ဃုာ်ဒီး deformer လၢအမ့ၢ်အပုၢ်မ့ၢ်ဂ့ၤ အပုၢ်လၢအမ့ၢ်ဒၣ် ပနီၢ်အဲၣ်စၢ်မ့ၢ်ဂ့ၤ ဘါထုကဖၣ် နီၢ်စၢ်အဲၣ်မ့ၢ်ဂ့ၤ ဘၣ်ဆိၣ်ဂ့ၤလၢနၤ တၢ်ဆူးတၢ်ဆါလၢမၤတံာ်တာ်ခဲလၢာ် ကစၢ်ကမၤဘျါက့ၤ ပအိၣ်ဒီးဖံစ့လိာ်ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤဘၣ်ဖံ 90 ဘျဲၣ်လံ ဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ်တံဒီဒီး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိယွၤ အဝဲသ့ၣ်မ့ၢ်ပှၤသ့ၣ်တဖၣ် မၤချုးသးထီဘိလၢတၢ်ရ့ဒီးကစၢ်ယွၤ ဆိၣ်ဂ့ၤဘၣ်ဖိမုၣ်ဖိခွါလၢဘၣ်ထွဲဒီးခဲလၢာ် ဒီးတၢ်ဖံးတၢ်မၤလၢစံးထံၣ်န့ၢ်ဖံးမၤဝဲခဲလၢာ် နကဆိၣ်ဂ့ၤအီၤဒီးကဘၣ်ဘျုးဘၣ်ဆိၣ်လၢနၤ ဒီးဆိၣ်ဂ့ၤဘၣ်ဒူၣ်ဖိထၢဖိ ဒီးတၢ်ဖံးတၢ်မၤလၢဖံးမၤသးခုကစီၣ် တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ကစၢ်ဆိၣ်ဂ့ၤညီထူ ဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးဘါထုကဖၣ်စ့ၢ်ကီးလၢ အမိၢ်သးပှၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးကတုၤဒီးမိၢ်ခံဂၤမ့ၢ်ပှၤလၢဘၣ်ကွၢ်လိ မၤလိတၢ်တၢ်လဲၤသကိးတၢ်တဃဲတဃဲ ကတုၤကစၢ်သးဘိယွၤဧၢ လၢတၢ်နီၣ်သိလ့ၣ်ပူၤ နကဆိၣ်ဂ့ၤအီၤ ဘၣ်လဲၤထီၣ်က့ၤလီၤထီဘိလီၤ. အံးထွဲကွၢ်ထွဲဆိၣ်ဘၣ် မၤစၢၤ နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ဘျုးဘၣ်ဆိၣ်လၢနၤစ့ၢ်ကီးန့ၣ်တက့ၢ်. ဆိၣ်ဖိခံဂၤလၢန့ၣ် သးအိၣ်လၢထံဂၤကီၢ်ခံဂၤလီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးဖိလၢဘၣ်ထွဲဒီးခဲလၢာ်ခဲဆ့ ဖိဒိၣ်စၢ်လံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးမၤဒူဒီးဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ပအိၣ်စ့ၢ်ကီးဒီးမၤဖီဒီးဒူၣ်ဖိထၢဖိသ့ၣ်တဖၣ်လၢပထံၣ်ဘူၣ်သကိးဘါသကိးတၢ်ဒီးပှၤ ပအိၣ်ဒီးအါထ့နီၢ်လူ မ့ၢ်မိၢ်လုၢ်ဒိၣ်ပှ့ၤဒိၣ် ဖံလုၢ်ဒိၣ်ပှ့ၤဒိၣ်တဂၤ လၢကစၢ်ဧၢ ဆီလီၤသးလၢ တနံၤတနံၤတချုးစးထီၣ်ဖံးမၤတၢ်န့ၣ် မ့ၢ်ပှၤလၢအဂၢ်လီၤသးလၢကစၢ်မဲာ်ညါအသိး ဘါထုကဖၣ်လီၤ. တၢ်ဆူးတၢ်ဆါဒုးမၤတံာ်တာ်ဘၣ် treatment သ့ၣ်တဖၣ်ဒုးအိၣ်ဘၣ်ဆၣ်အိၣ်ဆူၣ်ချ့ဖးဒိၣ်ညါ ဟ့ၣ်အီၤတၢ်ဂံၢ်တၢ်ဘါ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤအဒိၣ်ကတၢၢ် သးတၢ်စိတၢ်ကမီၤ မၤပှဲၤအီၤဖိလၢန့ၢ်သါသၢဂၤ ဖိခွါဒိၣ်လၢထံဂၤကီၢ်ဂၤ လၢတၢ်ဖံးတၢ်မၤဃုာ်ဒီးဖိမုၣ်ဆံး လၢတၢ်လဲၤမၤလိတၢ်လၢထံဂၤကီၢ်ဃုာ်ဒီး တၢ်မၤလိမၤဒိးမ့ၢ်ဂ့ၤ တၢ်ဖံးတၢ်မၤမ့ၢ်ဂ့ၤ ဆိၣ်ဂ့ၤအီၤစီၤဖိမုၣ်လၢအဂဲၤဆၢထၢၣ်သဃဲၤဒီးလၢဖံးထီၣ်ဖီၣ်ထီၣ်ဆၢတၢ်ဖံးတၢ်မၤအိၣ်ဒီးဟံၣ်ဃီလံ. နကဆိၣ်ဂ့ၤဝဲသ့ၣ်ဟံၣ်ဃီ ကမ့ၢ်ဟံၣ်ဃီလၢကစၢ်ယွၤပၢပၢတၢ် ဒီးဘၣ်ဆိၣ်ဂ့ၤလၢနၤန့ၣ်တက့ၢ်. ဘါထုကဖၣ်စ့ၢ်ကီး လၢပအိၣ်ဒီးဖံပှဲၤဖီဒီးဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤဘၣ်လီၤ. တလါညါပအိၣ်စ့ၢ်ကီးဒီး Bradley အမိၢ်ဝဲဒၣ်ချုးနံၣ်အိၣ်ဖျဲၣ်ဆၢက့ၤအသိး, ဖံပှဲၤဖီဖိလံၤသ့ၣ်တဖၣ်လၢဘၣ်ထွဲဒီးမၤမူအမူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖိဆံးဖိနကဆိၣ်ဂ့ၤအီၤ လီၤဆီလံၤဖိလၢအမ့ၢ်ဒၣ် Bradley ဘါထုကဖၣ်တုၤလၢအဂီၢ် စးအိၣ်တနံၤညါအံၤ နမ့ၢ်တၢ်စံးဆၢ လၢပှၤကညီမၤတၢ်တသ့လၢကသံၣ်သရၣ်ဆံးကတၢၢ်ခီၣ်ကတၢၢ်ဒၣ်လဲာ်လီၤ. ပအိၣ်စ့ၢ်ကီးဒီး ညါသ့ၣ်ဖီမ့ၢ်ဂ့ၤ ပတံၤသရၣ်ထူလၢအိၣ်ဒီးသးဖျၢၣ်ဟူတၢ်ဆူးတၢ်ဆါ ကစၢ်ကမၤဘျါက့ၤ ပှၤဒီးပဒီခွါအီၣ်ကီၢ်ဘါသကိးတၢ်တပှၢ်ကိးမုၢ်ဂီၤ နကဆိၣ်ဂ့ၤဘၣ်ပၢ်မိၢ်လၢသးပှၢ်ဆၢကတီၢ်ဃုာ်ဒီးဘျုးဖိထၢလၢဘၣ်ထွဲဒီးခဲလၢာ်, ပအိၣ်စ့ၢ်ကီးပဒ့ခွါအဲၣ်တၢ်မူဘါသကိးတၢ်တပှၢ်လီၤ. ဆိၣ်ဂ့ၤလၢတၢ်ခူသူၣ်တၢ်ဖံးတၢ်မၤဃုာ်ဒီးဒူၣ်ဖိထၢလၢဘၣ်ထွဲဒီးခဲလၢာ်ခဲဆ့အသိးန့ၣ်, ပအိၣ်စ့ၢ်ကီးဒီးပတံၤသရၣ်ဒိၣ်စၢ်တူၢ်ဂီၤ ပထံၣ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤလၢတၢ်ခူသူၣ်တၢ်ဖံးတၢ်မၤ ဒီးလၢတၢ်ဖံးတၢ်မၤအပူၤစ့ၢ်ကီး ဟ့ၣ်အီၤတၢ်စိတၢ်ကမီၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးဒီး နီၢ်အဲၣ်ရူၣ်ဒီးဒူၣ်ဖိထၢဖိသ့ၣ်တဖၣ်, မၤဝါစတံအမိၢ် ပထံၣ်ဘါသကိးတၢ်တပှၢ်ကိးမုၢ်ဂီၤ အဝဲစ့ၢ်ကီး ဘၣ်ဆဲးဝဲဒၣ် chemo ခီဖျိလၢမဲာ်ချံတၢ်ဂံၢ်စၢ်ဘါစၢ် cancer လီၤ. အဃိဘါထုကဖၣ်လီၤ. ပနာ်လၢကစၢ်ဧၢ နစိနမီၤအဃိ အဝဲသ့ၣ်ဘျါက့ၤ ဒီးဖံလၢသးပှၢ်ဆၢကတီၢ် ဆိၣ်ဂ့ၤအီၤစ့ၢ်ကီးန့ၣ် ဂ့ၤဆိၣ်ဝါ လၢဘၣ်ထွဲဒီးလၢတၢ်နီၢ်သီသိလ့ၣ်လဲၤက့ၤဖံးမၤကိးမုၢ်နံၤ နကဆိၣ်ဂ့ၤအီၤ ဒီးဒူၣ်ဖိထၢလၢဘၣ်ထွဲခဲလၢာ်ခဲဆ့ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် မၤစနိဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ စ့ၢ်မၤဖီဝါဆှံ ဒီးဒူၣ်ဖိထၢဖိသ့ၣ်တဖၣ် ကဘၣ်ဆိၣ်ဂ့ၤဆိၣ်ဝါလၢနၤတကးဒံးဘၣ် အံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီးအီၤ, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် ပတံၤတၢ်မျၢ်ထူစီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်အိၣ်အသိးန့ၣ်, ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢ Zoom meeting ပူၤကိးဒံနီၢ်ဂၤဒဲး အိၣ်ဒီးအီၤလဲၤတၢ်ဒီးဟ့ၣ်အီၤတၢ်ကူၣ်သ့ ကစၢ်သးဘိယွၤဧၢ, ဒူၣ်ဖိထၢဖိလၢဘၣ်ထွဲဒီးအဒိၣ်တၢ်ဖံးတၢ်မၤလၢဖံးမၤခဲလၢာ်ခဲဆ့ ကဘၣ်ဆိၣ်လၢနၤ ဆိၣ်ဂ့ၤဘၣ်နီၢ်အါထူ ဒီးဒူၣ်ဖိထၢဖိသ့ၣ်တဖၣ် ဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီးလၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါလၢပထံၣ်ဘၣ်လၢဘါသကိးတၢ်တပှၢ်ဒ်မ့ၢ်ဖံထူဂ့ၤ, ကစၢ်အိၣ် 89 နံၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဒီးအပူၤကွံာ်ဘၣ်ထီၣ်ဘၣ်ဆူးဘၣ်ဆါအိၣ် ကစၢ်မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, ဒီးဖိလံၤလၢဘၣ်ထွဲဒီးပထံၣ်ဘၣ်စ့ၢ်ကီးဒၣ်ပတံၤ ပဖံခါရံၣ်ဖိဘါသကိးတၢ်တပှၢ်ကိးမုၢ်ဂီၤလီၤ လီၤဆီဒၣ်တၢ် ပထံၣ်ဘၣ်ဝဲဒၣ် ဖိမုၣ်ဖိခွါသ့ၣ်တဖၣ် ဒီးလီၤဆီဒၣ်တၢ်လၢအလံာ်မုၢ်ကျါအိၣ်ဒီးဟုးသးတဂၤစ့ၢ်ကီး ပဆၢကတီၢ်မ့ၢ်ဘၣ်ကဆံးစၢ်ဂ့ၤဘၣ်ဘၣ်, ပထံၣ်ဘၣ်စ့ၢ်ကီးဝဲဒၣ် ဖိလံၤသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဒ်န့ၣ်အသိးပအိၣ်ဒီးဖံဖရံဒီးဒူၣ်ဖိထၢဖိသ့ၣ်တဖၣ် ပထံၣ်ဘူၣ်သကိးဘါသကိးတၢ် နကဆိၣ်ဂ့ၤအီၤန့ၣ်တက့ၢ်. အိၣ်ဒီးဖံဘဲလီၤ ကစၢ်သးဘိယွၤ အဝဲမဲာ်ချံလံတထံၣ်တၢ်ဘၣ်, အါဒၣ်တသ့ဘၣ် ဘၣ်ဆၣ်ကစၢ်နဘျုးနဖှိၣ်အဃိန့ၣ် အဝဲဒၣ်ခီဖျိဖိလံၤသ့ၣ်တဖၣ်တၢ်အိးထီၣ်န့ၢ်အီၤဒီးဘူၣ်သကိးဘါသကိးတၢ်ဒီးပှၤကိးမုၢ်ဂီၤ ဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤဒီးအဒိၣ်ကတၢၢ် ဟ့ၣ်အီၤတၢ်သးစိတၢ်ကမီၤ တၢ်ဂံၢ်တၢ်ဘါ ဒီးဖိမုၣ်ဖိခွါဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပအိၣ်ဒီးပတံၤ LD ဘါသကိးတၢ်တပှၢ်ကိးမုၢ်ဂီၤလီၤ ကစၢ်မၤအိၣ်ဒီးကလံၤတၢ်မၤတံာ်တာ် ကစၢ်မၤဘျါက့ၤအီၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ တကးဒံးဘၣ် ကစၢ်သးဘိယွၤဧၢ ပဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ဖံဖံမိၢ်ဒိၣ်လၢဘါသကိးတၢ်ဒီးပှၤ နကဆိၣ်ဂ့ၤအီၤဖံသီထူဒီးဒူၣ်ဖိထၢဖိသ့ၣ်တဖၣ်, ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပဖံဖံမိၢ်ကၠံဒူၣ်ဖိထၢဖိမ့ၢ်ဂ့ၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဒူၣ်ဖိထၢဖိသ့ၣ်တဖၣ် ဖံလူဝ့ၡ်ဒီးဒူၣ်ဖိထၢဖိသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ အဖုမၤမၤဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးဖံစၢ်ဒီးဒူၣ်ဖိထၢဖိ အဖံလ့အဝဲဒၣ်အနၢ်ဒ်တဟူးတၢ်ဂ့ၤဘၣ် ဘၣ်ဆၣ်ဆိၣ်ဂ့ၤအီၤ ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးဘိယွၤဧၢ ပအိၣ်စ့ၢ်ကီးသုးက့သးပှၢ်သ့ၣ်တဖၣ်လၢဟးတတုၤက့ၤတတီၤဘၣ် ဘၣ်ဆၣ်ခီဖျိလၢဖိလံၤသ့ၣ်တဖၣ် အိးထီၣ်န့ၢ်အီၤဒီးဘူၣ်သကိးဘါသကိးတၢ် ဖံဖီဒံးလ့စၢ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးဘၣ်ဆဲးဝဲဒၣ်စံးဆၢသူၣ်ဆၢကသံၣ်ယံာ်လံ ဆိၣ်ဂ့ၤအီၤဒီးအမၢ်ဖိလၢပတံၤစ့ၣ်ခၣ် ပဘါထုကဖၣ်လၢအဂီၢ် ဒီးပမုၢ်လၢ်လၢကစၢ်ဧၢ တနံၤအံၤပှၤလၢကလံၤမၤတံာ်တာ်အီၤသ့ၣ်တဖၣ် ကစၢ်ဧၢ ဒ်နဟဲလၢဟီၣ်ခိၣ်ချၢဒီး မၤဘျါက့ၤပှၤလၢအသံတခီပၤအသိးန့ၣ် ပနာ်ခဲအံၤကမ့ၢ်ဒၣ်ပှၤလၢကလံၤမၤတံာ်တာ်အီၤသ့ၣ်တဖၣ်လီၤ. တံၤစ့ၣ်ခၣ် မၤအံးထွဲကွၢ်ထွဲအိၣ်ဃုနံၣ်လံ နကဆိၣ်ဂ့ၤအီၤ ဒ်န့ၣ်အသိး ပအိၣ်ဒီးတကိၢ်လီၤအမိၢ်လၢကလံၤမၤတံာ်တာ်အီၤ ဒ်ဟးထီၣ်က့ၤလီၤဖဲအကြၢးန့ၣ် ဆိၣ်ဂ့ၤမၤဘျါက့ၤ ညါစၢ်ရူၢ် ပဘါထုကဖၣ်နကဟ့ၣ်အီၤတၢ်စိတၢ်ကမီၤ ခီဖျိသးလၢနၤ တကးဒံးဘၣ် ပအိၣ်ဒီးမၤဖီနမူလၢကလံၤမၤတံာ်တာ်ဘါထုကဖၣ် ဝၤဒီးပှၤလၢအံးထွဲကွၢ်ထွဲကိးဂၤဒဲး ဆိၣ်ဂ့ၤအီၤ မၤဘီလံ ဟးထီၣ်က့ၤလီၤက့ၤဖဲအကြၢးဒ်န့ၣ်လံ ဘၣ်ဆၣ်ကစၢ်ဧၢ ဆိၣ်ဂ့ၤမၤဘျါက့ၤအီၤ မျးကယၤပှဲၤပှဲၤ ဘါထုကဖၣ်စ့ၢ်ကီးလၢ ပအိၣ်ဒီးဖံဖီဂ့ၤ လၢကလံၤမၤတံာ်တာ်အီၤ ဆိၣ်ဂ့ၤအီၤန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢကလံၤတၢ်မၤတံာ်တာ် TLY က့ၤက့ၤလၢပျံၤသးသးတၢ်တဖၣ် ဘါထုကဖၣ်လီၤ. မါလၢအံးထွဲကွၢ်ထွဲ ဖိလၢအံးထွဲကွၢ်ထွဲ အဒိၣ်ကတၢၢ် အဝဲကစၢ်ဧၢ နကမၤဘျါက့ၤ ကလံၤတၢ်မၤတံာ်တာ်ခဲလၢာ်ခဲဆ့တကးဒံးဘၣ် ပအိၣ်ဒီးညါထံဖီ ကစၢ်ဧၢ ဘါထုကဖၣ်လၢအဂီၢ်လီၤ. အဝဲဒၣ်ဘၣ်တြီဃာ်အသးလၢစဲးလီၤ. ဒီးနကဆိၣ်ဂ့ၤဒီးမၤစၢၤဘၣ်ပုၢ်ပိာ်မုၣ်လၢကလံၤမၤတံာ်တာ်အီၤ ဘါထုကဖၣ်လၢပှၤနစၢ်ယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤ တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ပဖံဖံ Priscilla လၢ ဘၣ်ဘါထုကဖၣ်တ့ၢ် အဝဲဒၣ်ကစၢ်ကိညၢ်လီၤဖးဒိၣ်ဒ်အိၣ်တ့ၢ်ဒၣ်ဘၣ်ဂဲၤဆၢထၢၣ်ဟး လၢပှၤနစၢ်ယ့ၣ်ၡူးခရံာ်အမံၤန့ၣ်လီၤ. ကစၢ်သးဘိယွၤဧၢ ပဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါလၢကလံၤမၤတံာ်တာ်အီၤသ့ၣ်တဖၣ် လီၤဆီဒၣ်တၢ် ဘါထုကဖၣ်နပံပံ နကဟ့ၣ်အီၤတၢ်ဂံၢ်တၢ်ဘါ ခဲဒ်လၢတံၤဖျဲၣ်ပတထံၣ်အီၤယံာ်လံ ကစၢ်မၤဘျါက့ၤတၢ်ဆူးတၢ်ဆါဃုာ်ဒီး သရၣ်မုၣ်ဒီးပၢ်အဝဲၢ်မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်အိၣ်ညါသရၣ်မုၣ်စၢ်လါမၢ်ပူၤလၢအမ့ၢ်မၤဘီစ့ၢ်ကီးစုတခီကလံၤမၤတံာ်တာ် ဃုာ်ဒီးဘါထုကဖၣ်လၢပဒုမ့ၢ်အဲၣ်ဘျုးလၢအဝဲဒၣ်ကလံၤမိၢ်ဖၠါသးဒီးကတိၤတၢ်အခါတဘၣ်လီၢ်ဘၣ်စးခဲလၢာ်ခဲဆ့ဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤ ကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ် လၢဘၣ်အံးထွဲကွၢ်ထွဲဒၣ် ပှၤလၢကလံၤမၤတံာ်တာ်သ့ၣ်တဖၣ်ခဲလၢာ် ဟ့ၣ်အီၤတၢ်ဂံၢ်တၢ်ဘါဒီးပနာ်လီၤကစၢ်ဧၢ နစိနမီၤအဃိ ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးအဝဲသ့ၣ်ကဒိးန့ၢ်က့ၤတၢ်ထူၣ်ဖျဲးလၢပှၤကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ပအိၣ်စ့ၢ်ကီးဒီးဖံမ့ရံၤလၢမ့ၢ်ပတံၤသရၣ်စီၤဝါအမါ နကဆိၣ်ဂ့ၤအီၤ အိၣ်ဒီးသွံၣ်ထီၣ် ကစၢ်ကမၤဘျါက့ၤခိၣ်တၢ်မူဒီးကလံၤတၢ်ဂံၢ်စၢ်ဘါစၢ်လီၤ. ဘါထုကဖၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် အါမးညါထွ့မိၢ်အီၤဘၣ်သ့ကလံၤဒၣ်လဲာ်လီၤ. ဘၣ်ဆၣ်ကစၢ်အဝဲဒၣ်နာ်ဒီးကစၢ်ကမၤဘျါက့ၤအီၤ ဒီးဝဲဒၣ်ခိၣ်ဆူၣ်ချ့ဃုာ်ဒီးဖိလၢဘၣ်ထွဲဒီးခဲလၢာ်ခဲဆ့ မၤအါဂ့ၤဆၢအဝၤလၢဘၣ်သ့ကလံၤတံၤကိၣ်ဖိနိပၢ် လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် မၤဘျါက့ၤအီၤဒီးဟ့ၣ်အီၤတၢ်ထူၣ်ဖျဲးတကးဒီး ကူမၤဖိမိၢ်ပၢ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ် ညါဖီဘျုးသ့ၣ်မုၢ်ဒီးဒူၣ်ဖိထၢဖိဘါသကိးတၢ်ဒီးပှၤကိးမုၢ်ဂီၤလီၤ. ဆိၣ်ဂ့ၤမၤစၢၤအဝဲဘၣ်ဆၢခံနွံတဘျီဘၣ်ဟဲဆဲးတၢ်တၢ်ဟ့ၣ်ဂံၢ်ဟ့ၣ်ဘါ ကလံၤကသံၣ်တကးဘၣ်ဝးစၢ်စ့ၢ်ကီး ဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး ပအိၣ်ဒီးအလံၤမုၣ်ဖိ လၢဘၣ်မုၢ်ဂ့ၤဖီလၢဘၣ်ကွၢ်ဆၢၣ်သးအဟိတၢ်ဂံၢ်စၢ်ဘါစၢ်အိၣ်ဝဲဒၣ်သး တခါအံၤအိၣ်ဒီးအပူၤဟိကစၢ် ဘါထုကဖၣ်ကစၢ်ကမၤဘျါက့ၤကတ့ၢ်ဒီးတၢ်ဆိၣ်ဂ့ၤခီဖျိကစၢ်သးဘိယွၤအိၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးတနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ်ကိးဂၤဒဲး အါတ့ၢ်ရီတီဘါထုကဖၣ်လၢအဂီၢ် ဒီပုၢ်ဝဲၢ်တနီၤအိၣ်ဒီးကလံၤတခီပၤလီၤ. နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤမၤစၢၤပဒီပုၢ်ဝဲၢ်တနီၤပူၤ ကလံၤပူၤအိၣ်ဒီးလၢၢ်သ့ၣ်တဖၣ်ဘါထုကဖၣ်လီၤ. ပအိၣ်ဒီးဖိမုၣ်ဒဲနၤ လၢအဝဲဒၣ်ဆီတလဲဃာ်ကလံၤ နကဆိၣ်ဂ့ၤအီၤတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ကလံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် တနံၤအံၤဘါထုကဖၣ်လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါအသီတဖၣ်အသီ ဒီးဟ့ၣ်က့ၤအီၤ တၢ်စိတၢ်ကမီၤန့ၣ်တက့ၢ်. ပထံၣ်ဘၣ် ဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကျါ ပတံၤသရၣ်ဒိၣ်ဆၣ်မူဘါသကိးတၢ်ဒီးပှၤကိးပူၤလီၤ. အဝဲစ့ၢ်ကီးသူၣ်တၢ်ဂံၢ်စၢ်ဘါစၢ် ဘၣ်ဟံး treatment ဘၣ်ဆၣ်ကဲဒုးအိၣ်ဆူၣ်ဖးဒိၣ်ဆိၣ်ဂ့ၤအီၤ မါလၢခီၣ်လုၢ်ကဆါ ကစၢ်ကမၤဘျါက့ၤ ဒီးတကးဒံးဘၣ် သးပှၢ်ဒီးဒုးပထံၣ်ဘၣ်အါတက့ၢ်သုးက့သးပှၢ်သ့ၣ်တဖၣ် ဂဲၤဆၢထၢၣ်ဆ့ၣ်နီၤခီၣ်လုၢ်ကဆါ ဘါထုကဖၣ်လၢ နံၣ်သးထူမိၢ်ပဒီပုၢ်ဝဲၢ်လၢခီၣ်လုၢ်ကဆါအံၤ ဘျဲၣ်အိၣ်သကိးတတုၤဒံးဘၣ် ဆိၣ်ဂ့ၤဒီးမၤဘျါက့ၤခီၣ်လုၢ်ကဆါ တံၤဖိကုဘါထုကဖၣ်လၢအဂီၢ် သးပှၢ်လံ ဆိၣ်ဂ့ၤအီၤတကးဒံးဘၣ် ပတံၤလုၢ်မီၢ် ဆၢထၢၣ်ဆ့ၣ်နီၤဟးထီၣ်က့ၤလီၤကီမး ဘၣ်ဆၣ်တဘျီတဘျီပထံၣ်ဟဲဘါယွၤဒ် နကဆိၣ်ဂ့ၤအီၤ တကးဒံးဘၣ် ညါစီၤသီမိၢ်လၢခီၣ်လုၢ်ကဆါ တကးဒံးဘၣ် ဘါထုကဖၣ်စ့ၢ်ကီးလၢပတံၤသရၣ်သးဒံအမါလၢခီၣ်လုၢ်ကဆါ ဒီးပညါသရၣ်မုၣ်ဆၣ်လါမုၣ် ဒီးတကးဒီးသုးက့သးပှၢ်လၢဘၣ်ကွၢ်ဆၢၣ်မဲာ်ခီၣ်လုၢ်ကဆါ တၢ်ဆူးတၢ်ဆါလၢဆၢထၢၣ်ဆ့ၣ်နီၤကီအံၤကစၢ်အကံၢ် အစီသ့ၣ်တဖၣ်လၢအိၣ်လၢအပူၤကစၢ်ဧၢ နကဒုးမၤဘၣ်လီၤဘၣ်စးက့ၤ ဟးထီၣ်က့ၤလီၤက့ၤကန့ၢ်လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီး ဖံဘျုးမ့ၢ်သးပှၢ်လံ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဖိလၢဘၣ်ထွဲဒီးခဲလၢာ်ခဲဆ့ ဘါထုကဖၣ်လၢဖံဆါ ဟ့ၣ်အီၤတၢ်ဂံၢ်တၢ်ဘါ စၢ်ဖံဆါဒ်မ့ၢ်ပှၤဘၣ်ဆိၣ်ဂ့ၤနီၢ်ကီၢ်လၢ 95 95 နုာ်လီၤလၢ 94 95 န့ၣ် ကစၢ်ဟးထီၣ်က့ၤလီၤဖီဒၣ်တၢ်လဲၤတၢ်က့ၤဒၣ်တၢ်အ့ၣ်အ့ၣ်ဆ့ဆ့ဒီးကစၢ်အဝဲတပာ်တၢ်ကိၢ်တၢ်ဂီၤနီတခါ အိၣ်ပထံၣ်ဘၣ်အိၣ်ဆူၣ်ချ့သးဖှံ တကးဒံးဘၣ်ဖံဝါ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဖံမုၢ်ကၠိလၢအမ့ၢ်ဒၣ်ဖံမၤစူရံ ကစၢ်ဧၢ ပကိးလၢဖံမုၢ်ကၠိ ဖံမုၢ်ကၠိဘၣ်ဆၣ် ဖံမၤစူရံ နကဟ့ၣ်အီၤတၢ်ဂံၢ်တၢ်ဘါဝဲဒီးကလံၤတၢ်ဂံၢ်စၢ်ဘါစၢ်ဒီးဘၣ်ထီၣ်တၢ်ဆါဟံၣ်ဒီးအပူၤကွံာ်ဒ်ကစၢ်ဧၢ ပနာ်လၢကစံးလီၤဘၣ်က့ၤလံ. ဆိၣ်ဂ့ၤအီၤတကးဒံးဘၣ် ဖံသူ ဖံသူလၢကစၢ်သးပှၢ်ဆၢကတီၢ်လီၤဆီ ဖံသူအိၣ်ဒီးကလံၤတၢ်မၤတံာ်တာ် ကစၢ်ကမၤဘျါက့ၤ တကးဒံးဘၣ်ယွၤပကစၢ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးအါတ့ၢ် မိၢ်မုၢ်ဘါသကိးတၢ်တဝါကိးမုၢ်ဂီၤလီၤ. နကဆိၣ်ဂ့ၤအီၤ ဒီးသွံၣ်ထီၣ်တၢ်ဆူးတၢ်ဆါ နကမၤဘျါက့ၤဃုာ်ဒီး ဘါထုကဖၣ်လၢအလံၤမုၣ် ဖိဒိၣ်မုၣ်လၢအမ့ၢ်ဘၣ်မုၢ်လၢ်ပှဲၤ ဘါသကိးတၢ်ဒီးပှၤစ့ၢ်ကီးလီၤ. အဝဲအိၣ်ဒီး နၢလီၤပူၤအိၣ်ဒီးယံာ်အ့ၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤ တမ့ၢ်ထဲအဝဲတဂၤဘၣ် သရၣ်မုၣ်နိၣ်ရံ ဘါသကိးတၢ်ဒီးပှၤစ့ၢ်ကီးလီၤ. ပနာ်လၢကစၢ်နကမၤဘျါက့ၤတၢ်ဆူးတၢ်ဆါလၢမ့ၢ်ယံာ်အ့ၣ်လၢအိၣ်လၢဒၢလီၤပူၤ ဘၣ်မုၢ်စ့ဖီ ဘါထုကဖၣ်လၢအဂီၢ်လီၤ. ခံဒၣ်လဲာ်အဝဲသ့ၣ်ဒီပုၢ်ဝဲၢ်ခံဂၤလဲၤထီၣ်လၢယိၤကီၢ်တဖၣ် နကဆိၣ်ဂ့ၤအီၤ တကးဒံးဘၣ်ပအိၣ်စ့ၢ်ကီးဘၣ်မုၢ်ဆံး လၢအဝဲဒၣ်ဒၢလီၤပူၤယံာ်အ့ၣ်တခါအံၤစှၤ သုတကၢတၢ်ကီတၢ်ခဲတဂ့ၤစ့ၢ်ကီး မၤစၢၤဘၣ်န့ၣ်တက့ၢ်. တကးဒံးဘၣ် ယွၤပကစၢ်ဘါထုကဖၣ်လၢမၤတၢ်မုၢ်လၢ်ပှဲၤမူစ့ၢ်ကီးလၢအိၣ်လၢတၢ်အချၢၣ်သ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤခဲလၢာ်ခဲဆ့ ဒုးထူၣ်ဖျဲးထီၣ်က့ၤအီၤဒီးအဒိၣ်ကတၢၢ်တနံၤအံၤပူၤလၢကစၢ်အမဲာ်ညါ မ့ၢ်ဒၣ်တၢ်ဘိၣ်ဘံကစၢ်ဖိမုၣ်ခွါသ့ၣ်တဖၣ် ဒ်သိးယွၤအလၤကပီၤကအိၣ်ဖျါထီၣ်ဒီးပနာ်လီၤ. မုၢ်တနံၤ တၢ်စိတၢ်ကမီၤလၢထးမၤတၢ်အံၤ ကစၢ်ဖိမုၣ်ခွါသ့ၣ်တဖၣ်ကဲထီၣ်ပှၤအုၣ်သး ပဘါထုကဖၣ် ဘါထုကဖၣ်ဖိမုၣ်စၢ်စၢ်ဝ့ လၢတၢ်ခံးစိကမီၤဖီၣ်ဃာ်အီၤ ဘၣ်ဆၣ်နဘျုးနဖှိၣ်အဃိ အဝဲဒၣ်က့ၤထူၣ်ဖျဲးထီၣ်လံအဃိ ပစံးဘျုးယွၤဒိၣ်မး လၢကစၢ်ဖိမုၣ်တဂၤအံၤမၤနၢၤကွံာ်က့ၤယဲၢ်မ့ၢ်တၢ်ခံးစိကမီၤသ့ၣ်တဖၣ် ခီဖျိလၢ တၢ်ပာ်ဖှိၣ်ဘါထုကဖၣ်အဃိ ပထံၣ်ဘၣ်လၢပတၢ်ထုကဖၣ်အဆၢတမ့ၢ်တၢ်လၢအဆံးဘၣ်. တၢ်ခံးစိကမီၤခဲလၢာ် သ့ၣ်ညါဝဲပျံၤဝဲပကစၢ်ခရံာ်အဃိ တနံၤအံၤပအိၣ်လၢကစၢ်မဲာ်ညါလၢခရံာ်အမံၤ ပနာ်သပှၢ်ကတၢၢ်လီၤ. ပှၤကိးဂၤဒဲးလၢအိၣ်ဒီးတၢ်ဝံယိၤဃၢ တၢ်စၢဃာ် တနံၤအံၤတၢ်ဆူးတၢ်ဆါဒ့ၣ်ကိၣ်ကမၣ်ဂီၤ ကယဲၢ်မ့ၢ်တၢ်သူၣ်လီၤဘှံးသးလီၤဘှါ ပအဲၣ်စီၣ်လၢကစၢ်ယွၤအမဲာ်ညါခဲလၢာ်ခဲဆ့လီၤ. ပစၢ်သးဝံၣ်မ့ၢ်တသ့ၣ်ညါခဲလၢာ် ဘၣ်ဆၣ်တၢ်လၢပသ့ၣ်ညါပတဲာ်ဒီး တၢ်လၢပတသ့ၣ်ညါမၤစၢၤပှၤဒီးဒုးလၢထီၣ်ပှဲၤထီၣ်စ့ၢ်ကီးန့ၣ်တက့ၢ်. ကစၢ်ဧၢ ပဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး အါန့ၢ်မ့ၢ်ရံ လၢသဲက့ၤကၠီတဲာ် ကစၢ်ကမၤဘျါက့ၤ ကစၢ်သးဘိယွၤပအိၣ်ဒီးဖိမုၣ်ဖိခွါသ့ၣ်တဖၣ်လၢသဲက့ၤကၠီတဲာ်တဘျုးဂၤ တၢ်ပညါကံမိၢ်ဒီးသဲက့ၤကၠီတဲာ် တံၤသကိးသ့ၣ်ဖီထူဒီးသဲက့ၤကၠီတဲာ်တကးမၤဖျါ ဘါထုကဖၣ်လၢမၤမ့ၢ်စှၤစ့ၢ်ကီး ပနၢ်ဟူမၤကကစၢ်သးဘိတၢ်ဆူးတၢ်ဆါသ့ၣ်တဖၣ်အံၤ မၤတံာ်တာ်အီၤ အဃိကစၢ်ဧၢ ဘါထုကဖၣ်ကစၢ်ဖိမုၣ်ခွါလၢသဲက့ၤကၠီတဲာ်သ့ၣ်တဖၣ်အံၤခဲလၢာ်လၢခရံာ်အမံၤ ကစၢ်ကမၤဘျါက့ၤအီၤခဲလၢာ်ခဲဆ့ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢညါအံၤဆူ အဝဲဒၣ်အိၣ်ဒီးစံးဆၢသူၣ်ဆၢလၢတၢ်မၤတံာ်တာ်လီၤ. ဒီးကစၢ်မ့ၢ်စံးဆၢသူၣ်ဆၢဒံးပှၤအိၣ်တဘျုးဂၤလၢဘၣ်ကွၢ်ဆၢၣ်မဲာ်ဒီးဘၣ်ဟံး treatment တနီၤတနီၤဒ်ကစၢ်သးဘျုးဖှိၣ်အဃိ အဝဲသ့ၣ်ဒါယသးန့ၣ် တံၤသးဒိၣ်ပနၢ်ဒိၣ် ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ စံးဆၢသူၣ်ဆၢမၤတံာ်တာ်တကး တံၤသးဒိၣ်ဝီလၢစမၠး ဘၣ်အိၣ်ဝဲဒၣ်ကသံၣ်အိၣ်နံၣ် 30 လံ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ဘါထုကဖၣ်လၢ ဘါထုကဖၣ်သရၣ်ဖဲစ့ ကစၢ်အိၣ်ဒီးစံးဆၢသူၣ်ဆၢဘၣ်အိၣ်ကသံၣ်ညါ သရၣ်ဖီလူး အိၣ်စ့ၢ်ကီးစံးဆၢသူၣ်ဆၢကစၢ်ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးမၤမုာ်ဒိၣ် အဝဲဒၣ်အိၣ်ဒီးစံးဆၢတကးဒံးဘၣ်အဝၤ ဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ဘၣ်ဆဲးခံမုၢ်အိၣ်ယဲၢ်ဖျၢၣ်လံ ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးမၤလ့ၤပတံၤညါစၢ်ယွၤအဲၣ် ဒ်န့ၣ်အသိး ကစၢ်အဝဲသ့ၣ်တဖၣ်လီၤဆီဒၣ်တၢ် ဘၣ်ကွၢ်ဆၢၣ်မဲာ်ဒီးမၤကဘျၣ်ဖဲဘၣ်စံးဆၢသူၣ်ဆၢသွံၣ်ထီၣ် တကးဒံးဘၣ်ဘါထုကဖၣ်ပှၤကွၢ်ခိၣ်ရှ့လၢနီၢ်နံၤတၢ်အိၣ်ဖှိၣ်သိလ့ၣ်အိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤတကး တဂီၤညါပနၢ်ဟူဘၣ်လၢကိၣ်တမူထူအမါ အဝဲစံးဆၢသူၣ်ဆၢတမ့ၢ်ထီၣ်ဘၣ်လီၤကဒီးအဃိ ကစၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးတုၤဒၣ်လဲာ်လၢတၢ်ဆူးတၢ်ဆါတခါအံၤ ကစၢ်သးဘိယွၤ ဒုးလီၤဂံၢ်စၢ်ဘါစၢ်အဃိ ကစၢ်ကမၤဘျါက့ၤ ပဖိမုၣ် လၢဘၣ်ထွဲဒီးပှၤနၢ်ဟူဘၣ်တၢ်ထုကဖၣ်လၢတဂီၤညါလၢအဝဲဒၣ်အနၢ်အဖံတခါ ကစၢ်သးဘိယွၤပိာ်ဖးကဒီးလၢအနၢ်ပူၤအဃိန့ၣ် ကစၢ်ဧၢ သုတကဲတၢ်ကီတၢ်ခဲတဂ့ၤ ဒီးလၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ဧၢ တၢ်ဆူးတၢ်ဆါလၢမၤတံာ်တာ်ဖိမုၣ်တဂၤအံၤ ကစၢ်ကမၤဘျါက့ၤအီၤဒီးကစၢ်ကဒုးထူၣ်ဖျဲးထီၣ်က့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးတနံၤအံၤ မၤနမူပှဲၤဖိခွါဖိ လၢ ပဘါထုကဖၣ်ဒ်လၢ သွံလိာ်တုာ်ကွံာ်အဆယ့်နှစ် ကစၢ်ဘၣ်တြီတၢ်သွံၣ်ဒၣ်လဲာ်လီၤ. နကဆိၣ်ဂ့ၤမၤဘျါက့ၤလၢခရံာ်မံၤ ဒီးကဆိၣ်ချ့ထီၣ်က့ၤ တကးဒံးဘၣ် ပအိၣ်စ့ၢ်ကီးဒီးခ့ဖိသ့ၣ်တဖၣ်လၢဘၣ်ဆူးဘၣ်ဆါ တုာ်ကွံာ်မၤတံာ်တာ်အီၤဒီဒူၣ် ပသ့ၣ်ညါစ့ၢ်ကီးဖိခွါလၢအမ့ၢ်ဒၣ် စီၤသီဖိ ကစၢ်သးဘိယွၤ နကဆိၣ်ဂ့ၤအီၤ အဝဲစ့ၢ်ကီးပသ့ၣ်ညါမနၤက့ၤဒီတနၤ ဘ့ၣ်ကိၢ်အဃိ ပတထံၣ်ဘၣ်သရၣ်ကျိာ်ဟဲဘါယွၤပူၤ နကဆိၣ်ဂ့ၤသရၣ်ကျိာ် ဒီးမၤဆူၣ်ခံဂၤလၢာ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ဘါထုကဖၣ်စ့ၢ်ကီး လၢကစၢ်သးဘိယွၤခံဆၢကတီၢ်ဒ်အါတက့ၢ် ပှၤဘၣ်လဲၤခီဖျိတုာ်ကွံာ်တၢ်ဆူးတၢ်ဆါတခါအံၤ အဃိဘါထုကဖၣ်လၢကစၢ်နကဟ့ၣ်အီၤတၢ်ဒီသဒၢဒီးနကဒုးထူၣ်ဖျဲးထီၣ်က့ၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လၢပအိၣ်စ့ၢ်ကီးဒီး ပညါဟူမိၢ်ဒီးဒူၣ်ဖိထၢဖိလီၤ. ကစၢ်မ့ၢ်မိၢ်တဂၤလၢဘိၣ်ဘံတၢ်ထုကဖၣ်လၢဖိသ့ၣ်တဖၣ်ထီဘိအဃိ ဆိၣ်ဂ့ၤဖိလံၤဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့ ညါထံကီၢ်မိၢ်ဘါသကိးတၢ်တပှၤကိးမုၢ်လီၤသွံၣ်ထီၣ် ကစၢ်ကမၤဘျါက့ၤဒီးတကးဖိ ဒီးလံၤလၢဘၣ်ထွဲဒီးခဲလၢာ်တၢ်ဖံးတၢ်မၤလၢစံးထံၣ်န့ၢ်ဖံးမၤလံၤဖိသ့ၣ်တဖၣ်လၢတၢ်မၤလိမၤဒိးဆိၣ်ဂ့ၤအီၤ ပအိၣ်ဒီးသရၣ်မုၣ်ဖီကဘီအမိၢ် ဘါထုကဖၣ်လီၤ. ညါကစၢ်သးဘိယွၤ အိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤစ့ၢ်ကီးဒံး မၤအနူဖိပၢ်ဘါထုကဖၣ်လီၤ. ပနာ်လီၤ မုၢ်တနံၤကဒိးက့ၤတၢ်ကပံာ် အဖဲအထီၣ်က့ၤလီၤကဲလံဘၣ်ဆၣ်အပျ့ၤတခါဆူၣ်ဒံး ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤဟိၣ်စဲနၤပၢ်, ညါဟိၣ်စဲနၤမိၢ်သ့ၣ်တဖၣ် နကဆိၣ်ဂ့ၤအီၤ မၤကဲလၢဘၣ်အံးထွဲကွၢ်ထွဲဖုသူၣ်သ့ၣ်တဖၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ဒီးကအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ဘါထုကဖၣ်လၢပူၤတ့ၢ်ဒိၣ်ဖံဖုသ့ၣ်တဖၣ်လီၤ. ကစၢ်သးဘိယွၤသးပှၢ်လံ ဘၣ်ဆၣ်လီၤအဲၣ်လီၤကွံတခါ မ့ၢ်တနၢ်ဟူတၢ်အါအါဘၣ်ဆၣ် ဘၣ်ယွၤအိၣ်လၢတၢ်မဲာ်ညါလီၤ. တံၤအဲၣ်လၢရံဖၣ် ဒီပုၢ်ဝဲၢ်ကိးဂၤဒဲး 80 ဘျဲၣ် အိၣ်ဆူၣ်ချ့ကိးဂၤဒဲးလီၤ. လီၤဆီဒၣ်တၢ်သရၣ်မုၣ်ကၠံနၢစၢ်ပၢ် လၢအိၣ်ဒီးနလိၤသုးယီၤက့ ကစၢ်ကမၤဘျါက့ၤဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဒီးဘါထုကဖၣ်လီၤဆီဒၣ်တၢ် ပအိၣ်ဒီးၡံမိၣ်အမိၢ် လၢအိၣ်ဒီးတၢ်သးသူၣ် ကစၢ်ကမၤဘျါက့ၤဒီးအဖိဆံးဖိစ့ၢ်ကီး နကဆိၣ်ဂ့ၤအီၤ, ဒီးတကးဒံးဘၣ် ဆိၣ်ဂ့ၤမၤစၢၤစ့ၢ်ကီး အိၣ်ဆူၣ်ဒီးဖိမုၣ်ဒီးအလံၤဖိ နကဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒူၣ်ဖိထၢဖိလီၤဆီဒၣ်တၢ် ပဘါထုကဖၣ်လၢတံၤကလၢ်ထုကဖၣ် ဒီးအမါလၢအိၣ်ဒီးသးအတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤဆိၣ်ဂ့ၤအီၤ ဒီးအဝဲစ့ၢ်ကီးကအိၣ်ဆူၣ်ချ့ ဆိၣ်ဂ့ၤမၤတီကလုာ်ထူဖံလၢအိၣ်ဒီးစုခုၣ်ခီၣ်ခုၣ် ကစၢ်ကမၤဘျါက့ၤညါ ဖံအ့ဖြ့ၣ်မိၢ် 89 လံ ကစၢ်အဝဲ မ့ၢ်ချုးဘါသကိးတၢ်တပှၢ်ကိးမုၢ်လီၤ နကဆိၣ်ဂ့ၤအီၤန့ၣ်တက့ၢ်. နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိအသိးန့ၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖံယုၢ်နၢ်ဖီပၢ် နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဒီးဘါထုကဖၣ်စ့ၢ်ကီး လၢပအိၣ်ဒီး ညါအ့ၣ်ဒြူမိၢ် အဝဲဒၣ်ကစၢ်အပျိၢ်ဆါတခါအံၤ ကစၢ်ကမၤဘျါက့ၤအီၤတကးဒံးဘၣ် လၢပသိၣ်ပျါပှၤလၢအအိၣ်ဒီးပျိၢ်ဆါသ့ၣ်တဖၣ် ဘါသကိးတၢ်ဒီးပှၤအိၣ်တဘျုးဂၤမုၢ်ဝါ လၢယွၤအဘျုးအဖှိၣ်အဝဲဒၣ်ကွဲးက့ၤဝံၤလံ တံၤယိၤၡူ အဝဲဘါသကိးတၢ်အိၣ်ဒီးပျိၢ်ဆါ ကစၢ်ကမၤဘျါက့ၤဃုာ်ဒီး ကစၢ်သးဘိ ပုၢ်ဒ့ခွါကျိာ်ဒိၣ်စ့လၢအိၣ်ဒီးပျိၢ်ဆါတၢ်ဂံၢ်စၢ်ဘါစၢ်အဆၢသ့ၣ်တဖၣ်ကဘၣ်လီၢ်ဘၣ်စးက့ၤအသး ဒီးတကးဒံးဘၣ် ကစၢ်ဘါထုကဖၣ်စ့ၢ်ကီး လၢပအိၣ်ဒီးညါထူဝဲမိၢ် ကစၢ်ကမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤ လီၤဆီဒၣ်တၢ် ပအိၣ်ဒီးဖိမုၣ်လၢမ့ၢ်ကျဲ ဘါထုကဖၣ်လၢအဝဲဒၣ်အဂီၢ် လၢအိၣ်ဒီးပူၤလီၢ်ခီၣ်ပူၤလီၢ်တခါအံၤ ကစၢ်ကမၤဘျါက့ၤအီၤ ဒီးအဝဲတနံၤတနံၤဘၣ်ဖှီၣ်န့ၢ်ပဖိပလံၤသ့ၣ်တဖၣ် လၢဟဲအိၣ်ဖဲလီၤ ဟိစၢ်ဆိၣ်ဂ့ၤအဝဲသ့ၣ်တဖၣ် ကအိၣ်ဆူၣ်ချ့စ့ၢ်ကီး မၤစၢၤနက့ၤ ဘါထုကဖၣ်စ့ၢ်ကီး တၢ်ဝၤပၢၤလီၢ်ဆ့ၣ်နီၤ ကစၢ်ဧၢ အဝဲဒၣ်ကဟဲအိၣ်ဒီးသွံၣ်ပံာ်တၢ်ဆူးတၢ်ဆါတခါအံၤဒီး ကစၢ်သးဘိယွၤပသ့ၣ်ညါလၢတၢ်ဘှံးသး လၢနလိၤသုးယီၤက့စ့ၢ်ကီးဒီး ဟိစၢ်နကဆိၣ်ဂ့ၤမၤဘျါက့ၤအီၤ ဃုာ်ဒီးဖိလၢဘၣ်ထွဲခဲလၢာ်ခဲဆ့ ဘါထုကဖၣ်စ့ၢ်ကီး လၢပအိၣ်ဒီး ပညါမိၢ်ပှဲၤမိၢ် လၢအိၣ်ဒီး မဲာ်ချံတထံၣ်တၢ်ဂ့ၤဘၣ်တံၤ မိၢ်ပှဲၤပၢ်အနၢ်ဟူတနၢ်ဟူတၢ်သးပှၢ်လံ နကဆိၣ်ဂ့ၤအီၤဆိၣ်ဂ့ၤဘၣ်စ့ၢ်ကီး ညါနဲထူမိၢ် ပထံၣ်ဘၣ်တိုးတက်ထီၣ်ဖးဒိၣ် ကစၢ်သးပနာ်လၢမုၢ်တနံၤ ဟဲက့ၤက့ၤလၢသရိာ်စိမိၤပူၤကကဲ ဒီးကဘူၣ်ထီၣ်ဘါထီၣ်ဘၣ်ယွၤလီၤ. ဆိၣ်ဂ့ၤဘၣ်ညါစၢ်ထူဂီၢ်မိၢ် နကဟ့ၣ်အီၤတၢ်ဂံၢ်တၢ်ဘါ မၤအံၤခၣ်မိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤကအိၣ်ဆူၣ်ချ့ ဒီးတကးဒံးဘၣ် ဖိတၢ်ထံမိၢ် ဘါထုကဖၣ်လၢအဂီၢ် ကစၢ်နကဆိၣ်ဂ့ၤအီၤကအိၣ်ဆူၣ်ချ့ ဃုာ်ဒီးဘါထုကဖၣ် ကီၢ်ကၠံမိၢ်လၢသးပှၢ်တီၢ်ဆိၣ်ဂ့ၤအီၤ သရၣ်မုၣ်လ့လ့အမိၢ် ဖံသ့ၣ်တဖၣ်နကဆိၣ်ဂ့ၤအီၤ ဒီးပၢ်ဘါထုကဖၣ်ပတံၤသကိးကနၣ်လီၤ. ကစၢ်ပသ့ၣ်ညါဝဲဒၣ်သ့ၣ်လီၤရံးဘၣ်အခီၣ်ဒီးအခီၣ်သဘှံးဘၣ်သး ဒီးပသ့ၣ်ညါလါလဲၢ်အံၤ အဝဲဒၣ်ကဘၣ်လဲၤလီၤဆူဝ့ၢ်တကူၣ် ဒီးမ့ၢ်ကဘၣ်လဲၤထီၣ်ထီၣ်စတံယါဒ်လဲၣ်ဒ်ပတသ့ၣ်ညါဘၣ်ဆၣ် ဘါထုကဖၣ်လၢပတံၤကနၣ်ပၢ် ကစၢ်ကမၤဘျါက့ၤတၢ်ပူၤလီၢ်ပူၤကျဲခဲလၢာ်ခဲဆ့ ဒီးဟးထီၣ်က့ၤလီၤက့ၤကသူၣ်ဖှံသးညီ နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပကွၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လီၤဆီနၢမိၢ်ပှဲၤမိၢ် အဝဲဒၣ်အသွံၣ်ကျိၤတဘိလၢဃ့ၢ်လၢအသးန့ၣ် အိၣ်ဒီးတၢ်ဂံၢ်စၢ်ဘါစၢ်တဆံးတက့ၢ်အဃိ ဘါထုကဖၣ်လၢကစၢ်ကမၤဘျါက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးသရၣ်မုၣ်ဘၣ်မုၣ်ဒါမံၤပှၢ်ပိာ်ခွါ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် သရၣ်မုၣ်ခၣ်ဖီမိၢ်ပၢ်သ့ၣ်တဖၣ်လၢသးပှၢ်တီၢ် ဆိၣ်ဂ့ၤဘၣ်ညါအဲၣ်မူမိၢ်နကဆိၣ်ဂ့ၤအီၤ သရၣ်ခုၣ်အမိၢ်ပထံၣ်ဘၣ်ဟးထီၣ်က့ၤလီၤကစၢ်လၢသးပှၢ်တီၢ်နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လီၤဆီဒၣ်တၢ် ပတံၤဝါကျိာ် ပဘါထုကဖၣ်လၢအဂီၢ်ဒီးကလံၤတၢ်ဂံၢ်စၢ်ဘါစၢ် တကးဒံးဘၣ်ပအိၣ်စ့ၢ်ကီးပှၤလုၢ်ကွံာ်အဖု ဘါထုကဖၣ်လၢအဂီၢ်လီၤ. အိၣ်ဒီးအဝဲသ့ၣ်တဖၣ်စံးက့ၤ တၢ်ဆူးတၢ်ဆါမၤတံာ်တာ်တမ့ၢ်တၢ်ဘီၣ်တလီၢ်ဘၣ် ပအိၣ်စ့ၢ်ကီးဂ့ၤထီဘိအဖု အဝဲမ့ၢ်ဟဲဘါယွၤတုၤတနၢ်ဟူတၢ်နီတဘီဘၣ်ဆၣ် ဟဲတုၤခဲအံၤအိၣ်ဒီးစံးက့ၤ တၢ်မၤတံာ်တာ်အီၤ တကးဒံးဘၣ်ပအိၣ်စ့ၢ်ကီးဒီး ကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒ်န့ၣ်တၢ်ဂ့ၢ်အဖု ဒီးတကးဒံးဘၣ်ဘါထုကဖၣ်ပတံၤသရၣ်သးဒံ လၢအိၣ်ဒီးစံးက့ၤတၢ်ဆူးတၢ်ဆါ ကစၢ်ကမၤဘျါက့ၤတကးဘၣ် နပတံၤသရၣ်သးကျဲၤစ့ၢ်ကီး တိာ်ကွံာ်မၤတံာ်တာ်တုၤခံထံၣ်ဂဲၤဆၢတကဲဒံးဘၣ် နကဆိၣ်ဂ့ၤအီၤဒီးအဝဲဒၣ်စ့ၢ်ကီးအိၣ်ဒီးတၢ်ဂံၢ်စၢ်ဘါစၢ်လၢခီဖျိဂုာ်သ့ၣ်ယီၤဂုာ်စုၣ်တခါအံၤ ကစၢ်သးဘိမ့ၢ်မၤဘျီဘျီအဝဲစ့ၢ်ကီးတၢ်ဘၣ်တမုာ်ဘၣ် ပဘါထုကဖၣ်ပတံၤသရၣ်သးကျဲၤအဂီၢ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒ်ဒီး ပဖုသရၣ်ဒိၣ်ဖိလ့ၣ် အဝဲဒၣ်ဒီမါဝၤခံဂၤတလါတဘျီဘၣ်ဟဲ medical check up အသး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိကစၢ်အအိၣ် ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီးလၢပအိၣ်ဒီး ပဖံလၢမ့ၢ်သရၣ်မုၣ်ထံမူအမိၢ် ဘါထုကဖၣ်လၢအဂီၢ်လီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိလၢအံးထွဲကွၢ်ထွဲအီၤန့ၣ်တက့ၢ်. ပအိၣ်စ့ၢ်ကီးဒီး ဖံဖဲထူမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤဆံလၢသရီဃာ်စတံတခါအံၤ တၢ်ဘၣ်လီၤဘၣ်စးကမၤသးစ့ၢ်ဝဲဖိ ဖ ဖံဖုသ့ၣ်တဖၣ် ကစၢ်သးဘိၣ်ထံး ဘူၣ်သကိးဘါသကိးတၢ်ဒီးပှၤကိးဂၤဒဲး နကဆှၢနက့ၤအီၤတၢ်ဂံၢ်တၢ်ဘါတကး ဖိလၢညါကျိၤကွဲမိၢ် ဘါထုကဖၣ်လီၤ. နီၢ်လၢသးပှၢ်တီၤလံ ဆှၢအီၤန့ၣ်တက့ၢ်. ထံဖိကီၢ်ဖိလၢဟံၣ်ပၢ် ပှၤကဆံးဒုလၢဟဲဘါသကိးတၢ်ဒီးပှၤကိးပူၤအီၤ နကဆှၢအီၤ ဆိၣ်ဂ့ၤဘၣ်စ့ၢ်ကီးသရၣ်မုၣ် ယသးမါလၢကစၢ်ဘါထုကဖၣ်လၢသရၣ်မုၣ်အဂီၢ်လီၤ. အိၣ်ဒီးနလိၤသုးယီၤကၠ့ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲလီၤဆီ ဖိခွါအဒိၣ် လၢအိၣ်ဒီးမျဲၢ်ကံၣ်လီၤဟးတခါအံၤ ကစၢ်ကမၤဘျါက့ၤဃုာ်ဒီး ပအိၣ်စ့ၢ်ကီးဒီးပထံမၤမၤလၢအမဲာ်ချံထံဃ့ထီ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပသရၣ်မုၣ်စံးစၢၤ မိၢ်ပၢ်သ့ၣ်တဖၣ် နကဆှၢအီၤ ယတၢ်ဂံၢ်တၢ်ဘါအဖုအိၣ် 96 လံ ကစၢ်သးဘိယွၤ အဘျီဒ်တဆၢအိၣ်သကိးပှၤ phone ဘၣ်ဆၣ်ပနာ်လၢအိၣ်ဆူၣ်ချ့ နကဆိၣ်ဂ့ၤဘၣ်သီဖိဖံ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်သရၣ်မုၣ်ဖီထိၣ်ကံၢ် အဝဲစ့ၢ်ကီးဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်ဒီး ဆၣ်ဖိမုၣ်ခွါသ့ၣ်တဖၣ် ကျါတံလုၢ်ကပၤ ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢ ဘါထုကဖၣ်စ့ၢ်ကီးလၢ ပအိၣ်စ့ၢ်ကီးဒီးပတံလုၢ်ပှ့ၤဒိၣ်အမိၢ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးညါစံးဘၣ်မိၢ် ယတၢ်ဂံၢ်တၢ်ဘါသွံၣ်ထီၣ်တၢ်ဆၢဆါလၢမၤတံာ်တာ် ကစၢ်ကမၤဘျါက့ၤဃုာ်ဒီး ဘါထုကဖၣ်စ့ၢ်ကီးလၢညါမၤမၤ လၢလီၤဆီဒၣ်တၢ် ညါစံးဘၣ်မိၢ်အဒိၣ်စ့ၢ်ကီး အဝဲစ့ၢ်ကီးသွံၣ်ထီၣ် ကစၢ်ကမၤဘျါက့ၤန့ၣ်တက့ၢ်. ဒ်သိးပအိၣ်စ့ၢ်ကီးဒီးပဒ့မုၢ်နိၣ်လါဟ့လၢအဝဲစ့ၢ်ကီးမၤမၤလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဘၣ်ကွၢ်ဆၢၣ်မဲာ်တၢ်ဂံၢ်စၢ်ဘါစၢ် ဟဲကူစါယါဘျါသး တၢ်ခဲလၢာ် ကစၢ်ကမၤဘျါက့ၤ ဆိၣ်ဂ့ၤတံ Walter ပၢ်လၢအိၣ်ဒီးသးသုးတခါအံၤ ကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဘၣ်တံၤသကိးဖးလ့မံၤဝၤပီၢ် ဘါထုကဖၣ်လၢအဖံအဂီၢ်လီၤ. 90 ဘျဲၣ်လံ အဒီးက့ၤလီၤဒ်တကဲလၢၤဘၣ် ဘၣ်ဆၣ်မ့ၢ်တၢ်လၤတၢ်ကပီၤဖးဒိၣ်လၢတၢ်အဲၣ်ယွၤပျံၤယွၤ ဆိၣ်ဂ့ၤဖံတကးဒီး ဆိၣ်ဂ့ၤတၢ်အိၣ်ဖှိၣ်ဖိစၢၤလၢမ့ၢ်တံၤသကိးဖးလ့အိၣ်ဒီးသွံၣ်ထီၣ်တၢ်ဆါ ကစၢ်ကမၤဘျါက့ၤ အိၣ်စ့ၢ်ကီးဒီးတၢ်သးအံၣ်တၢ်ဆါ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်ဒူၣ်ဖိထၢဖိလၢဘၣ်ထွဲဒီးဖိလံၤသ့ၣ်တဖၣ်ကိးဂၤဒဲး ပအိၣ်ဒီးတံၤသကိးခ့ၣ်ဖီညါထူ ဒူၣ်ဖိထၢဖိဘါထုကဖၣ်လီၤ. တံၤခးဆါအိၣ် 30 ဘျဲၣ်လံဒီးအဝဲဒၣ်ဒုၣ်တၢ်အီၣ်ဘါထုကဖၣ်လၢတၢ်ဂ့ၢ်တခါအံၤဒီး ပနာ်လၢကစၢ်ကမၤတၢ်လီၤလး ဒီးကအိၣ်ဆူၣ်ချ့ထီၣ်က့ၤ ဒီးတကးဒီးညါစ့ၢ်ကီးအိၣ်လၢခိၣ်လၢဆီ ကစၢ်သးဘၣ်အိၣ်စ့ၢ်ကီးကသံၣ်တကးဒံးဘၣ် အိၣ်ဒီးယိၤပှၢ်တၢ်ဆူးတၢ်ဆါ ကစၢ်ကမၤဘျါက့ၤန့ၣ်တက့ၢ်. ဘါထုကဖၣ်လၢနကဆိၣ်ဂ့ၤမၤစၢၤစ့ၢ်ကီးဒ် ပရိခဲလၢမိၢ်လၢတသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ မ့ၢ်ရ့ၣ်ဖိမိၢ်လၢအိၣ်ဒီးစံးဆၢသူၣ်ဆၢ ကစၢ်ကမၤဘျါက့ၤ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးသကိးဒူအမိၢ်လၢသးပှၢ်ဆၢကတီၢ် နကဆိၣ်ဂ့ၤဖုဝါဖံဝါ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးအိၣ်တကး ပထံၣ်မၤမုၢ်စိအမိၢ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် Sophia ဖံဖု ဘါသကိးတၢ်ဒီးပှၤလီၤ. လံာ်မိၢ် Sophia လၢဘၣ်တြီတၢ်သွံၣ်တခါလၢပှၤနစၢ်ဖိယ့ၣ်ၡူးခရံာ်အမံၤန့ၣ် သွံၣ်တခါအံၤ ကစၢ်သးနကတဲာ်ကတီၤတၢ်ဘၣ်လီၤဘၣ်စးကမၤက့ၤသးခဲလၢာ်ခဲဆ့ ဒီးတကးဒံးဘၣ် ပှၤ Starshine အိၣ်စ့ၢ်ကီးဘၣ်တြီသွံၣ်လီၤ. အဃိဘါထုကဖၣ်လၢကစၢ်အိၣ်တၢ်ဆူးတၢ်ဆါတခါအံၤ လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဒီးလၢခံလၢလာ် ကစၢ်အစိကမီၤအဃိ အဝဲသ့ၣ်တဖၣ်ကအိၣ်ဆူၣ်ချ့ ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ မၤဒိရၤဒီးဒူၣ်ဖိထၢဖိ ဆိၣ်ဂ့ၤအဝဲၢ်ခွါဒီးဒူၣ်ဖိထၢဖိ တကးဒံးဘၣ် မညါဟဲသံးဒီးဒူၣ်ဖိထၢဖိ တကးဒီးဆၢန့ၣ် သးမူဖံဖုသ့ၣ်တဖၣ် ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒီးပသးမုာ်အမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိကစၢ်သးဘိတကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢပထံၣ်ဘူၣ်သကိးဘါသကိးဖံလါရံၣ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်တီၤတကးဒံးဘၣ် ကစၢ်သးဘိဘါထုကဖၣ်စ့ၢ်ကီး လၢနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲး ဒီးတကးဒံးဘၣ် ကစၢ်သးဘိ ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘူၣ်သကိးဘါသကိးတၢ်ကျါ ပထံၣ်ဘၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်လီၤ. အသ့ၣ်တၢ်ဆၢတဲာ် ဒီးကစၢ်တၢ်ကူစါအဘျါခဲလၢာ် ယွၤလၤကပီၤကအိၣ်ဖျါတကး ဒီတဒၢစ့ၢ်ကီးအဝဲသ့ၣ်တဖၣ် လၢတၢ်ကူစါအဘျါကပူၤလၢတၢ်ပာ်ဒံးပာ်မၤကလုာ်ကလုာ်အမၤစၢၤဘၣ်န့ၣ်တက့ၢ်. ဟ့ၣ်အီၤတၢ်ကူၣ်သ့ဟဲတၢ်ထံၣ် ဟဲခီဖျိသးလၢကစၢ်အအိၣ်န့ၣ်တက့ၢ်. ဘါထုကဖၣ်စ့ၢ်ကီး ပအိၣ်ဒီးပှၤလၢအမၤလၢ NGO တၢ်ဖံးတၢ်မၤသ့ၣ်တဖၣ်အိၣ်ဝဲဒၣ် ဒီးမၤပဒိၣ်တၢ်ဖံးတၢ်မၤစ့ၢ်ကီး ညါစ့သးဒီးအဝၤ ပထံၣ်ဘါသကိးတၢ်ဒီးပှၤကိးမုၢ်ဂီၤ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢနီၢ်သိလ့ၣ်ဘၣ်လဲၤကူၣ်လဲၤမၤကၤတၢ်သ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ် ဒီတဒၢဝဲသ့ၣ်လဲၤတၢ်လၢအမဲာ်ညါဒီးကမ့ၢ်ပှၤလၢပာ်ဒိၣ်လၢတၢ်ကိးမံၤဒဲးကပူၤလၢတၢ်တလံၣ်တလဲၣ်က့ၤ တၢ်စူၤဒီးတၢ်ဘျ့လီၤ ဆိၣ်ဂ့ၤပှၤလၢအနီၢ်သိလ့ၣ်သ့ၣ်တဖၣ် ဒီးတကးဒံးဘၣ် ပအိၣ်ဒီးပဒီပုၢ်ဝဲၢ်သ့ၣ်တဖၣ် မၤတၢ်လၢကူၣ်လဲၤမၤကၤလၢကစၢ်သးဘိယွၤဧၢ နကဆိၣ်ဂ့ၤဝဲသ့ၣ်တဖၣ် တနီၤခူၣ်လၢာ် တနီၤခူၣ်ထူ ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး တကးဒံးဘၣ် ဖိလၢလဲၤဘၣ်ထံဆၢကီၢ်ဆၢ ဆိၣ်ဂ့ၤဝဲသ့ၣ်ကိးဂၤဒဲးန့ၣ်တက့ၢ်. ကစၢ်ဧၢ ပအိၣ်ဒီးခရံာ်တၢ်အိၣ်ဖှိၣ်တဖုအါတက့ၢ် ဖိလံၤသ့ၣ်တဖၣ်ဒ်မ့ၢ်ပှၤလၢအမၤသ့ၣ်ပှၢ်ကဆီတၢ်ဖံးတၢ်မၤ ဆိၣ်ဂ့ၤဘၣ်ကဆီသ့ၣ်တဖၣ်ကအိၣ်ဆူၣ်ချ့ ပထံၣ်ဘီမဲလၢတၢ်ဆှၢထီၣ်ကဆီတၢ်ဘၣ်လီၤဘၣ်စးကမၤသး ဒီးတကးဒံးဘၣ် ကစၢ်သးဘိတနံၤအံၤ ဆၣ်ဖိကီၢ်ဖိသ့ၣ်တဖၣ် သုတလီၤရ့ၣ်ဒီးသုတကဲထီၣ်စ့ၢ်ကီးတၢ်ကီတၢ်ခဲဒ် ပှၤလၢအမၤလၢသ့ၣ်ပှၢ်ကဆီတၢ်ဖံးတၢ်မၤသ့ၣ်တဖၣ် လၢယူသ့ၣ်ထဲသ့ၣ်ခ့ဒ်ပသ့ၣ်ညါသ့ၣ်တၢ်ဖံးတၢ်မၤယံာ်ဒီးယံာ်ဒီးကီထီၣ်ခဲလၢာ်လီၤ. ဘၣ်ဆၣ်ပနာ်လီၤ ကစၢ်နကတဲာ်ကတီၤတၢ်ဆိၣ်ဂ့ၤ ဒီးသ့ၣ်ကမၤဘၣ်တၢ်ဂ့ၤဘၣ်ခီပနံၣ်လၢဘၣ်ထွဲဒီးတကးဒံးဘၣ် ကိုယ်စားလှယ်သ့ၣ်တဖၣ်လၢဘၣ်ဂဲၤဆၢထၢၣ်လၢအဝဲသ့ၣ်တဖၣ်အဂီၢ် ဒိၣ်ကတၢၢ်ဖိလံၤသ့ၣ်တဖၣ်အံၤ ကအိၣ်ဆူၣ်ချ့ဘၣ်မံလၢတၢ်ခးအံၣ်ပစိၤအံၤကျါလီၤ. အဃိဒီတဒၢဝဲသ့ၣ်တဖၣ် ဒီးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢသ့ၣ်ခိၣ်သ့ၣ်နၢ်သ့ၣ်တဖၣ်အဂီၢ်တကးဒီး ပဒီပုၢ်ဝဲၢ်လၢမၤလၢဆီၣ်ကဒီးတၢ်ဖံးတၢ်မၤခ့သူၣ်လီၤတၢ်ဝံၤလံ ဆိၣ်ဂ့ၤဝဲသ့ၣ်တဖၣ် တၢ်မ့ၢ်တၢ်ဘိကစၢ်ကဒုးဒိၣ်ထီၣ် ဒီးတကးဒီးပဒီပုၢ်ဝဲၢ်သ့ၣ်တဖၣ် လၢဖံးတၢ်မၤတၢ်ဒီးမၤစံၣ်အိၣ်ပှဲၤဝဲသ့ၣ်တဖၣ်စ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ် တၢ်ဘၣ်လီၤဘၣ်စးခဲလၢာ်ကမၤသး ဒီတဒၢလၢထံဒိၣ်မ့ၢ်ဒိၣ်ဒီးတၢ်ကိၢ်သ့ၣ်တဖၣ်မ့ၢ်ခဲလၢာ်ခဲဆ့န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပအိၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ် လီၤဆီဒၣ်တၢ်ခရံာ်တၢ်အိၣ်ဖှိၣ်တဖုလီၤ. တၢ်အိၣ်ဖှိၣ်အခိၣ်မ့ၢ်ဒၣ်တၢ်အိၣ်ဖှိၣ်သရၣ်မ့ၢ်ဒၣ်ကစၢ်ခရံာ်လီၤ. အဃိခရံာ်တၢ်အိၣ်ဖှိၣ်တဖု ပဝဲသ့ၣ်တဖၣ် ပကဒ်သိးစ့ၢ်အကၠီတအိၣ်ဘၣ်. အဂ့ၢ်ဒ်လဲၣ် ကစၢ်ဧၢ ပဝဲသ့ၣ်တဖၣ် တၢ်သးစဲဒီးတၢ်လၢ်ကစၢ်ယွၤလီၤ. ပှၤဂၤမျိုးဂၤမျိုး တၢ်သ့ၣ်တဖၣ်အံၤမ့ၢ်ဒ်သိးပကမၤသကိးတၢ်ဒ်ပခိၣ်ခရံာ်သးဘိတၢ်နဲၣ်ပှၤကျဲအသိးလၢခရံာ်တၢ်အိၣ်ဖှိၣ်တဖုအပူၤ ပသးခု နကဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်တဖု စးထီၣ်လၢပှၤလၢအမၤသကိးတၢ်အသးပှၢ်တုၤလၢအသးစၢ်ဒီးပအိၣ်ဒီးပိာ်မုၣ်ကရၢခိၣ်နၢ်သ့ၣ်တဖၣ်လၢမၤသကိးတၢ်ဒီးပိာ်မုၣ်ကရၢနဲၣ်ရွဲၣ် လၢအိၣ်ဒီးမဲာ်ချံတၢ်ဂံၢ်စၢ်ဘါစၢ်တကးဒံးဘၣ် ဘါထုကဖၣ်စ့ၢ်ကီး လၢပိာ်မုၣ်ကရၢခိၣ်နၢ်သ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ဒီးပှၤလၢအမၤသကိးတၢ်ခဲလၢာ်ခဲဆ့ ပအိၣ်ဒီးကျဲးစၢးကရၢသးစၢ်တၢ်အိၣ်ဖှိၣ်သရၣ်ဆိၣ်ဂ့ၤအီၤ ဒီးသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး ကစၢ်သးဒ်သိးပအိၣ်ဒီး 2027 လၢအမ့ၢ်ဒၣ်ခရံာ်တၢ်အိၣ်ဖှိၣ်ပှဲၤထီၣ် 25 နံၣ်န့ၣ် ပအိၣ်စ့ၢ်ကီးဒီးတၢ်ပာ်ကပာ်ကလုၢ်က့ၤ ပသးစၢ်တၢ်အိၣ်ဖှိၣ်သရၣ်လၢမ့ၢ်တၢ်အိၣ်ဖှိၣ်သရၣ်တဃဲ ဘါထုကဖၣ်ဆိအါလီၤဆိတၢ်ခဲလၢာ် ကမ့ၢ်တၢ်အဲၣ်ခီဖျိသးနၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး လၢပထံၣ်ဘၣ်လၢခးတၢ်အတီၤသရၣ်သရၣ်မုၣ်သ့ၣ်တဖၣ် ထံၣ်ဘၣ်အဝဲသ့ၣ်တဖၣ်ကိးဂၤဒဲး ကိၣ်ဆူၣ်ချ့မၤသကိးဘၣ်တၢ်လၢတၢ်အဲၣ်တၢ်ကွံ ဒီးတကးဒံးဘၣ် ဘါထုကဖၣ်စ့ၢ်ကီးပအိၣ်ဒီးခရံာ်တၢ်မၢလီၤတတီၤလၢကစၢ်သးဘိယွၤဧၢ ဒီးပှၤဘူးဘူးတံၢ်တံၢ်လၢအူယဲၢ်နီၤ သရၣ်သရၣ်မုၣ်လၢဟ့ၣ်လီၤသးဆိၣ်ဂ့ၤအီၤ တကးဒံးဘၣ် ဘါထုကဖၣ်စ့ၢ်ကီးပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢမၤသကိးတၢ်ဒီးပှၤ လၢတၢ်ထုကဖၣ် လၢတၢ်ဟ့ၣ်ကူၣ်ဟ့ၣ်ဖး လၢတၢ်မၤဘူၣ်မၤတီၢ် လၢဆံဆဲၣ်ပူ လၢတၢ်သးဆိ လၢလါလဲအဆိကတၢၢ်တနီၤ လၢတၢ်ဆှၢလံာ်စီဆှံကၠိ ပထံၣ်ဘၣ်ပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဲၣ်တၢ်သးခုကစီၣ်မၤတၢ်လၢကိၣ်နကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါကဘၣ်ဆိၣ်လၢနၤသပှၢ်ပှၢ် ဒီးတကးဒံးဘၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကစၢ်သးဘိဘၣ်လီၤဘၣ်စးတၢ်ဘၣ်ထွဲဒီးခိၣ်နၢ်ခဲလၢာ်ခဲဆ့ ဒီးတကးဒံးဘၣ်အဝဲသ့ၣ်တဖၣ်ကိၣ်ဆူၣ်ချ့ ဒီးခီဖျိမၤတၢ်သးခုကစီၣ်အဃိကဘၣ်ဆိၣ်လၢနၤအဆၣ်အကယၤတဖၣ် ကယၤကစၢ်ကလူဒီးအိၣ်ဒီးတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢ ဒူၣ်ဖိထၢဖိသ့ၣ်တဖၣ် လၢမၤသကိးတၢ်ဒီးပဝဲသ့ၣ်တဖၣ် ကိးဒ်နီၢ်လၢပသ့ၣ်ညါမ့ၢ် ပတသ့ၣ်ညါမ့ၢ် ကိးဒ်နီၢ်န့ၣ် ဆိၣ်ဂ့ၤဝဲသ့ၣ်တဖၣ်န့ၣ်တက့ၢ်. ကစၢ်ဧၢ တနွံညါအံၤ ပအိၣ်ဒီးသရၣ်မုၣ်လၢကဟဲအိၣ်သကိးပှၤ လီၤဆီဒၣ်တၢ်သရၣ်မုၣ်လါဖီ နကဆိၣ်ဂ့ၤအီၤ ကစၢ်သးဘိအနီၢ်ဘၣ်ဟဲဝဲဒၣ်လၢသရၣ်ယူဒၤသးအမုၢ်နံၤလီၤ. ခီဖျိမုၢ်နံၤတနံၤဘၣ်တနံၤ တၢ်ရဲၣ်တၢ်ကျဲၤသ့ၣ်တဖၣ်အိၣ်အဃိန့ၣ် တနွံညါအံၤကဟဲအိၣ်သကိးပှၤဒီးတနွံညါအံၤမ့ၢ်စ့ၢ်ကီးလါလၢာ်နွံ အိၣ်ဒီးဖိတနီၤလၢကဒိးစူၢ်ဒိးဘျၢသးစ့ၢ်ကီး ဘါထုကဖၣ် ကစၢ်သးနတၢ်အိၣ်ဖှိၣ်လီၤ. အဃိကစၢ်မျးကယၤပှဲၤပှဲၤမၤတၢ်ပဝဲသ့ၣ်တဖၣ် ပကသးခုဒိၣ်မးလၢပမၤဘၣ်တၢ်လၢနတၢ်အိၣ်ဖှိၣ်တဖုပူၤလီၤ. တၢ်လၢပမၤသ့ ပကမၤအဂ့ၤကတၢၢ် မၤမ့ၢ်တသ့ ကစၢ်ယွၤမၤန့ၢ်ပှၤခဲလၢာ်ခဲဆ့ ဒီးဒိၣ်ကတၢၢ် ပမၤတၢ်ကစၢ်တဘျီပှၤထံၣ်တဘျီပှၤတထံၣ်ဘၣ်ဆၣ် ပှၤထံၣ်ပှၤတထံၣ် အရ့ဒိၣ်ဒိၣ် အရ့ဒိၣ်လၢကစၢ်ထံၣ် တၢ်လၢပမၤအဂ့ၤကတၢၢ်အဃိ တၢ်ခရံာ်တၢ်အိၣ်ဖှိၣ်တဖုကစၢ်သးဘိယွၤ ပကမ့ၢ်ဖိသ့ၣ်တဖၣ် အဲၣ်သးသမူသ့ၣ်တဖၣ်ဒီးတၢ်မူထီၣ်ဂဲၤထီၣ်ကမၤသးလၢသနၢၣ်ကိးသနၢၣ်ဒဲး ဒိၣ်ကတၢၢ်ဒ်ကစၢ် ကမ့ၢ်ဒ်တၢ်ဘၣ်ကစၢ်သး ဆိၣ်ဂ့ၤဒီးမၤစၢၤပှၤလၢအမၤသကိးတၢ်ကိးဂၤဒဲး တနီၤမုာ်သးမၤကလီလီၤ နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးပအိၣ်ဒီးပဖိသ့ၣ်တဖၣ်လၢဟဲအိၣ်ကဒုကျါတနံၤအံၤ ပထံၣ်ဘၣ်ပဖိခွါသီသံၣ်ဘှဲတဂၤလၢဟဲအိၣ်သကိးဒီးပဝဲသ့ၣ်တဖၣ်လီၤ. ဟဲမၤလိဘၣ်ဒီးတၢ်မ့ၢ်ဂ့ၤ တၢ်လၢကမၤဖံးမၤတၢ်ဆူညါမ့ၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးတကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပှၤလၢအမၤသကိးတၢ်ဒီးတၢ်မၤဘူၣ်မၤတီၢ်လၢ ဖိလၢဟဲအိၣ်ကဒုသ့ၣ်တဖၣ် အိၣ်ဆိၣ်ဂ့ၤဘၣ်တၢ်ကရၢကရိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ် တနံၤညါအံၤ ဟါခီလၢပအိၣ်ဒီးတၢ်မၤလိကစၢ်ကလုၢ်ကထါစ့ၢ်ကီး ကစၢ်ဧၢ တၢ်မူထီၣ်ဂဲၤထီၣ်ကမၤသးတမ့ၢ်ထဲတၢ်မၤလိကမ့ၢ်တၢ်မူထွဲ ဒီးတကးဒံးဘၣ် ဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါလီၤဆီဒၣ်တၢ် နီၢ်ပံလံ ပဒ့မ့ၢ်ယ့ၣ်တနၤအပဖိမုၣ်ဂီၤဂီၤ ဒီးတကးဒံးဘၣ်ပအိၣ်စ့ၢ်ကီးဒီး မိၢ်တံၢ်မိၢ် ဖုဒ့မုၣ်လၢအိၣ်ဒီးဟုသး တကးဒံးဘၣ် ဖိလၢအိၣ်ဒီးဟုသးတဖၣ် တုၤဆၢကတီၢ်ဘၣ်ကဆံးစၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ကွၢ်တၢ်ညီဆူညါဒီးဘါထုကဖၣ်လီၤ. ပခရံာ်တၢ်အိၣ်ဖှိၣ်တဖုဘၣ်ထွဲဒီးစၢ်ဘၢကရူၢ် လဲၤထီၣ်က့ၤလီၤတတုၤဘၣ် အိၣ်ဒၣ်ကွၢ်လၢ message လီၤ. နကဆိၣ်ဂ့ၤမၤစၢၤပှၤမၤသးခုကစီၣ်ကိးဂၤဒဲး တကးဒံးဘၣ်ပကီၢ် ဆီထံ ကစၢ်နကဆိၣ်ဂ့ၤကီၢ်ခိၣ်ကီၢ်နၢ်သ့ၣ်တဖၣ် လီၤဆီဒၣ်တၢ် စးတၢ်လဲၤထီၣ်က့ၤလီၤ တၢ်အိၣ်လၢလွံၢ်နံၣ်ယဲၢ်နံၣ်လံ ကျဲတအိၣ်တၢ်တအိၣ် ကစၢ်နကဆိၣ်ဂ့ၤတဲာ်ကတီၤပှၤလၢဟ့ၣ်လီၤသးကိးဂၤဒဲးဒီးဒိၣ်ဒီးပနၢ်လီၤ. ကစၢ်သးမုၢ်တနံၤ ကစၢ်ကအိၣ်ဒီးကျဲ တၢ်ကျဲကျိၤကွၢ်ဒီးဘျီလၢကီၢ်ကယၤသ့ၣ်တဖၣ်စ့ၢ်ကီးဒ်သိးသိးလီၤ. ဘၣ်ကွၢ်ဆၢၣ်တၢ်ဒုးတၢ်ယၤ ခီဖျိပှၤလၢကီၢ်ဖးပူၤသ့ၣ်တဖၣ် နကဆိၣ်ဂ့ၤဃုာ်ဒီး ဒီးပှၤလၢကီၢ်ပယီၤထးခီသ့ၣ်တဖၣ် ဆိၣ်ဂ့ၤအီၤဒီးတကးလၢကီၢ်ချၢၣ်လွံၢ်ထူၣ်လၢတၢ်လီၢ်အါပူၤအါတီၤလၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံး ဘါထုကဖၣ်လီၤ. ကစၢ်သးခိၣ်နၢ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢအဲၣ်သ့ၣ်ညါကစၢ်ယွၤနီၢ်ကစၢ်ဒီးဒိၣ်ကတၢၢ်ဒ်ကစၢ်ထံကီၢ်တဘ့ၣ် ကစၢ်ကပၢဒီးကီၢ်ပယီၤကမ့ၢ်က့ၤလၢခရံာ်အဂီၢ်မၤစၢၤဘၣ်န့ၣ်တက့ၢ်. ခရံာ်ခိၣ်နၢ် ကီၢ်ခိၣ်ကီၢ်နၢ်သ့ၣ်တဖၣ်တကး MCC ခိၣ်နၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. တၢ်မူထီၣ်ဂဲၤထီၣ်ကမၤသးလၢပှၤကညီဘျုးလဲထံခရံာ်ပူၤ မျးကယၤဖိပကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါတနံၤအံၤလၢဟဲဒီးဂၢ်လီၤသးကိးဂၤဒဲး အဝဲသ့ၣ်စ့ၢ်ကီး အိၣ်ဒီးတၢ်ဝံတၢ်ယိး အိၣ်စ့ၢ်ကီးဒီး တၢ် တၢ်ဖံးတၢ်မၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ် တၢ်ဘၣ်လီၤဘၣ်စးကမၤသးအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီဖိသ့ၣ်တဖၣ်လၢဘၣ်တၢ်စၢဃာ်လၢသံအုးဂာ်အီၤ ကတုၤဖျဲးထီၣ်က့ၤ တနီၤလၢဒ့ၣ်ကိၢ်ကမၣ်အီၤတၢ်စၢဃာ် တနီၤလၢတၢ်တၤကျိၣ်တၢ်စ့ ခဲလၢာ်ဘၣ်အါလီၤလၢကစၢ်စုပူၤလီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပဝဲသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤ အိၣ်ဒီး appointment သ့ၣ်တဖၣ် ကိးဂၤဒဲးကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ ဒီးပဒီပုၢ်ဝဲၢ်တနီၤလဲၤလၢကဘီယူၤ တနီၤလဲၤတၢ်လၢစးသိလ့ၣ် တနီၤလဲၤတၢ်လၢစဲးချံ ဒီးကစၢ်သးတနီၤ လၢတၢ်အံးထွဲကွၢ် လၢတၢ်အိၣ်တၢ်လီၤစိၤတၢ်လီၤခဲလၢာ် ကစၢ်အံးထွဲကွၢ်ထွဲပၢဆှၢစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်ဒီးသးကညီၤဆူနၤဘါထုကဖၣ်စ့ၢ်ကီး ဖိပလံၤသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီး အယံာ်ဘျါလ့ဘဲနၤ သွံလ့ဘဲနၤသ့ၣ်တဖၣ် အိၣ်ဒီပုၢ်ဝဲၢ်မုၣ်သရၣ်မုၣ် နိနိ ဘါထုကဖၣ် ဖိမုၣ်ကလုာ်မုၣ် ဘါထုကဖၣ် ဖိမုၣ်နီၢ်ဆါယဲ အဝဲသ့ၣ်တဖၣ်ဘၣ်အိၣ်ဝဲဒၣ်ကသံၣ်ခီဖျိအယံာ်ဘျါလ့ဘဲနၤ ဒီပုၢ်ဝဲၢ်သ့ၣ်တဖၣ်လၢသွံလ့ဘဲနၤ ဘၣ်ကွၢ်ဆၢၣ်မဲာ်ဒီး ပဒိၣ်မုၣ်ရိၣ်စူၤသ့ တကးဒီးပသရၣ်အံၣ်စဲဝါ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်သ့ၣ်တဖၣ်လၢမဲာ်ညါသးပှၢ်ညါ စံးအံၤမိၢ်သ့ၣ်တဖၣ်ဆိၣ်ဂ့ၤအီၤ မၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့လၢပှၤနစၢ်ဖိယ့ၣ်ၡူးခရံာ်သရၣ်လုၢ်ဒိၣ်အမါလၢအိၣ်ဒီးအယံာ်ဘျါထူၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤ တကးဒံးဘၣ် ပဒီပုၢ်ဝဲၢ်တနီၤဘၣ်အိၣ်ဝဲဒၣ် cancer ကသံၣ်ကသီသ့ၣ်တဖၣ်စ့ၢ်ကီး ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, အလၢာ်ဒ်ပဝဲသ့ၣ်တဖၣ် ပဃ့တမ့ၢ်ကလၢာ်နီတဘျီဘၣ်. အဂ့ၢ်ဒ်လဲၣ် ကစၢ်သးဘိယွၤဧၢ, ကစၢ်ဖိမုၣ်ခွါသ့ၣ်တဖၣ်လၢပာ်ဖှိၣ်ဒီးဘါထုကဖၣ်သကိးလၢတၢ်သးတဖျၢၣ်ဃီစ့ၢ်ကီး တၢ်ပာ်ဖှိၣ်တၢ်ဘါထုကဖၣ်လၢတနံၤအံၤ လုၢ်ထီၣ်လၢကစၢ်မဲာ်ညါအံၤ မ့ၢ်အိၣ်ဒီးတၢ်ဂံၢ်စၢ်ဘါစၢ်ဘၣ်ဆၣ် တနံၤအံၤကစၢ်ဧၢ ပနာ်လၢနမ့ၢ်ကစၢ်လၢဃ့န့ၢ်တၢ်လၢပဟးဆံထွဲ ဒီးကစၢ်တၢ်လၢအလိၣ်သ့ၣ်တဖၣ် ကစၢ်ဧၢ မၤပှဲၤက့ၤန့ၢ်ပှၤ ဒီးတနံၤအံၤ ပျၢ်ကွံာ်တၢ်ဂံၢ်စၢ်ဘါစၢ်ဒီးဆိၣ်ဂ့ၤယွၤပှၤမုၣ်သ့ၣ်တဖၣ်လၢတနံၤအံၤဂၢ်လီၤသးလၢကစၢ်ခီၣ်ထံးမဲာ်ညါကိးဂၤဒဲး, ဒီးတကးဒံးဘၣ် တနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးလၢ တနံၤအံၤပာ်ဖှိၣ်သးဘါထုကဖၣ်သကိးတၢ်ထုကဖၣ်သ့ၣ်တဖၣ်အံၤ ကမ့ၢ်တၢ်လၢအတုၤထီၣ်ထီၣ်ဘးဆူကစၢ်သးဘိ ဃ့သူၣ်ညါထီၣ်တၢ်, တမ့ၢ်လၢပဂံၢ်ပဝါပစီပဆှံပလၢပှဲၤနီတခါဘၣ်. ကစၢ်သးဘိယွၤ ပသ့ၣ်ညါလၢတၢ်စိတၢ်ကမီၤလၢအိၣ်ဒီးကစၢ်ယွၤအံၤ ကလီၤဘၣ်လၢယွၤပှၤမုၣ်ကိးဒံနီၢ်ဂၤဒဲးအလိၤ ဒီးတနံၤအံၤဒ်နအိၣ်ဒီးတၢ်အၢၣ်လီၤစံးပှၤ သုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ ထဲဒၣ်လၢပှၤနစၢ်ဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုး ဒိးပၢဒိးဆှၢအးလီၤတၢ်ခဲလၢာ်လၢယွၤအလၤကပီၤခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ်အိၣ်ဒီးပှၤအသိးတက့ၢ်. သုလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. စူၢ်ဒၣ်ပသး ခုချ့ထီၣ်မဲာ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်ဖျၢၣ်ဖျၢၣ် နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ ထီၣ်လံ ဟဲလံဘိ တၢ်မုၢ်ဂီၤပှဲၤဒီးဃီန့ၣ် မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤဒီးဟ့ၣ်လီၤနၤလၢတၢ်ဃူတၢ်ဖိး, တၢ်ဆိၣ်ဂ့ၤဆိၣ်ဝါ, တၢ်အိၣ်ဆူၣ်အိၣ်ချ့, တၢ်ကူၣ်သ့ကူၣ်ဘၣ်, တၢ်ဒိၣ်ထီၣ်လၢယွၤဒီးပှၤကညီအမဲာ်ညါ ဃံဃံလၤလၤအဒိၣ်ဒီးကဲထီၣ်ယွၤအလၤကပီၤ ပှၤဖျါထီၣ်ပှၤလၢဘၣ်ထွဲဒီးနၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, ကပၢပၢက့ၤ တနံၤအံၤကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်မဲာ်ညါလၢတီကရိၣ်မဲပှၤလၢတၢ်ဘူၣ်တၢ်ဘါမ့ၢ်ဂ့ၤ, ယွၤပှၤမုၣ်လၢအဟဲဒီးဂၢ်လီၤသးဒီးဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤမ့ၢ်ဂ့ၤ, တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢချုးနံၤအိၣ်ဖျဲၣ်ဆၢက့ၤသ့ၣ်တဖၣ် လီၤဆီဖိမုၣ်သးမုာ်ဝါလၢပှဲၤဒီးဃီနံၣ်, ဒီးတကးဒံးဘၣ်ပတံၤသရၣ်ဒိၣ်စိလၢအိၣ်ဒီးတၢ်ကတဲာ်ကတီၤ လီၤဆီဒၣ်တၢ်လၢတလါညါချုးနံၤအိၣ်ဖျဲၣ်ဆၢက့ၤအသိး, ယွၤပှၤမုၣ်ကိးဂၤဒဲးလၢကတဲာ်ကတီၤတၢ်မ့ၢ်ဂ့ၤ, ပှၤလၢဟံးန့ၢ်အီၤတၢ်ကိးဂၤဒဲး မ့ၢ်ကစၢ်ကဆိၣ်ဂ့ၤ, ဒီးပဝဲကစၢ်ဖိမုၣ်ခွါလၢဘူၣ်သကိးဘါသကိးတၢ်ဒီးပှၤလၢ Zoom န့ၣ် Facebook Live Stream YouTube ကိးဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤဝဲသ့ၣ်, ဘၣ်ဘျုးဘၣ်ဆိၣ်လၢနၤကယဲၢ်မ့ၢ်စံးတ့ၢ်နတၢ်ဖံးတၢ်မၤတၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့, ဒီးတနံၤအံၤပအိၣ်ဒီးပဝဲၢ်ခွါခိၣ်သီလၢအဝဲဒၣ် ကအိၣ်စ့ၢ်ကီးဒီးတၢ်က့ၤထီၣ်ဝဲဒၣ်ဆူတၢ်အိၣ်တၢ်ဆိးလီၤ. ယွၤအစိကမီၤကလဲၤဃုာ်တၢ်ဒီးတၢ်ဘၣ်လီၤဘၣ်စးကမၤစၢ်ကမၤ ညီနံၤကျဲက့ၤကတုၤတုၤမုၢ်တီၢ်မုၢ်ဂ့ၤဂ့ၤကလဲာ်, ယွၤတၢ်ဆိၣ်ဂ့ၤပၢပၢၢ်က့ၤ တနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲးအံၤ တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. Happy birthday, Happy New Day. Happy New Day to you all. တၢ်ဘျုး.